စံးဘျုးဘၣ်က့ၤ ကစၢ်ယွၤအဘျုးဖှိၣ်ဒိၣ်မး လၢမုၢ်ဂီၤဒီးဆၢကတီၢ်နၣ်ရံၣ်ခဲအံၤန့ၣ်လီၤ. အဘူးကတၢၢ် မုၢ်နၤဒီတနၤညါ ကစၢ်ပမံကွၢ် ပမံဘၣ်မုာ်မုာ်ခုၣ်ခုၣ် တကးဒံးဘၣ်အမဲာ်ညါ ပပၢၢ်ထီၣ်ဘၣ်ပှဲၤဒီးကစၢ်ဘျုးဖှိၣ်တၢ်ဆိၣ်ဂ့ၤဆိၣ်ဝါ လၢဂီၤထၢၣ်သၢဆၢကတီၢ်ဒ်အံၤ ပန့ၢ်ဘၣ်တၢ်ဆၢကတီၢ်တၢ်ခွဲးတၢ်ယာ် လၢပှဲၤပှဲၤ လၢပကသူၣ်ဃုာ် ပကသုးဘူးဃီၤဘၣ်ပသးလၢကစၢ်ခီၣ်ထံးမဲာ်ညါဒ်အံၤအဃိန့ၣ်ဒီး တၢ်အဆိကတၢၢ်န့ၣ် ပကဟ့ၣ်သကိးတၢ်လၤကပီၤ ဒီးပကဆၢဂ့ၤဆၢဝါလိာ်သကိးပသး ဒီးကစၢ်ယ့ၣ်ၡူးခရံာ်လၢနံၤလၢအဂ့ၤ လၢတၢ်သးတဖျၢၣ်ဃီန့ၣ်လီၤ. တၢ ခံ သၢ, နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ, တၢ်ဘျုးဒိၣ်မးန့ၣ်လီၤ. မုၢ်တဂီၤညါအံၤ စံးဘျုးဘၣ်က့ၤကစၢ်ယွၤအဘျုးအဖှိၣ်ဒိၣ်မး လၢဟ့ၣ်ပှၤတၢ်ဆၢကတီၢ်တၢ်ခွဲးတၢ်ယာ်ဒ်အံၤ, ဒီးပစံးဘျုးဘၣ်က့ၤစ့ၢ်ကီးဒ် မုၢ်တဂီၤညါအံၤ ပှၤလၢကမၤသကိးတၢ် လၢတၢ်ဘူၣ်တၢ်ဘါ တကတီၢ်ညါအံၤတဂၤဒီးကိးဒံနီၢ်ဂၤဒဲး, ဒိၣ်ကတၢၢ်ယွၤပှၤဂီၢ်မုၢ်သ့ၣ်တဖၣ် လၢဘူၣ်သကိးဘါသကိးယွၤဒီးပဝဲသ့ၣ်တဖၣ်လၢတၢ်လီၢ်စီဆှံအပူၤမ့ၢ်ဂ့ၤ, လၢကလံၤကျါပဒီပုၢ်ဝဲၢ်မိၢ်ပၢ်တဂၤဒီးကိးဒံနီၢ်ဂၤဒဲး, ပစံးဘျုးဘၣ်သုဝဲဒိၣ်မး, ဒီးပဆၢဂ့ၤဆၢဝါလိာ်သကိးပသး လၢမုၢ်တဂီၤညါအံၤ, လၢဂီၤလၢအဂ့ၤ, ဟါလၢအဂ့ၤ, နံၤလၢအဂ့ၤ, နၤလၢအဂ့ၤ ကိးဒံနီၢ်ဂၤဒဲးန့ၣ်လီၤ. ခဲအံၤ ပကလဲၤလၢပတၢ်ဘူၣ်တၢ်ဘါအဆၢကတီၢ်, အဆိကတၢၢ်န့ၣ် ယကဖးထီၣ်လံာ်စီဆှံတတီၤ, မ့ၢ်ဝံၤဒီးပဃ့ကညးဘၣ်လၢပသရၣ်ဟ့ၣ်သါနီၢ်ကစၢ်ဒၣ်ဝဲ ကဃ့ဘါထုကဖၣ်ကွဲမုာ်ယွၤန့ၣ်လီၤ. လံာ်ယိၤဟၣ်အဆၢဒိၣ် 4 အဆၢဖိ 24, ယွၤမ့ၢ်သူၣ်မ့ၢ်သးလီၤ. ဒီးပှၤလၢအဘူၣ်ထီၣ်ဘါထီၣ်အီၤတဖၣ်န့ၣ် ဘၣ်ဘူၣ်ထီၣ်ဘါထီၣ်လၢသူၣ်လၢသး ဒီးတၢ်မ့ၢ်တၢ်တီလီၤ. ဃ့ဘါထုကဖၣ်. တၢ်လၢတၢ်ပှဲၤကစၢ်ပပၢ်ယွၤဧၢ, စံးဘျုးနၤဒိၣ်မးန့ၣ်လီၤ. နဆိၣ်ဂ့ၤဆှၢပဝဲကိးဂၤဒဲး တဂၤလၢပလီၢ်ကျဲသနာ်ဝဲ, ဒီးပဝဲတနီၤန့ၣ် ဒီတနၤညါကစၢ်ပုၢ်မံပှၤအဃိဒီး ပမံပပၢၢ်ထီၣ်ဘၣ်ပှဲၤဒီးဂံၢ်ဘါတၢ်အိၣ်ဆူၣ်အိၣ်ချ့, ပဝဲတနီၤစ့ၢ်ကီး လၢတၢ်အိၣ်ကတဲာ်ကတီၤအသး လၢပကစးထီၣ်တၢ်ဖံးတၢ်မၤ, ပဝဲတနီၤစ့ၢ်ကီး ကစၢ်ဘျုးဖှိၣ် ကစၢ်တၢ်စိာ်ဆှၢပှၤအဃိဒီး လၢတၢ်ဖံးတၢ်မၤအပူၤ ဒီးတနီၤလၢတၢ်ဖံးတၢ်မၤဝံၤဒီး ပဟဲက့ၤတုၤမးလၢဟံၣ်လၢဃီ, ဒီး ရီတၢ်စံးဘျုးစံးဖှိၣ်စံးထီၣ်ပတြၢၤဘၣ်ကစၢ်ယွၤ အဆၢကတီၢ်ဒ်သိးအံၤ, အဃိဒီးတၢ်ဘျုးဒိၣ်မးန့ၣ်လီၤ. ယွၤပပၢ်ဧၢ, နဘျုးနဖှိၣ်နတၢ်ဆိၣ်ဂ့ၤအသီသ့ၣ်တဖၣ်လၢအိၣ်ကတဲာ်ကတီၤအသးအံၤ, ပထံၣ်ဒီးပပလၢၢ်ဘၣ်အီၤ လၢလၢပှဲၤပှဲၤလီၤ. အဃိဒီးပစံးဘျုးက့ၤကစၢ်ဒိၣ်မးန့ၣ်လီၤ. ကစၢ်ဧၢ, မုၢ်တဂီၤအံၤ သူၣ်ဖှံသးစူၤကစၢ်အခီၣ်ထံးမဲာ်ညါလၢတၢ်ဘူၣ်ထီၣ်ဘါထီၣ်ကစၢ်ယွၤအံၤဒီး အဆိကတၢၢ်ပကွဲမုာ်ကစၢ်လီၤ. ကစၢ်ကအိၣ်ဆိးဒီးပှၤ ဒီးကစၢ်ကပၢဒီးပၢၤက့ၤပဝဲတဂၤဒီးကိးဂၤဒဲးပတၢ်အိၣ်မူန့ၣ်တက့ၢ်. ကတိၤတၢ်ဒီးပဝဲကိးဂၤဒဲး ခီဖျိနကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ် လၢကသီၣ်ထီၣ်တထံၣ်လၢ်လၢ်စ့ၢ်ကီးန့ၣ်တက့ၢ်. တၢ်ထုကဖၣ်သကွံာ်ကညးလၢကဘၣ်တၢ်စိာ်ဆှၢထီၣ်ကိးထံၣ်ဒဲးစ့ၢ်ကီး, ကစၢ်ကဆိၣ်ဂ့ၤ ဒီးဒိကနၣ်မၤစၢၤမၤလၢပှဲၤဘၣ် ဒ်တၢ်ဘၣ်ကစၢ်အသးအသိးန့ၣ်တက့ၢ်. တၢ်သူၣ်ဝံၣ်သးဆၢတၢ်စံးထီၣ်ပတြၢၤကစၢ်ယွၤခဲလၢာ် ကမ့ၢ်တၢ်လုၢ်လၢအနၢမူနၢဆှီဘၣ်ကစၢ်, ဒီးကမ့ၢ်တၢ်လုၢ်လၢဘၣ်ကစၢ်အသး ဆိၣ်ဂ့ၤဘၣ်စ့ၢ်ကီးန့ၣ်တက့ၢ်. ယွၤပပၢ်ဧၢ, စဲးဖီကဟၣ်တၢ်ပီးတၢ်လီ line connection သ့ၣ်တဖၣ် မ့ၣ်အူ, ဒီးကယဲၢ်မ့ၢ်စဲးဖီကဟၣ်တၢ်အပီးလီတမံၤလၢ်လၢ်အံၤ, ကစၢ်ကဆိးကါသုလၢ် လၢကစၢ်အလၤကပီၤအဂီၢ်စ့ၢ်ကီးန့ၣ်တက့ၢ်. ဒုးပူၤဒုးဖျဲးဒီးကယဲၢ်မ့ၢ်တၢ်ဟးဂူာ်ဟးဂီၤ ကလုာ်ကလုာ်မ့ၢ်မ့ၢ်စ့ၢ်ကီးန့ၣ်တက့ၢ်. ပၢ်ဧၢ, ယွၤပှၤမုၣ်ကိးဂၤဒဲး လၢသူၣ်ဖှံသးစူၤကစၢ်အခီၣ်ထံးမဲာ်ညါ, တဂၤဘၣ်တဂၤ တဒူၣ်ဘၣ်တဒူၣ်အတၢ်လိၣ်အံၤ, ကစၢ်ကဒုးလၢထီၣ်ပှဲၤထီၣ်, ဒီးကစၢ်ကဒုးသးခုဝဲသ့ၣ်တဖၣ် လၢတနံၤအံၤအတၢ်အိၣ်မူအပူၤစ့ၢ်ကီးန့ၣ်တက့ၢ်. ယွၤပကစၢ်ဧၢ, ဆိၣ်ဂ့ၤဘၣ်မုၢ်တဂီၤအံၤ ဒီပုၢ်ဒီဝဲၢ်ကိးဂၤဒဲးလၢကမၤသကိးတၢ်လၢကတီခိၣ်ရိၣ်မဲဆှၢပှၤ လၢတၢ်ဘူၣ်ထီၣ်ဘါထီၣ်ကစၢ်ယွၤ အဆၢကတီၢ်နၣ်ရံၣ်ခဲအံၤန့ၣ်တက့ၢ်. ကစၢ်ဧၢ, ပဝဲကိးဒံနီၢ်ဂၤဒဲး ပတၢ်ဘူၣ်ထီၣ်ဘါထီၣ်ကစၢ်ယွၤအံၤ, ကမ့ၢ်လၢသူၣ်လၢသးဒီးလၢတၢ်မ့ၢ်တၢ်တီနီၢ်နီၢ်အပူၤ, ဒီးကမ့ၢ်တၢ်လၢအဘၣ်ကစၢ်အသးအဂီၢ် ဆိၣ်ဂ့ၤမၤစၢၤပှၤတက့ၢ်. ဖဲလီၤအးလီၤ တၢ်ခဲလၢာ်လၢကစၢ်အစုပူၤလီၤ. ကစၢ်ကပၢဒီးပၢၤက့ၤပှၤ, ဒီးကစၢ်သးမုၢ်စီဆှံကမၤတၢ်လၢပှၤကိးဒံနီၢ်ဂၤဒဲးအပူၤ ဒ်တၢ်ဘၣ်ကစၢ်အသး ထဲလၢခရံာ်မံၤအဃိ ပဃ့ဒီးပစံးဘျုးကစၢ်, ပကွဲမုာ်ကစၢ်, ဒီးလုၢ်ထီၣ်အါလီၤနီၢ်ခိနီၢ်သး တၢ်အိၣ်မူတၢ်ဆၢကတီၢ်ခဲလၢာ်လၢကစၢ်အစုပူၤ, လၢကစၢ်အလၤကပီၤအဂီၢ်လီၤ. တၢ်အဲၣ်ပပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. ပစံးဘျုးဘၣ်က့ၤ ပတြၢ်ဟ့ၣ်သါနီၢ်စၢ်ဒၣ်ဝဲ လၢဃ့ဘါထုကဖၣ် ကွဲမုာ်ယွၤန့ၣ်လီၤ. အခဲအံၤ လၢပဝဲ အယွၤပှၤမုၣ်ကိးဒံနီၢ်ဂၤဒဲး ပကသးဝံၣ်စံးထီၣ်ပတြၢၤသကိးကစၢ် လၢထါသးဝံၣ်တုၤလီၤ. မုၢ်တဂီၤညါအံၤ ထါသးဝံၣ်နီၣ်ဂံၢ် ကတုၤဝဲဒၣ်လၢ 439, ထါသးဝံၣ်နီၣ်ဂံၢ် 439, ယွၤဟဲကွၢ်အတၢ်အိၣ်ဖှိၣ် အိၣ်ဝဲဒၣ်လွံၢ်ဆၢ, ပမ့ၢ်ထံၣ်ဒီး ပကသးဝံၣ်စံးထီၣ်ပတြၢၤသကိးကစၢ်ကိးဆၢဒဲးန့ၣ်တက့ၢ်. ကစၢ်ယွၤဧၢ, ကွၢ်တၢ်သးအလီၢ်, မၤလိမုၢ်ခိၣ်ဆူလီၤန့ၣ်, ဟဲယွၤဧၢ, မၤစၢၤတၢ်ခဲအံၤ, လဲၤဃ့တီၢ်လၢတၢ်တဂ့ၤ, မၤမုာ်က့ၤပှၤ, မၤမုာ်က့ၤပှၤ, တၢ်မုၢ်လၢ်န့ၣ်မ့ၢ်ထဲနၤ. အိၣ်ယံၤလၢ ကစၢ်ဧၢ နကွ့နၤ, ဟဲအိၣ်လၢပှၤကျါတက့ၢ်. တၢ်မၤစၢၤ နမ့ၢ်တဟ့ၣ်ဘၣ်, သ့ၣ်အဖီကလၢတ့ၢ်, မၤမုာ်က့ၤပှၤ, မၤမုာ်က့ၤပှၤ, တၢ်မုၢ်လၢ်န့ၣ်မ့ၢ်ထဲနၤ. တၢ်အဲၣ်မုာ် အဲၣ်ဝဲမၤအါထီၣ်, နဃ့န့ၢ်ပှၤလၢပသး, တုၤပကဲ နပျဲနပီလီၤ, မ်ပညိၣ်သံတၢ်န့ၣ်ဘၣ်. မၤမုာ်က့ၤပှၤ, မၤမုာ်က့ၤပှၤ, တၢ်မုၢ်လၢ်န့ၣ်မ့ၢ်ထဲနၤ. တၢ်အဲၣ်နၤ ဒ်သိးကအါန့ၢ် သးအလၢနုာ်ကဲသးညါ, မၤခဲအံၤ နီၢ်မၤထီဘိစ့ၢ်, မၤမုာ်က့ၤလၢတၢ်သပှၢ်, မၤမုာ်က့ၤပှၤ, မၤမုာ်က့ၤပှၤ, တၢ်မုၢ်လၢ်န့ၣ်မ့ၢ်ထဲနၤ. တၢ်ဘျုးဒိၣ်မးလီၤ. စံးဘျုးဘၣ်က့ၤ ယွၤပှၤဂီၢ်မုၢ်ကိးဒံနီၢ်ဂၤဒဲး လၢပသးဝံၣ်စံးထီၣ်ပတြၢၤဘၣ်သကိးကစၢ်လၢထါသးဝံၣ်တုၤအံၤ ဃုာ်ဒီးပသရၣ်လၢဆှၢပှၤလၢတၢ်ဒ့စ့ၢ်ကီးန့ၣ်လီၤ. ခဲအံၤကဖးထီၣ်လံာ်စီဆှံတတီၤ ဒ်မုၢ်တဂီၤညါအံၤ ပသရၣ်လၢကဟ့ၣ်ခီဟ့ၣ်နီၤပှၤ ကစၢ်ယွၤကလုၢ်ကထါဃုထၢပာ်ဝဲဒၣ်အသိးန့ၣ် ဖျါဝဲဒၣ်ဖဲလံာ်ထါစံးထီၣ်ပတြၢၤအယုၢ် 63 အဆၢဖိ 1 ဒီး 2 န့ၣ်လီၤ. လံာ်ထါစံးထီၣ်ပတြၢၤအယုၢ် 63 အဆၢဖိ 1 ဒီး 2 န့ၣ်လီၤ. ယွၤဧၢ, နမ့ၢ်ကစၢ်လီၤ. ယဃုနၤဂီၤဂီၤ, ယသးအံၤသူအသးလၢနၤ, ယဖံးယညၣ်ဆှၢန့ၢ်နၤလၢကီၢ်လၢအဃ့ဒီးတၢ်ဘှံးအသးဖဲထံတအိၣ်ဘၣ်. ဒ်သိးယကထံၣ်ဘၣ်နစိနကမီၤ ဒီးနလၤနကပီၤ, ဒ်ယထံၣ်ဘၣ်နၤလၢတၢ်အလီၢ်စီဆှံအပူၤအသိးန့ၣ်လီၤ. မ့ၢ်ဝဲဒၣ်လံာ်စီဆှံတတီၤလၢမုၢ်တဂီၤညါအံၤ ပသရၣ်လၢကဟ့ၣ်ခီဟ့ၣ်နီၤပှၤကစၢ်ယွၤကလုၢ်ကထါဃုထၢပာ်ဝဲဒၣ်န့ၣ်လီၤ. ခဲအံၤပကလဲၤလၢတၢ်ဟံးန့ၢ်က့ၤသးတၢ်ဂံၢ်တၢ်ဘါလၢကစၢ်ယွၤကလုၢ်ကထါန့ၣ်လီၤ. ပှၤလၢကဟ့ၣ်ခီဟ့ၣ်နီၤပှၤလၢကစၢ်ယွၤကလုၢ်ကထါလၢမုၢ်တဂီၤညါအံၤ မ့ၢ်ဝဲဒၣ်ပသရၣ်ကျိာ်ဝါလီၤ. ဟ့ၣ်လီၤက့ၤတၢ်ဆၢကတီၢ်လၢပသရၣ်အစုပူၤလၢပပှဲၤန့ၣ်လီၤ. စံးဘျုးက့ၤ ကစၢ်ယွၤအဘျုးအဖှိၣ်ဒိၣ်မး, ခီဖျိလၢကစၢ်ယွၤအဘျုးအဖှိၣ်အတၢ်ဆိၣ်ဂ့ၤအဃိသတးဒီး ပ ထံၣ်ဘၣ်က့ၤ အတၢ်မၤဂ့ၤသ့ၣ်တဖၣ်အသီအသီ လၢပဝဲသ့ၣ်တဖၣ်ပဂီၢ်စ့ၢ်ကီးန့ၣ်လီၤ. ပကွၢ်က့ၤပတၢ်အိၣ်မူ မ့ၢ်အိၣ်ဒီးတၢ်ကီတၢ်ခဲ ဒီးတၢ်ဆီၣ်သနံးထဲလဲၣ်ထဲလဲၣ်ဘၣ်ဆၣ်သနာ်က့န့ၣ်န့ၣ် ကစၢ်ယွၤအတၢ်ဆိၣ်ဂ့ၤလၢပဂီၢ်ဒုန့ၣ်န့ၣ် အိၣ်လၢပှဲၤထီဘိန့ၣ်လီၤ. အဃိဒီး မဟါကၢန့ၣ်န့ၣ် ယနီၢ်ကစၢ်ဒၣ်ဝဲ လၢတၢ်ဒူၣ်တၢ်အီၣ်တၢ်ထုကဖၣ် ယဟဲမ့ၢ်တတုၤဘၣ်ဆၣ်န့ၣ်န့ၣ် ယက့ၤဆိကမိၣ်လီၤက့ၤဝဲဒၣ် ဘၣ်ဃးဒီး ခီဖျိလၢ ဟံၣ်ဖိဃီဖိ တၢ်အိၣ်သး မ့ၢ်ဝဲဒၣ် ဖိမုၣ်ဖိအဝဲ မၤသးဒ်သိး အမဲာ်ချံခံခီလၢာ်န့ၣ်န့ၣ် ကမီၤအိးထီၣ်ဝဲအဆင်တပြေဘၣ်, အိးထီၣ်ဝဲအဆင်တပြေဘၣ်ဒီး ဒီးမ့ၢ်ဝဲဒၣ်အိၣ်အီၤဒီး မုၢ်နံၤပူၤတသီမး အဝဲကပှဲၤဒၣ်တလါ, ဆိဒီး ယဘၣ်ကိၢ်ဘၣ်ဂီၤတၢ်မး, ဘၣ်ကိၢ်ဘၣ်ဂီၤတၢ် အမဲာ်ချံန့ၣ်န့ၣ် ဂီၤဒီး မ်အမဲာ်ချံအအ့ၣ်သ့ၣ်တဖၣ်ထီၣ်ဒီး ပမၤဒီးပမၤတဘၣ်, ဒီးအမိၢ်ဝဲန့ၣ်န့ၣ် ခီဖဲနုာ်အနုၢ်ထံဒီး သုကွၢ်က့ၤယဝဲၢ်မိၢ်ဝဲန့ၣ် ဘၣ်သ့ၣ်ဖဲနုာ်ဖိသၣ်မဲာ်ချံလၢမိၢ်နုၢ်ထံဒံး, ဘၣ်မနုၤအဃိသတးလဲၣ်ဆို တၢ်ဃုတၢ်ဃၣ်ဖိသ့ၣ်တဖၣ် ဘၣ်သ့ၣ်သ့ၣ်ကပာ်ထွဲဘၣ်ဖိ, ဝံၤလၢခံလဲၣ် ပပျၢ်ကွၢ်ဒီး အဝဲပတၢ်ဆိကမိၣ်န့ၣ် မ့ၢ်ဆိကမိၣ်သးလၢ တၢ်နၢဃိဘၣ်ဟီဧါ, မ့တမ့ၢ်လၢမ့ၢ်တၢ်မနုၤအဃိလဲၣ်, ဒီးပဘၣ်ကိၢ်ဘၣ်ဂီၤတၢ်, ယတဲယမါနၤန့ၣ် ပှၤမ့ၢ်မၤတၢ်နၢဃိန့ၣ်န့ၣ် နတရှောင်ဘၣ်, နအိၣ်လၢဟံၣ်ပူၤဒီး နဟးကပၤနသးဆံးကိးမး, ယဲယဘၣ်ယိၣ်တၢ်လၢယတဲ, ဘၣ်ဆၣ်သနာ်က့န့ၣ်န့ၣ် ဖဲန့ၣ်ဒီး သုးသရၣ်တဲဝဲဒၣ်လၢ ခီဖျိလၢဖိသၣ်အမဲာ်ချံ မျက်လုံးအိမ် လၢအတဲဝဲဒၣ်လၢမဲာ်တံၢ်တီၢ်အကျိၤန့ၣ် တဖွံ့ဖြိုးဒံးအဃိသတးဒီး အဝဲန့ၣ်န့ၣ် အမဲာ်ဘှံးထီၣ်သ့ဘၣ်နီၤ, ဖိသၣ်န့ၣ် မၤသးဒ်သိး မျက်စိနာ ဘၣ်ဆၣ်သနာ်က့ တမ့ၢ်လၢမဲာ်ချံဆါအီၤဘၣ်, အဝဲတဲအဘၣ်ဘျီခီန့ၣ်န့ၣ် တံာ်တာ်ဝဲဒၣ် ခံသီသၢသီ ဒီးအအါကတၢၢ် တုၤလၢသၢနွံတဘျီ, ယတဲတၢ်တခါအံၤဒုး ပတဲဝဲဒၣ်လၢဝဲပတၢ်ဆိကမိၣ်, ပဆိကမိၣ်သးလၢဖိသၣ်မဲာ်သးချံဆါ ဒီးဘၣ်ကိၢ်ဘၣ်ဂီၤတၢ်, ဒီး တၢ်ခဲလၢာ်ခဲဆ့ဒုး ကစၢ်ယွၤဒိကနၣ်ပၢၢ်ပှၤ, လၢပတၢ်ဆိကမိၣ်တမ့ၢ်ဒီး ကစၢ်ယွၤတၢ်ဆိကမိၣ်ဘၣ်, ကစၢ်ယွၤအတၢ်မၤခဲလၢာ်ခဲဆ့ အိၣ်ဒီးအဂ့ၢ်အဝီဘၣ်နီၤ, မ့ၢ်လၢအဝဲမဲာ်ချံ တၢ်သ့ၣ်တဖၣ်န့ၣ် တဖွံ့ဖြိုးဂ့ၤဂ့ၤဘၣ်ဘၣ်ဒံးအဃိသတးန့ၣ် တၢ်သ့ၣ်တဖၣ်ကဲထီၣ်သးဝဲသ့, အဃိဒီးတမ့ၢ်အီၤတၢ်ဘၣ်ယိၣ်ဘၣ်ဘီဘၣ်, ဘၣ်ဆၣ်သနာ်က့န့ၣ် ပဘၣ်ယိၣ်တ့ၢ်လံ, ဘၣ်ဆၣ်သနာ်က့ဒီး ကစၢ်ယွၤအဘျုးအဖှိၣ်တၢ်ဆိၣ်ဂ့ၤဒီး ပသ့ၣ်ညါဘၣ်က့ၤဝဲဒၣ်လီၤ. အဃိဒီးလံာ်ထါစံးထီၣ်ပတြၢၤ 63 အဆၢဖိ 1 တုၤလၢ 11 န့ၣ်န့ၣ် အဲၣ်ဒိးဟ့ၣ်ခီဟ့ၣ်နီၤဝဲဒၣ်ဘၣ်ဃးဒီး တၢ်ဂ့ၢ်မနုၤလဲၣ်န့ၣ်န့ၣ်, ဖဲလၢစီၤဒၤဝံး အိၣ်ဝဲဒၣ်လၢ ယူဒၤအပှၢ်မုၢ်ကနၢအဆၢကတီၢ်အတၢ်ကွဲး, ဒီးမ့မ့ၢ်လၢ လံာ်စီဆှံလၢခ့ခါကျိာ်ဒုန့ၣ်န့ၣ် အဝဲကွဲးဝဲဒၣ်လၢ တၢ်သးသယုၢ်ဘၣ်ကစၢ်ယွၤ, တၢ်သးသယုၢ်ဘၣ်ကစၢ်ယွၤ, စီၤဒၤဝံး အဝဲသးသယုၢ်ဘၣ်ကစၢ်ယွၤ ဖဲလၢအဝဲ အသ့ၣ်နီၣ်ထီၣ်က့ၤဝဲဒၣ်တၢ်မနုၤလဲၣ်န့ၣ်န့ၣ်, ဖဲလၢအဝဲအိၣ်လၢနီပူၤ ဒီးအိၣ်ဝဲဒၣ်လၢ ပမ့ၢ်တဲန့ၣ်န့ၣ် အိၣ်လၢနီပူၤ အိၣ်ဒီး လၢအထံအကီၢ်အိၣ်ဒီး ယွၤအတၢ်လုၢ်ဟံၣ်အဆၢကတီၢ်န့ၣ်န့ၣ်, အဝဲ ဖဲလၢအိၣ်လၢပှၢ်မုၢ်ကနၢအခါန့ၣ်န့ၣ် ယူဒၤအပှၢ်မုၢ်ကနၢအခါန့ၣ် အဝဲသ့ၣ်နီၣ်ဘၣ်က့ၤဝဲဒၣ် ကစၢ်ယွၤ, အဝဲသ့ၣ်နီၣ်ထီၣ်က့ၤဝဲဒၣ်ကစၢ်ယွၤအတၢ်မၤဂ့ၤအတၢ်ဆိၣ်ဂ့ၤဆိၣ်ဝါဒီးအတၢ်ကွဲးသ့ၣ် အဝဲက့ၤကွဲးက့ၤဝဲဒၣ်. အဃိဒီး ပကထံၣ်ဘၣ်က့ၤဝဲဒၣ် လၢအဝဲဘၣ်ဃ့ၢ်ဝဲဒၣ်ခီဖျိလၢမတၤလဲၣ်န့ၣ်န့ၣ် မ့ၢ်ဝဲဒၣ်လၢ အဖိခွါစီၤအၤဘၡါလိၣ် အတၢ်ပူထီၣ်က့ၤအီၤ, အတၢ်ဂုာ် အဲၣ်ဒိးဂုာ်ဟံးန့ၢ်က့ၤအတၢ်န့ၢ်သါလၢ စီၤပၤအလီၢ်ထံဧိၤကီၢ်ဧိၤသ့ၣ်တဖၣ်န့ၣ်လီၤ. အဃိဒီးပမ့ၢ်ကွၢ်က့ၤလၢတၢ်ကီတၢ်ခဲအပူၤန့ၣ် ပကမုၢ်လၢ်တၢ်လၢမတၤအိၣ်လဲၣ်. တနံၤညါအံၤဒုး ပဝဲဒုးပမုၢ်လၢ်တ့ၢ်လံလၢပှၤကညီအအိၣ်လီၤ. လၢတၢ်ကီတၢ်ခဲအပူၤန့ၣ်န့ၣ် ပမုၢ်လၢ်တ့ၢ် ပမုၢ်လၢ်ဘၣ်တ့ၢ်လံဝဲဒၣ်လၢ ပှၤကညီအအိၣ်လီၤ. မ့ၢ်တၢ်မၤစၢၤဝဲကန့ၢ်တခါခါဧါ. ပမ့ၢ်ကွၢ်က့ၤလၢပထံပကီၢ်အတၢ်အိၣ်အသးဒၣ်လဲာ်န့ၣ်န့ၣ် ပမုၢ်လၢ်တ့ၢ်ဝဲဒၣ်အါမး လၢပှၤကညီအအိၣ်စ့ၢ်ကီးန့ၣ်လီၤ. ဒီးပမုၢ်လၢ်တ့ၢ်ဝဲဒၣ်လၢ ပှၤလၢကမၤစၢၤပှၤ လၢတၢ်လၢကဘၣ်ဂ့ၢ်ဘၣ်ဝီသ့ၣ်တဖၣ် တမ့ၢ်ထဲလၢပှၤကညီဘၣ် ပထံၣ်မှံတုၤလၢထံဂၤကီၢ်ဂၤအတၢ်မၤစၢၤဒၣ်လဲာ်လီၤ. ဘၣ်ဆၣ်သနာ်က့န့ၣ်န့ၣ် တနံၤညါအံၤ ကစၢ်ယွၤအကလုၢ်ကထါသိၣ်လိပှၤခီဖျိလၢစီၤဒၤဝံးအတၢ်ကွဲး အဝဲဒၣ်န့ၣ်န့ၣ် အတၢ်မုၢ်လၢ်မ့ၢ်ဒၣ်ထဲလၢကစၢ်ယွၤအပူၤလီၤ. ပမ့ၢ်ကွၢ်က့ၤအဝဲအတၢ်အိၣ်မူ ခီ ခီဖျိလၢပဝဲသ့ၣ်တဖၣ်ပမုၢ်လၢ်တ့ၢ်လံလၢ ပှၤကညီအဃိသတးဒီးန့ၣ် ပသူၣ်လီၤဘှံးသးလီၤတီၤတ့ၢ်လံဝဲဒၣ်, ဒီးအဃိန့ၣ်ဒီး ပမ့ၢ်ကွၢ်က့ၤလၢစီၤဒၤဝံး အဝဲဘၣ်ဃ့ၢ်ဝဲဒၣ်လၢအဒုၣ်အဒါအမဲာ်ညါ, ဒီးဒုၣ်ဒါတခါအံၤတမ့ၢ်အီၤဒုၣ်ဒါအဂၤဘၣ် မ့ၢ်ဝဲဒၣ်လၢအဖိလၢအအဲၣ်ဝဲဒၣ် ပမ့ၢ်ကွၢ်က့ၤလၢတၢ်ဘၣ်ဂ့ၢ်ဘၣ်ဂီၤခဲလၢာ်ခဲဆ့အဆၢကတီၢ်န့ၣ်န့ၣ် တုၤလၢပှၤက့ၤဖီၣ်န့ၢ်အဖိခွါစီၤအၤဘၡါလၢာ်အဆၢကတီၢ်န့ၣ် အဝဲအဲၣ်ဘၣ်ဝဲအဃိသတးတဲဝဲဒၣ်, မၤယဖိခွါဆးဆး, အဝဲဒုးပာ်အတၢ်အဲၣ်ဒုး လၢအဖိခွါအိၣ်ဒီး အလၢအပှဲၤလီၤ. ဘၣ်ဆၣ်သနာ်က့န့ၣ် ပမ့ၢ်ကွၢ်က့ၤ စီၤအၤဘၡါလၢာ်အဝဲန့ၢ်ဘၣ်ဝဲဒၣ် ပှၤဂီၢ်မုၢ်သ့ၣ်တဖၣ် အတၢ်ဘၣ်သူၣ်ဘၣ်သးအဆၢကတီၢ်တဘီန့ၣ်န့ၣ် အဝဲပူထီၣ်က့ၤအပၢ် ဒီးပမ့ၢ်ကွၢ်က့ၤစီၤအၤဘၡါလၢာ် အဝဲအက့ၢ်အဂီၤန့ၣ် မ့ၢ်ပှၤတဂၤလၢအဒိၣ်တၢ်ဂ့ၤ ဒီးလီၤဒုၣ်လီၤဒ့, ပမ့ၢ်ကွၢ်က့ၤဖဲလၢ 2 ၡမူၤအ့လး အဆၢဒိၣ် 14 အဆၢဖိ 25 န့ၣ် ဘၣ်တၢ်တဲဝဲဒၣ် အခီၣ်တုၤလၢအမဲာ်တူၢ်ခိၣ်န့ၣ်န့ၣ် ပှၤကတဲစ့ၢ်အကွဲးတအိၣ်နီတမံၤ မ့ၢ်ပှၤတဂၤလၢအဒိၣ်တၢ်ဂ့ၤ. ပမ့ၢ်ကွၢ်က့ၤလၢ 2 ၡမူၤအ့လး အဆၢဒိၣ် 14 အဆၢဖိ 5 6 န့ၣ် ပကထံၣ်ဘၣ်က့ၤဝဲဒၣ် 5 န့ၣ်န့ၣ် ဒီးစီၤပၤ ပမ့ၢ်ကွၢ်က့ၤလၢ 2 ၡမူၤအ့လး အဆၢဒိၣ် 14 အဆၢဖိ 25 အဆၢဖိ 25 န့ၣ်န့ၣ် ဒီးလၢအံၣ်စရ့လးအကျါန့ၣ် ပှၤဒိးတၢ်စံးထီၣ်ပတြၢၤလၢအဃံအလၤအဃိ ဒ်စီၤအၤဘၡါလၢာ်အသိးန့ၣ် တအိၣ်ဘၣ်နီတဂၤဘၣ်. လၢအခီၣ်ညါသးပၢၢ်လၢအခိၣ်, ဒီးအမဲာ်တအိၣ်ဘၣ်တၢ်နီတမံၤဘၣ်. အဝဲအံၤန့ၣ် ပကထံၣ်ဘၣ်က့ၤဝဲဒၣ်လၢ စီၤအၤဘၡါလၢာ်ဘၣ်တၢ်စံးထီၣ်ပတြၢၤ ပကွၢ်က့ၤဝဲဒၣ်လၢအဝဲအတၢ်အိၣ်သးအဖီခိၣ်မ့ၢ်နီၤ. ဒီးပမ့ၢ်ကွၢ်က့ၤဝဲလၢအတၢ်ပူထီၣ်အပၢ်ဒုန့ၣ် ပကထံၣ်ဘၣ်က့ၤဝဲဒၣ်ဖဲလၢ 2 ၡမူၤအ့လး အဆၢဒိၣ် 15 အဆၢဖိ 12 ဒီးတုၤလၢ 14 န့ၣ်န့ၣ် ပကထံၣ်ဘၣ်က့ၤဝဲဒၣ် ဖဲန့ၣ်န့ၣ် စီၤပၤဒၤဝံး အဝဲသ့ၣ်ဘၣ်ထွးထီၣ်ဃ့ၢ်ဝဲဒၣ်လံ လၢနီၢ်ပူၤဒၣ်လဲာ်န့ၣ် ဘၣ်ပာ်ထီၣ်တ့ၢ်ဝဲဒၣ်လၢပှၤကပၢၤတၢ် ပှၤကပၢၤက့ၤနီၢ်အိၣ်တၢ်အိၣ်န့ၣ်န့ၣ် ထဲဒၣ် အသ့ၣ်မါဆံးစၢၤဂၤဧိၤလီၤ. အဃိဒီး ပထံၣ်ဘၣ်က့ၤဝဲဒၣ်လၢ စီၤပၤဒၤဝံး အဝဲအနီၢ်ကစၢ်ဒၣ်ဝဲ လၢတၢ်သ့ၣ်တဖၣ်အံၤအဖီခိၣ်န့ၣ်န့ၣ် အဝဲဘၣ်ကွၢ်ဆၢၣ်မဲာ်ဝဲဒၣ် ဒီးဘၣ်လဲၤဃ့ၢ်ဝဲဒၣ်လၢ ယၣ်ဒ့ၣ် ထံကျိယၣ်ဒ့ၣ်အမုၢ်ထီၣ် လၢထံကျိကံဒရိၣ်, ဘၣ်လဲၤခီဂာ်ဝဲဒၣ်ထံကျိကံဒရိၣ် ဒီးဘၣ်လဲၤအိၣ်ဝဲဒၣ်လၢယူဒၤအပှၢ်မုၢ်ကနၢပူၤ, ဒီးစီၤပၤဒီတဂၤညါ ဖဲန့ၣ်န့ၣ် မ့ၢ်ကွၢ်က့ၤ ပှၤလၢကမၤစၢၤအီၤ အပှၤဂီၢ်မုၢ် အသုးမုၢ်သံၣ်ဘိတၢ်သ့ၣ်တဖၣ်အံၤန့ၣ်န့ၣ် ပာ်ဂံၢ်ပာ်ဘါဝဲတန့ၢ်လၢၤဘၣ်. ခီဖျိလၢအပာ်ဂံၢ်ပာ်ဘါဝဲတန့ၢ်အဃိသတးဒီး အဝဲအနီၢ်ကစၢ်ဒၣ်ဝဲန့ၣ်န့ၣ် ဘၣ်ထွးထီၣ်ဃ့ၢ်ဝဲဒၣ် ဒီးဘၣ်လဲၤအိၣ်ဝဲဒၣ်လၢ ယူဒၤအပှၢ်မုၢ်ကနၢပူၤလီၤ. ဘၣ်ဆၣ်နာ်က့န့ၣ်န့ၣ် ပကထံၣ်ဘၣ်က့ၤဝဲဒၣ်တၢ်တမံၤ လၢတၢ်ဂ့ၢ်တၢန့ၣ်န့ၣ် စီၤပၤဒၤဝံး အိၣ်ဒီးအတၢ်မုၢ်လၢ်လၢကစၢ်ယွၤလီၤ. တနံၤညါအံၤ ပတၢ်မုၢ်လၢ် ကဘၣ်မ့ၢ်ဝဲဒၣ်ကစၢ်ယွၤလီၤ. ဘၣ်မနုၤအဃိသတးလဲၣ်, စီၤပၤဒၤဝံးအဝဲအတၢ်အိၣ်မူန့ၣ်န့ၣ် မ့ၢ်လီၤဘၣ်လၢနီၢ်ပူၤ လၢအတၢ်အိၣ်မူန့ၣ်န့ၣ် မ့ၢ်လီၤဘၣ်လၢနီၢ်ပူၤ မ့ၢ်ဘၣ်အိၣ်လၢပှၢ်လၢ်ကျါဘၣ်ဆၣ်သနာ်က့န့ၣ် တနံၤညါအံၤ အတၢ်ပာ်ဒိၣ်ယွၤဒုန့ၣ်န့ၣ် တလီၤဝဲဒၣ်နီတစဲးဘၣ်. မ့မ့ၢ်တခီ အဝဲအတၢ်ပာ်ဒိၣ်ယွၤအိၣ်ဝဲဒၣ်ထီဘိန့ၣ်လီၤ. ပကထံၣ်ဘၣ်က့ၤဝဲဒၣ်ဖဲလၢအဆၢဖိတၢဒီးခံန့ၣ်န့ၣ် ယွၤဧၢ, နမ့ၢ်ယကစၢ်လီၤ. တၢ်ကတိၤတဖျၢၣ်အံၤန့ၣ်န့ၣ် အဝဲအံၤန့ၣ်န့ၣ် ပမ့ၢ်ကွၢ်က့ၤလၢ မိၢ်စ့ၢ်မုၢ်ဂီၤဒုန့ၣ်န့ၣ် ပကဆိကမိၣ်ဝဲဒၣ်တၢ်ညီညီဖိလီၤ. တၢ်ဖှံဖှံဖိလီၤ. ဘၣ်ဆၣ်သနာ်က့န့ၣ် လၢစီၤဒၤဝံးအဂီၢ်န့ၣ်န့ၣ် မ့ၢ်တၢ်လၢအဒိၣ်အယိာ်လီၤ. လၢတၢ်ကီတၢ်ခဲအပူၤဒၣ်လဲာ်န့ၣ်န့ၣ် ယွၤဧၢ, နမ့ၢ်ယကစၢ်လီၤ. အဝဲတမ့ၢ်အိၣ်လၢနီၢ်ပူၤဘၣ်. အဝဲအိၣ်လၢပှၢ်လၢ်ကျါ, တမ့ၢ်လၢပှၢ်လၢ်ကျါလၢတၢ်ဘၣ်လီၢ်ဘၣ်စးအလီၢ်ဘၣ်. အဝဲန့ၣ်န့ၣ် ယသးသူနၤ, ဒီးယဖံးညၣ်ဆၢန့ၢ်နၤလၢကီၢ်လၢအဃ့, ဒီးတၢ်ဘှံးအသးဖဲလၢထံတအိၣ်ဘၣ်. ခြောက်သွေ့သောကန္တာရ ထံတအိၣ်ဘၣ်. တၢ်သူၣ်ဘှံးသးလီၤတီၤလီၤ. သူၣ်ဃ့သးဃ့လီၤ. ဘၣ်ဆၣ်သနာ်က့န့ၣ်န့ၣ် စီၤဒၤဝံးအထးခိၣ်လၢအမ့ၢ် ယွၤဧၢ, နမ့ၢ်ယကစၢ်လီၤန့ၣ်န့ၣ် အဝဲတပာ်လီၤတဲာ်ဝဲဘၣ်. ပထံၣ်ဘၣ်က့ၤဝဲဒၣ် အဃိသတးဒီး ဒ်နစိနကမီၤဒီး နလၤနကပီၤ ဒ်နလၤနကပီၤ, ဒီးနစိ ဒ်နလၤနကပီၤဒ်ယထံၣ်ဘၣ်လၢနတၢ်လီၢ်စီဆှံအပူၤအသိးန့ၣ်လီၤ. အဝဲန့ၣ်န့ၣ် ပကထံၣ်ဘၣ်က့ၤဝဲဒၣ်စီၤဒၤဝံးအတၢ်ယၢၤထီၣ်က့ၤဝဲဒၣ် တၢ်လၢအဝဲထံၣ်ဘၣ်က့ၤ လၢညါ ထံၣ်ဘၣ်က့ၤ ထံၣ်ဘၣ်တ့ၢ်ဝဲဒၣ်ကစၢ်ယွၤအတၢ်မၤလီၤလးသ့ၣ်တဖၣ်, ဒီးဖဲလၢအိၣ်လၢနုၢ်ပူၤစီၤပူၤအဆၢကတီၢ်န့ၣ်န့ၣ်, ဒ်န့ၣ်အသိး စီၤဒၤဝံး အဝဲမုၢ်လၢ်က့ၤကစၢ်ယွၤအတၢ်မၤဂ့ၤ, ဒီးမုၢ်လၢ်က့ၤကစၢ်ယွၤအတၢ်မၤလီၤလးသ့ၣ်တဖၣ် လၢအဝဲဒၣ်အဂီၢ်စ့ၢ်ကီးန့ၣ်လီၤ. အဃိန့ၣ်ဒီး ပထံၣ်ဘၣ်က့ၤဝဲဒၣ်တၢ်ဂ့ၢ် ဆၢဖိ 1 ဒီးတုၤလၢ 2 န့ၣ်န့ၣ် ပကထံၣ်ဘၣ်က့ၤဝဲဒၣ် စီၤဒၤဝံးအတၢ်အိၣ်မူ လၢအတၢ်မုၢ်လၢ်ဝဲဒၣ်ကစၢ်ယွၤ, ဒီးအတၢ်ယဲၢ်ထီၣ်ကစၢ်ယွၤလၢတၢ်အိၣ်မူလၢတၢ်ကီတၢ်ခဲ လၢအိၣ်လၢပှၢ်မုၢ်ကနၢ လၢကီၢ်လၢအဃ့ ထံမ့ၢ်တအိၣ် တၢ်သူၣ်လီၤဘှံးသးလီၤတီၤ ဒီးတၢ်သၣ်ဝံၤမ့ၢ်အိၣ်ဒၣ်ကယဲၢ်န့ၣ်န့ၣ် အဝဲအတၢ်မုၢ်လၢ်လၢကစၢ်ယွၤ တဟါမၢ်ဘၣ်. မ့မ့ၢ်တခီ က့ၤထံၣ်မှံက့ၤဝဲဒၣ်ကစၢ်ယွၤအတၢ်မၤ, ဒီးထံၣ်မှံက့ၤဝဲဒၣ်ကစၢ်ယွၤ တဘျီခါမၤတ့ၢ်လံအဝဲသ့ၣ်လၢတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤသ့ၣ်တဖၣ်အဖီခိၣ်န့ၣ်လီၤ. ပမ့ၢ်ကွၢ်က့ၤ စီၤဒၤဝံး ကဃ့ၢ်ဝဲထဲလဲၣ်ထဲလဲၣ်ဘၣ်ဆၣ်သနာ်က့န့ၣ်န့ၣ် အဝဲအံၤန့ၣ်န့ၣ် အဝဲမုၢ်လၢ်ဝဲဒၣ်လၢကစၢ်ယွၤဒီး အဝဲသ့ၣ်ညါဝဲဒၣ်လၢအတၢ်ဃ့ၢ်ခဲလၢာ်ခဲဆ့အိၣ်ဒၣ်လၢကစၢ်ယွၤအခီၣ်ထံးလီၤ. ပမ့ၢ်ကွၢ်က့ၤစီၤယၤကိာ် ပျံၤအဝဲၢ်ခွါစီၤအ့ၡီၤအဃိသတးဒီး ထွးထီၣ်ဃ့ၢ်ဝဲ, ဒီးဖဲလၢအဝဲထွးထီၣ်ဃ့ၢ်ဝဲဒီးမံလီၤအလီၢ်န့ၣ်န့ၣ် ပသ့ၣ်ညါဘၣ်လၢကစၢ်ယွၤအဃီ အိၣ်လၢအဝဲအခိၣ်ထးန့ၣ်လီၤ. ကစၢ်ယွၤဒုးထံၣ်အီၤဝဲဒၣ်လၢ ကလူးသ့ၣ်တဖၣ်ထီၣ်လ့ၢ်လီၤဝဲဒၣ်လၢဃီတဘိအံၤအဖီခိၣ်န့ၣ်လီၤ. ပမ့ၢ်ကွၢ်က့ၤ တၢ်ဖိအံၤတၢ်မၤအသး ပဘၣ်သ့ၣ်ညါဝဲဒၣ် လၢတၢ်ကီတၢ်ခဲ ဖဲလၢပမံလီၤအလီၢ်န့ၣ် ပဘၣ်သ့ၣ်ညါဝဲဒၣ်လၢကစၢ်ယွၤအဃီ အိၣ်ဝဲဒၣ်လၢပဂီၢ်စ့ၢ်ကီးန့ၣ်လီၤ. ကစၢ်ယွၤအဃီအိၣ်ဝဲဒၣ်လၢပဂီၢ်လီၤ. ဒီးတၢ်ဂ့ၢ်ခံမံၤတမံၤဒုန့ၣ်န့ၣ် မ့ၢ်ဝဲဒၣ် စီၤဒၤဝံးအတၢ်စံးဘျုးယွၤလၢတၢ်ကီအပူၤလီၤ. လၢတၢ်ကီအပူၤ ဘၣ်စံးဘျုးယွၤလီၤ. တနံၤညါအံၤလၢတၢ်ကီတၢ်ခဲအပူၤန့ၣ်န့ၣ် ပကဘၣ်စံးဘျုးယွၤအလီၢ်ဝဲဒၣ်ဒီး ပမ့ၢ်ကွၢ်က့ၤ ဖဲလၢအဆၢဖိ 3 ဒီးတုၤလၢ 5 န့ၣ်န့ၣ် အဂ့ၢ်ဒ်အံၤ, နဘျုးနဖှိၣ်ဂ့ၤန့ၢ်တၢ်မူတက့ၢ်လီၤ. ယပျုၤကစံးထီၣ်ပတြၢၤနၤလီၤ. ဖဲယသးသမူအဖၢမုၢ်ဒီး ယကစံးထီၣ်ပတြၢၤနၤလီၤ. ယကယူာ်ထီၣ်ယစုလၢနမံၤလီၤ. ယသးကအိၣ်ဘျဲးအီၣ်တၢ်အီၣ်ဝံၤဒီး သိချါအိၣ်, ဒီးယထးခိၣ်ကစံးထီၣ်ပတြၢၤနၤလၢ ပျုၤလၢအသးခုလီၤ. အဝဲအံၤန့ၣ်န့ၣ် ပကထံၣ်ဘၣ်က့ၤဝဲဒၣ်စီၤဒၤဝံး အဝဲအတၢ်စံးထီၣ်ပတြၢၤက့ၤကစၢ်ယွၤ လၢတၢ်ကီတၢ်ခဲအပူၤ တနံၤညါအံၤ စီၤဒၤဝံးအဝဲအတၢ်ထံၣ်ဝဲဒၣ် ကစၢ်ယွၤအတၢ်ဘျုးတၢ်ဖှိၣ်န့ၣ်န့ၣ် ဂ့ၤန့ၢ်ဒံးတၢ်မူဒံး, ဂ့ၤန့ၢ်ဒံးတၢ်မူဒံး. ပမ့ၢ်ကွၢ်က့ၤတနံၤညါအံၤ စီၤဒၤဝံးအဝဲအတၢ်ကတိၤဝဲအံၤန့ၣ်န့ၣ် တဲဝဲလၢတၢ်မနုၤလဲၣ်န့ၣ် တနံၤညါအံၤ ပဝဲပှၤကညီပတၢ်အိၣ်မူတမ့ၢ်လၢပကအိၣ်မူလီၤစိၤဘၣ်. ပတၢ်အိၣ်မူန့ၣ်န့ၣ် ဖဲလၢအဆၢကတီၢ်မ့ၢ်ဘၣ်ဒိန့ၣ်န့ၣ် ပကဘၣ်က့ၤလီၤ. ပမ့ၢ်တဲလိၤလိၤ ပကဘၣ်သံလီၤ. လၢတၢ်သံဝံၤအဝၤဘးခီန့ၣ်န့ၣ် ကစၢ်ယွၤအဘျုးထူးဖှိၣ်တီၤန့ၣ် ပိာ်ဝဲဒၣ်ပခံဒံးအဃိသတး စီၤဒၤဝံးအတၢ်ကတိၤတဲဝဲဒၣ်လၢ နဘျုးနဖှိၣ်န့ၣ်ဂ့ၤန့ၢ်ဒံးတၢ်မူတက့ၢ်လီၤ. လၢတၢ်မူလၢပအိၣ်မူခါဒုန့ၣ် ပကကွၢ်ဆၢၣ်မဲာ်ဘၣ်တၢ်ကီတၢ်ခဲ တၢ်နးတၢ်ဖှီၣ်ထဲလဲၣ်ထဲလဲၣ်ဘၣ်ဆၣ် ပယီၤဖိဒုအတၢ်ကတိၤတဲဝဲဒၣ် တၢ်မနုၤလဲၣ်န့ၣ်န့ၣ် လူ့ဘဝကအမြတ်ဆုံးပဲ. တနံၤညါအံၤ နမ့ၢ်တသ့ၣ်ညါဘၣ်က့ၤတၢ်အိၣ်မူ ခဲကိာ်တဃၣ်အတၢ်, ပမ့ၢ်တသ့ၣ်ညါဘၣ်က့ၤတၢ်အိၣ်မူခဲကိာ်တဃၣ်အတၢ်လီၤတံၢ်လီၤဆဲးဒုန့ၣ်န့ၣ် ပအိၣ်မူလၢလူ့ဘဝအံၤတမ့ၢ်လၢပဂီၢ်အမြတ်ဆုံးဘၣ်. ပဘၣ်သ့ၣ်ညါဝဲဒၣ်, ပမ့ၢ်သ့ၣ်ညါဝဲဒၣ်လၢကစၢ်ယွၤအတၢ်မၤဂ့ၤပှၤတၢ်အိၣ်မူခဲကိာ်တဃၣ်မးဒၣ်လဲာ်န့ၣ်န့ၣ် ပတၢ်အိၣ်မူန့ၣ်ကမ့ၢ်ဝဲဒၣ်တၢ်လၢအလ့ၤတုၤလ့ၤဒီးတၢ်အိၣ်မူလၢအမြတ်ဆုံးန့ၣ်လီၤ. ဘၣ်မနုၤအဃိပတဲတၢ်ဒ်လဲၣ်န့ၣ်န့ၣ် လံာ်ထါစံးထီၣ်ပတြၢၤ 23 အဆၢဖိ 6 န့ၣ်န့ၣ် စီၤဒၤဝံးအတၢ်ကတိၤန့ၣ် ပထံၣ်ဘၣ်က့ၤ ထဲတၢ်ဂ့ၤဒီးတၢ်ဘျုးတၢ်ဖှိၣ်န့ၣ် ကလူးပိာ်ယခံတစိၤဒၣ်ယၤ, ဒီးယကအိၣ်ဆိးလၢယွၤဟ့ၣ်လီၤစိၤလီၤတီၤလီၤ. စီၤဒၤဝံးတပလၢၢ်ဘၣ်ကစၢ်ယွၤအတၢ်ဘျုးတၢ်ဖှိၣ်ထဲလၢ ဖဲလၢအိၣ်မူခါဘၣ်. ထဲလၢတၢ်အိၣ်မူခဲကိာ်တဃၣ်ဒၣ်လဲာ်န့ၣ်န့ၣ် ကစၢ်ယွၤအတၢ်ဘျုးတၢ်ဖှိၣ်န့ၣ်န့ၣ် ကလူးပိာ်ဝဲဒၣ်ပခံတစိၤဒၣ်တၢ်လီၤ. ကစၢ်ယွၤအတၢ်ဘျုးတၢ်ဖှိၣ်န့ၣ် ပတၢ်အိၣ်မူဒုကကတၢၢ်ဝဲဒၣ် ဖဲလၢဟီၣ်ခိၣ်မဲာ်ဖံးခိၣ်အံၤ ဘၣ်ဆၣ်သနာ်က့ ကစၢ်ယွၤအတၢ်ဘျုးတၢ်ဖှိၣ်ဒုန့ၣ်န့ၣ် တကတၢၢ်ဝဲဒၣ်လၢဖဲလၢပအိၣ်မူခါဘၣ်, ကပိာ်ထွဲထီၣ်ဝဲဒၣ်ပခံ တုၤလၢတၢ်လၢတၢ်ပှဲၤတစု ခဲကိာ်တဃၣ်ဒၣ်လဲာ်န့ၣ်လီၤ. အဝဲန့ၣ်ပထံၣ်ဘၣ်က့ၤဝဲဒၣ် စီၤဒၤဝံးအတၢ်သ့ၣ်ညါဒီးအတၢ်စံးဘျုးက့ၤကစၢ်ယွၤ လၢတၢ်ကီတၢ်ခဲအပူၤန့ၣ်န့ၣ် အဝဲတဲဝဲဒၣ် ယကယူာ်ထီၣ်ယစုလၢနမံၤလီၤ. တၢ်စံးထီၣ်ပတြၢၤ, တၢ်ယူာ်ထီၣ်စုဒီးတၢ်စံးထီၣ်ပတြၢၤက့ၤ တနံၤညါအံၤပထံၣ်ဘၣ်က့ၤဝဲဒၣ် တၢ်အိၣ်ဝဲအါမး လၢတၢ်စံးထီၣ်ပတြၢၤက့ၤကစၢ်ယွၤ တၢ် ပဒဲပစု သးဝံၣ်စံးထီၣ်ပတြၢၤက့ၤကစၢ်ယွၤ, ပယူၢ်ထီၣ်ပစု, ပသးဝံၣ်စံးထီၣ်ပတြၢၤက့ၤကစၢ်ယွၤ, တၢ်သ့ၣ်တဖၣ်အိၣ်ဝဲဒၣ်အါမး. စီၤဒၤဝံးနာ်က့ မၤဝဲလီၤ. ဘၣ်ဆၣ်သနာ်က့န့ၣ် တၢ်အံၤန့ၣ်န့ၣ် တမ့ၢ်ဝဲဒၣ်လၢတၢ်မၤလၢအိၣ်ဖျါလၢခိဘၣ်, ကဘၣ်မ့ၢ်ဝဲဒၣ်တၢ်လၢ အိၣ်ဝဲဒၣ်လၢသူၣ်လၢသး, တမ့ၢ်လၢပမၤဝံၤဒီးပက့ၤတဘျီ တမ့ၢ်ထဲလၢပတၢ်အိၣ်မူအသိးဘၣ်. ဒ်ပယူၢ်ထီၣ်ပသးလၢကစၢ်ယွၤ ဒီးပယူၢ်ထီၣ်ပစုလၢယွၤအအိၣ်အသိး ပတၢ်အိၣ်မူပကဘၣ်ယူၢ်ထီၣ်စ့ၢ်ကီးလီၤ. မုၢ်မဆါတနံၤညါအံၤတၢ်အိၣ်ဝဲဒၣ်အါမးအဃိသတးဒီး တနီၤနီၤလၢပသးဝံၣ်စံးထီၣ်ပတြၢၤက့ၤယွၤအဖီခိၣ်န့ၣ်န့ၣ် ဘၣ်တၢ်ထံၣ်ကမၣ်သ့ၣ်တဖၣ်အိၣ်ဝဲဒၣ်. ဘၣ်ဆၣ်သနာ်က့န့ၣ် လၢလံာ်စီဆှံပူၤဒုး ပာ်ဖျါဝဲဒၣ် ဘၣ်ဆၣ်သနာ်က့န့ၣ် ကဘၣ်မ့ၢ်ဝဲဒၣ်သူၣ်လၢသးဒီး တၢ်မ့ၢ်တၢ်တီအပူၤစ့ၢ်ကီးန့ၣ်လီၤ. ဒီးတၢ်ဂ့ၢ်သၢမံၤတမံၤန့ၣ်န့ၣ် ပကထံၣ်ဘၣ်က့ၤဝဲဒၣ်ဖဲလၢအဆၢဖိ 6 ဒီး 8 န့ၣ်န့ၣ်, တုၤယသ့ၣ်နီၣ်ထီၣ်က့ၤနၤလၢယလီၢ်မံခိၣ်ဒီး, ယဆိကမိၣ်နၤလၢနဂ့ၢ်နကျိၤ, လၢပှၤဆိးသီအကတၢၢ်, ပှၤဆိးသီကတီၢ်တဖၣ်အဖၢမုၢ်လီၤ. အဂ့ၢ်ဒ်အံၤ, နမ့ၢ်တၢ်မၤစၢၤယၤ, ဒီးယကသူၣ်ဖှံသးညီလၢနဒံးဆ့အကဒုအပူၤလီၤ. အဝဲအံၤန့ၣ်န့ၣ် ပမ့ၢ်ကွၢ်က့ၤ စီၤဒၤဝံး အဝဲအတၢ် သ့ၣ်နီၣ်ထီၣ်က့ၤကစၢ်ယွၤအတၢ်မၤဂ့ၤ, သ့ၣ်နီၣ်ထီၣ်က့ၤကစၢ်ယွၤအတၢ်မၤဂ့ၤသ့ၣ်တဖၣ်န့ၣ်လီၤ. တုၤလၢအဝဲအိၣ်လၢအလီၢ်မံ ဒၣ်လဲာ်န့ၣ်န့ၣ် အဝဲဆိကမိၣ်ဂံၢ်ထီၣ်ကွံာ်ဝဲဒၣ်ကစၢ်ယွၤအတၢ်မၤဂ့ၤသ့ၣ်ဒီး ဖဲလၢပှၤဆိးသီတၢ်အဆၢကတီၢ်, ပှၤဆိးသီတၢ်အဆၢကတီၢ်ဒုန့ၣ်န့ၣ် ကမ့ၢ်ဝဲဒၣ်လၢဖးဖီမုၢ် 12 နၣ်ရံၣ်အနောက်ပိုင်း, 12 နၣ်ရံၣ်အနောက်ပိုင်း ဖးဖီမုၢ်န့ၣ်န့ၣ် စီၤဒၤဝံးအဝဲဆိကမိၣ်ဝဲဒၣ် ကစၢ်ယွၤအဂ့ၢ်အကျိၤ, ကစၢ်ယွၤအတၢ်မၤစၢၤဆီၣ်ထွဲသ့ၣ်တဖၣ်အံၤန့ၣ်န့ၣ် အဝဲဂံၢ်ထီၣ်ဒွးထီၣ်က့ၤဝဲဒၣ်, ဒီးအဝဲ သူၣ်ဖှံသးညီဝဲဒၣ်လၢကစၢ်ယွၤအဒံးဆ့အကဒုအဖီလာ်လီၤ. ဘၣ်မနုၤအဃိသတးလဲၣ်န့ၣ်န့ၣ် သ့ၣ်ညါဘၣ်ဝဲဒၣ်လၢကစၢ်ယွၤမ့ၢ်အတၢ်သန့ၤအလီၢ်, ဒီးကစၢ်ယွၤမ့ၢ်ပှၤလၢအမၤစၢၤအီၤလၢအစုထွဲတခီန့ၣ်လီၤ. အဃိဒီး ပဝဲလၢတၢ်ကီတၢ်ခဲအပူၤဒုန့ၣ်န့ၣ် ဘၣ်သ့ၣ်သ့ၣ် မ့ၢ်ပကဆိကမိၣ်ဝဲဒၣ် တမ့ၢ်လၢကစၢ်ယွၤအပူၤဘၣ်. ပကဘှါစွဲဝဲဒၣ်ပတၢ်ကီတၢ်ခဲတခါအံၤအဂီၢ်န့ၣ်န့ၣ် ပဆိကမိၣ်ဝဲဒၣ်. ဘၣ်ဆၣ်သနာ်က့န့ၣ် ပတဆိကမိၣ်ဝဲဒၣ်လၢကစၢ်ယွၤအပူၤလၢကစၢ်ယွၤကဘှါစွဲန့ၢ်ပှဲၤ ပတၢ်ကီတၢ်ခဲသ့ၣ်တဖၣ်ဘၣ်. မ့မ့ၢ်စီၤဒၤဝံးဒုန့ၣ်န့ၣ် လၢတၢ်အိၣ်မူ လၢတၢ်ကီတၢ်ခဲအပူၤန့ၣ်န့ၣ် ဂံၢ်ထီၣ်ဒွးထီၣ်က့ၤဝဲဒၣ်ကစၢ်ယွၤအတၢ်ဆိၣ်ဂ့ၤသ့ၣ်တဖၣ် ဒီးလၢတၢ်ကီတၢ်ခဲအပူၤန့ၣ်န့ၣ် အဝဲဆိကမိၣ်ဝဲဒၣ်ကစၢ်ယွၤအတၢ်မၤဂ့ၤသ့ၣ်တဖၣ်, ဒီးအဝဲသူၣ်ခုသးခုဝဲဒၣ်လၢ ကစၢ်ယွၤအတၢ်ဆှၢဝဲဒၣ်အစုပူၤလၢအတၢ်သန့ၤ ဖဲလၢအဝဲသန့ၤသးလၢကစၢ်ယွၤအခါန့ၣ်လီၤ. ဒီးဆိကမိၣ်ဝဲဒ်မ့ၢ်ဝဲဒၣ်ကစၢ်ယွၤမ့ၢ်အတၢ်သန့ၤလီၤလီၤ. လံာ်ကတိၤဒိအဆၢဒိၣ် 3 အဆၢဖိ 5, 6 နာ်က့န့ၣ် တဲဝဲဒၣ်, သန့ၤနသးလၢယွၤလၢနသးဒီဖျၢၣ်ညါ, သုတသန့ၤနသးလၢနတၢ်ကူၣ်တၢ်ဆးဒၣ်နတဂ့ၤ. သ့ၣ်ညါယွၤလၢနကျဲခဲလၢာ်ပူၤတက့ၢ်. အဝဲဒၣ်န့ၣ် ကမၤလိာ်ပကျဲလီၤ. အဃိဒီး စီၤဒၤဝံးအတၢ်အိၣ်မူအတၢ်လဲၤကျဲ တၢ်လၢကမၤလိာ်အကျဲ ပှၤလၢအပၢဆှၢဟူးက့ၤအဘၢက့ၤအီၤလၢအကျဲပူၤန့ၣ်န့ၣ် မ့ၢ်ဒၣ်ကစၢ်ယွၤထဲတဂၤဧိၤအဃိသတးဒီး အဝဲဆိကမိၣ်ဝဲဒၣ်လၢအတၢ်အိၣ်မူပူၤ. အဃိဒီး ဖဲလၢပအိၣ်ဒီးတၢ်ကီတၢ်ခဲ ပအိၣ်လၢပလီၢ်မံခိၣ်န့ၣ်န့ၣ် ပကမ့ၢ်ပှၤသ့ၣ်တဖၣ်လၢ ဆိကမိၣ်ဂံၢ်ထီၣ်က့ၤကစၢ်ယွၤအတၢ်မၤဂ့ၤ, ဒီးပကမ့ၢ်ပှၤသ့ၣ်တဖၣ်လၢ ဒုးအးလီၤက့ၤပတၢ်အိၣ်မူအတၢ်ကီတၢ်ခဲတမံၤလၢကစၢ်ယွၤအစုပူၤ, လၢအဝဲဒၣ်ကဘှီလိာ်ဃၣ်လိာ်က့ၤ ပတၢ်အိၣ်မူအတၢ်လဲၤကျဲ ခါဆူမဲာ်ညါအဂီၢ်စ့ၢ်ကီးန့ၣ်လီၤ. အကတၢၢ်လီၤ. လံာ်ထါစံးထီၣ်ပတြၢၤ ယူၢ် 63 အဆၢဖိ 10, 11 န့ၣ်န့ၣ် ပကထံၣ်ဘၣ်က့ၤဝဲဒၣ်, 10, 11 န့ၣ်န့ၣ် ပကထံၣ်ဘၣ်က့ၤဝဲဒၣ်လီၤ. စးထီၣ်လၢအဆၢဖိ 9 ဒီး 10, 11 န့ၣ်န့ၣ် ပကထံၣ်ဘၣ်က့ၤဝဲဒၣ်လၢ ဘၣ်ဃးဒီးတၢ်သးခုလၢကစၢ်ယွၤအပူၤန့ၣ်လီၤ. စီၤဒၤဝံးတၢ်ကီတၢ်ခဲ မ့ၢ်အိၣ်ထဲလဲၣ်ထဲလဲၣ်ဘၣ်ဆၣ်သနာ်က့န့ၣ်န့ၣ် တနံၤညါအံၤ ကသးခုလၢယွၤအပူၤလီၤ. လံာ်ဖဲလၢအဆၢဖိ 11 န့ၣ် ဒီးစီၤပၤန့ၣ် ကသးခုလၢယွၤအပူၤလီၤ. ကယဲၢ်ပှၤလၢအစိာ်တၢ်လၢအီၤတဂၤလၢ်လၢ်န့ၣ် ကပာ်ကဖိအသးလီၤ. အဂ့ၢ်ဒ်အံၤ, ပှၤလၢအကတိၤတၢ်ကဘျံးကဘျၣ်အထးခိၣ် ကဘၣ်တၢ်ဆံးတံၢ်အီၤလီၤ. မ့မ့ၢ်လၢအဆၢဖိ 9 ဒုန့ၣ်န့ၣ် ပကထံၣ်ဘၣ်, ဒီးပှၤလၢအဃုမၤဟးဂီၤယသးတဖၣ်န့ၣ် လဲၤလီၤဆူဟီၣ်ခိၣ်အဖီလာ်န့ၣ်လီၤ. တၢ်ကဟ့ၣ်လီၤကွံာ်အီၤဆူနးအစိအကမီၤအပူၤ, ဒီးကကဲထီၣ်လၢထွံၣ်မံၤအဂီၢ်လီၤ. ပှၤလၢမုၢ်လၢ်သးခုတၢ်လၢကစၢ်ယွၤအပူၤဒုန့ၣ်န့ၣ် တၢ်အိၣ်မူ တၢ်ကီတၢ်ခဲတၢ်ဆီၣ်သနံးတၢ်သ့ၣ်တဖၣ်အံၤခဲလၢာ်ခဲဆ့န့ၣ်န့ၣ် ကလီၤတဲာ်ကွံာ်ဝဲဒၣ်ခဲလၢာ်ခဲဆ့, ဒီးပမ့ၢ်ကွၢ်က့ၤလၢတၢ်အိၣ်မူအဒုၣ်အဒါ, တၢ်ကွၢ်ဆၢၣ်မဲာ်လၢနၤအိၣ်ဘီသ့ၣ်တဖၣ်အံၤန့ၣ်န့ၣ် တၢ်သ့ၣ်တဖၣ်ခဲလၢာ်ခဲဆ့န့ၣ်န့ၣ် အလၤအကပီၤတအိၣ်လၢၤဘၣ်တၢ်နီတမံၤဘၣ်. ကသံဒီးကဟးဂီၤက့ၤဝဲဒၣ်, မ့ၢ်ကွၢ်လၢခံကါကျိာ်ဒုန့ၣ် အဝဲတဲဝဲဒၣ်ကကဲထီၣ်က့ၤဝဲဒၣ် ထွံၣ်ဧိၤ ဆၣ်ဖိကီၢ်ဖိသ့ၣ်တဖၣ် အတၢ်အီၣ်အဂီၢ်စ့ၢ်ကီးန့ၣ်လီၤ. အဝဲန့ၣ်န့ၣ် ပထံၣ်ဘၣ်က့ၤဝဲဒၣ်လၢ ပှၤလၢအမုၢ်လၢ်သးခုလၢကစၢ်ယွၤအပူၤန့ၣ် ကပာ်ကဖၢလၢၤဘၣ်ဒံးအသး လၢယွၤမၤတၢ်လၢအဝဲသ့ၣ်တဖၣ်အဂီၢ် လၢအစိာ်တၢ်လၢကစၢ်ယွၤအဃိစ့ၢ်ကီးန့ၣ်လီၤ. တနံၤညါအံၤ ပအၢၣ်လီၤတ့ၢ်လံတၢ်လၢကစၢ်, ပအၢၣ်လီၤစိာ်တၢ်တ့ၢ်လံလၢကစၢ်ယွၤလၢ ပမ့ၢ်အပှၤဂီၢ်မုၢ်အဃိန့ၣ်ဒီး တၢ်ကီတၢ်ခဲတၢ်ခဲလၢာ်ခဲဆ့အံၤန့ၣ်န့ၣ် ဖဲလၢပမုၢ်လၢ်ပအိၣ်သးခုလၢအပူၤ အဆၢကတီၢ်န့ၣ်န့ၣ် ကစၢ်ယွၤကမၤတၢ်လီၤလးလၢပဝဲသ့ၣ်တဖၣ်အဂီၢ်, ဒီးလၢမုၢ်တနံၤလၢပဒုၣ်ပဒါသ့ၣ်တဖၣ်အံၤခဲလၢာ်ခဲဆ့န့ၣ် ကအိၣ်ကအိၣ်ဝဲဒၣ် ကဘၣ်တၢ်ဆွံတံၢ်ဃာ်တၢ်အဃိသတးဒီး လၢပှၤလၢအကတိၤကဘျံးကဘျၣ်တၢ်ဒၣ်ကယဲၢ်န့ၣ်န့ၣ် အဝဲသ့ၣ်အထးခိၣ်န့ၣ်န့ၣ် ကဘၣ်တၢ်ဆွံတံၢ်ဝဲဒၣ်စ့ၢ်ကီးန့ၣ်လီၤ. လၢပတၢ်အိၣ်မူပူၤ ပကဘၣ်မ့ၢ်ပှၤသ့ၣ်တဖၣ်လၢ အသးခုလၢကစၢ်ယွၤအပူၤ, ဖဲလၢပသးခုလၢကစၢ်ယွၤအပူၤန့ၣ်န့ၣ် ကစၢ်ယွၤကမၤတၢ်လၢပဂီၢ်, ဒီးကစၢ်ယွၤအတၢ်မၤန့ၣ်န့ၣ် ကမ့ၢ်ဝဲဒၣ်တၢ်လၢအဒိၣ်တုၤဒၣ်လဲာ်, တၢ်လၢပဆိကမိၣ်လၢ တၢ်ကီတၢ်ခဲဒိၣ်ဒိၣ်မုၢ်မုၢ်ဒၣ်ကယဲၢ်န့ၣ်န့ၣ် အဝဲသ့ၣ်အတၢ်ဟးမုၢ်ဟးဂီၤန့ၣ်န့ၣ် အလၤအကပီၤတအိၣ်ဝဲဘၣ်န့ၣ်လီၤ. အဃိဒီး လၢတနံၤညါအံၤ လံာ်ထါစံးထီၣ်ပတြၢၤ 63 အဆၢဖိ 1 ဒီးတုၤလၢ 11 အံၤန့ၣ်န့ၣ် ပကကွၢ်ဒီးပသ့ၣ်ညါဘၣ်က့ၤဝဲဒၣ် ဖဲလၢစီၤဒၤဝံးအတၢ်အိၣ်မူအတၢ်ဃ့ၢ်အခါဒၣ်လဲာ်န့ၣ်န့ၣ် လၢတၢ်အိၣ်မူပူၤန့ၣ်န့ၣ် တၢ်ကီတၢ်ခဲအပူၤန့ၣ်န့ၣ် အဝဲအိၣ်ဒီးအတၢ်မုၢ်လၢ်တၢ်လၢကစၢ်ယွၤ, ဒီးလၢတၢ်ကီတၢ်ခဲအပူၤန့ၣ်န့ၣ် မ့ၢ်ပှၤလၢအစံးဘျုးစံးထီၣ်ပတြၢၤက့ၤကစၢ်ယွၤလၢတၢ်ကီအပူၤ, ဒီးအဝဲမ့ၢ်ပှၤတဂၤလၢအသ့ၣ်နီၣ်ထီၣ်ကစၢ်ယွၤထီဘိ, ဒီးမ့ၢ်ပှၤတဂၤလၢအသးခုလၢကစၢ်ယွၤအပူၤ, ဒီးတၢ်အိၣ်မူလၢခံ ပမ့ၢ်ကွၢ်က့ၤလၢခံကတၢၢ်န့ၣ်န့ၣ် မ့ၢ်ပှၤတဂၤလၢသးခုလၢကစၢ်ယွၤအပူၤတဘိယူၢ်ဃီအဃိသတးဒီးန့ၣ်န့ၣ် ကစၢ်ယွၤအတၢ်မၤလီၤလးလၢအဝဲအဂီၢ်န့ၣ်န့ၣ် မ့ၢ်တၢ်လၢအဒိၣ် ဒီးပာ်ကဖၢလၢၤဘၣ်အသး လၢကစၢ်ယွၤအတၢ်မၤလီၤလးအဃိသ့ၣ်တဖၣ်န့ၣ်လီၤ. လၢဂီၤဒီးဆၢကတီၢ်နၣ်ရံၣ်အံၤ တၢ်ဂ့ၢ်ဖိ 11 စှၤအဖီခိၣ်န့ၣ် ကစၢ်ယွၤကဆိၣ်ဂ့ၤဘၣ်က့ၤဝဲဒၣ် အကလုၢ်ကထါ ဒီးဒိကနၣ်ပၢၢ်အါထီၣ်ဘၣ်က့ၤဝဲကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုး. တၢ်ဘျုးဒိၣ်မးန့ၣ်လီၤ. စံးဘျုးဘၣ်က့ၤပသရၣ်လၢတဂီၤညါအံၤခီအံၤနီၤ ပှၤလၢကစၢ်ယွၤကလုၢ်ကထါန့ၣ်လီၤ. အခဲအံၤ ပကနၢ်ဟူဘၣ်က့ၤတၢ်သးဝံၣ်လၢသးစၢ်သ့ၣ်တဖၣ်န့ၣ်လီၤ. ပစံးဘျုးဘၣ်က့ၤ သးစၢ်ကိးဒံနီၢ်ဂၤဒဲး လၢမုၢ်တဂီၤညါအံၤ အဝဲသ့ၣ်တဖၣ်ဟဲဒီးမၤလၤကပီၤက့ၤကစၢ်လၢတၢ်သူၣ်ဝံၣ်သးဆၢန့ၣ်လီၤ. မုၢ်တဂီၤညါအံၤ ပစံးဘျုးဘၣ်က့ၤ ကစၢ်ယွၤအဘျုးဖှိၣ်ဒိၣ်မး, ဒီးပှၤလၢပတၢ်ဘူၣ်တၢ်ဘါတကတီၢ်ညါအံၤ, ပှၤလၢမၤသကိးတၢ် ပစံးဘျုးဘၣ်အီၤ, ဒီးပစံးဘျုးဘၣ်စ့ၢ်ကီးဒ်သူၣ်ဘီၣ်သးစၢ်ကိးဒံနီၢ်ဂၤဒဲး လၢမုၢ်တဂီၤညါဟဲဒီးမၤလၤကပီၤက့ၤကစၢ် လၢဂီၤထၢၣ်သၢတၢ်ဘူၣ်တၢ်ဘါဒ်အံၤအဃိစ့ၢ်ကီးန့ၣ်လီၤ. လီၤဆီပစံးဘျုးဘၣ်က့ၤယွၤပှၤဂီၢ်မုၢ်သ့ၣ်တဖၣ် လၢတၢ်လီၤစီဆှံပူၤမ့ၢ်ဂ့ၤ, လၢကလံၤကျါမ့ၢ်ဂ့ၤတဂၤ, ဒီးကိးဒံနီၢ်ဂၤဒဲး လၢမုၢ်တဂီၤညါအံၤ ဘူၣ်သကိးဘါသကိးယွၤဒီးပဝဲသ့ၣ်တဖၣ်န့ၣ်, မ်ယွၤအဘျုးအဖှိၣ်တၢ်ဆိၣ်ဂ့ၤလၢအလီၢ်တတြီၢ်သ့ၣ်တဖၣ်န့ၣ် ကလီၤဘၣ်က့ၤလၢယွၤပှၤဂီၢ်မုၢ်ကိးဒံနီၢ်ဂၤဒဲးအလိၤထူးထူးတီၤတီၤန့ၣ်တက့ၢ်. မုၢ်တဂီၤညါအံၤ ပအိၣ်ဒီးတၢ်ထုကဖၣ်အဂ့ၢ်သ့ၣ်တဖၣ် လၢပကသ့ၣ်နီၣ် ဒီးဘါထုကဖၣ် လိာ်သကိးပသးစ့ၢ်ကီးန့ၣ်လီၤ. တဂီၤညါအံၤ ပကသ့ၣ်နီၣ်ဘၣ်က့ၤပှၤလၢချုးန့ၢ်ဘၣ်ဝဲဒၣ် နံၣ်အိၣ်ဖျဲၣ်ဆၢက့ၤ ဒီးနံၣ်သးခုသ့ၣ်တဖၣ်န့ၣ်လီၤ. လီၤဆီဒၣ်တၢ် တဂီၤညါအံၤ ပအိၣ်ဒီးဖိခွါထိၣ်လွံၢ်ထူ လၢချုးန့ၢ်ဘၣ်ဝဲဒၣ်နံၣ်အိၣ်ဖျဲၣ်ဆၢက့ၤမ့ၢ်ဂ့ၤ, ပအိၣ်စ့ၢ်ကီးဒီးပဒီပုၢ်ဝဲၢ်ခွါသ့စၢ်ယံး လၢမုၢ်တဂီၤညါအံၤ ချုးန့ၢ်ဘၣ်ဝဲဒၣ်နံၣ်အိၣ်ဖျဲၣ်ဆၢက့ၤမ့ၢ်ဂ့ၤ, ပကသ့ၣ်နီၣ်စ့ၢ်ကီးအဝဲသ့ၣ်တဖၣ်လၢတၢ်ထုကဖၣ်ဃုာ်ဒီး တနံၤညါအံၤ ပှၤလၢချုးန့ၢ်ဘၣ်ဝဲဒၣ်နံၣ်အိၣ်ဖျဲၣ်ဆၢက့ၤဒီးပတသ့ၣ်ညါသ့ၣ်တဖၣ်စ့ၢ်ကီး ပကဘါထုကဖၣ်လၢအဝဲသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. ပကသ့ၣ်နီၣ်ဘၣ်က့ၤစ့ၢ်ကီးဒ်ပှၤအိၣ်လၢတၢ်ဆူးတၢ်ဆါလီၢ်မံခိၣ် တဂၤဒီးကိးဒံနီၢ်ဂၤဒဲး လၢဟံၣ်လၢဃီမ့ၢ်ဂ့ၤ, လၢတၢ်ဆါဟံၣ်တၢ်ဆါဒၢးမ့ၢ်ဂ့ၤ, ပကသ့ၣ်နီၣ်စ့ၢ်ကီးအဝဲသ့ၣ်တဖၣ်လၢတၢ်ထုကဖၣ် တဂီၤညါအံၤလီၤဆီဒၣ်တၢ် ပအိၣ်ဒီးပညါဆၣ်ဖိ လၢကဘၣ်နုာ်ဝဲဒၣ် လၢခွဲးကါလီၤ. အဃိန့ၣ်ဒီး ပကသ့ၣ်နီၣ်စ့ၢ်ကီး အဝဲလၢတၢ်ထုကဖၣ် တၢ်ဆူးတၢ်ဆါလၢဘၣ်ကွၢ်ဆၢၣ်မဲာ်ခဲလၢာ်န့ၣ် ကပူၤဖျဲးကွံာ်ဝဲဒၣ် ဂ့ၤဂ့ၤဘၣ်ဘၣ်အဂီၢ်န့ၣ် ပလိၣ်ဘၣ်တၢ်ထုကဖၣ်လၢပညါအံၤအဂီၢ် ဒ်န့ၣ်အသိး ပအိၣ်စ့ၢ်ကီးဒီး ပဒီပုၢ်ဝဲၢ်ခါဒူၣ်ဖိ လၢအဝဲတနံၤညါအံၤစ့ၢ်ကီးန့ၣ်ဒီး ကဘၣ်ကွဲးဝဲဒၣ်အခိၣ်နူာ် ဂ့ၤဒ်လဲၣ်အခိၣ်နူာ်အိၣ်ဒီးအသွံၣ်အဃိန့ၣ်ဒီး ပကသ့ၣ်နီၣ်စ့ၢ်ကီး ပဒီပုၢ်ဝဲၢ်တဂၤအံၤလၢတၢ်ထုကဖၣ် ဒီးပှၤလၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါအဂုၤအဂၤသ့ၣ်တဖၣ် အိၣ်အါဒံအါဂၤအဃိန့ၣ်ဒီး ပဝဲတဂၤလၢပလီၢ်ပကျဲပသနၢၣ်ဒၣ်ဝဲမ့ၢ်ဂ့ၤ တဂီၤညါအံၤပသရၣ်ဒိၣ်စ့ၢ်ကီး ကဘါထုကဖၣ်စ့ၢ်ကီးန့ၣ်လီၤ. ဒီးပထံတဘ့ၣ်ကီၢ်တဘ့ၣ်ညါအံၤတၢ်အိၣ်သး တၢ်ကီတၢ်ခဲသ့ၣ်တဖၣ် ပကသ့ၣ်နီၣ်လီၤပသးလၢတၢ်ထုကဖၣ် လၢပတ တၢ်သူၣ်လီၤသူၣ်ကျဲသ့ၣ်တဖၣ်မ့ၢ်ဂ့ၤ တၢ်ကီတၢ်ခဲအကလုာ်ကလုာ်မ့ၢ်မ့ၢ်အိၣ်ဖီခိၣ်စ့ၢ်ကီးန့ၣ်လီၤ. အခဲအံၤ ပကျဲၤလၢတၢ်ထုကဖၣ် ဒီးတနွံညါအံၤ ပအိၣ်စ့ၢ်ကီးဒီး ပမိၢ် သရၣ်မုၣ် လၢကဟဲဒီးဟ့ၣ်ခီဟ့ၣ်နီၤပှၤ လၢဘၣ်ဃးဒီး music အဃိန့ၣ်ဒီး တနံၤညါအံၤပအိၣ်ဒီး အဝဲနီၢ်ကစၢ်ဒၣ်ကဟဲ တၢ်လဲၤတၢ်က့ၤပှၤလၢကလဲၤအိၣ်အီၤ တၢ်ခဲလၢာ်ခဲဆ့ကဘၣ်လီၢ်ဘၣ်စးဒီးကဟဲတုၤဘၣ်ဂ့ၤဂ့ၤဘၣ်ဘၣ် ဒီးတၢ်ရဲၣ်တၢ်ကျဲၤကလဲၤသးဂ့ၤဂ့ၤဘၣ်ဘၣ်အဂီၢ်န့ၣ် ပကဘၣ်ထုကဖၣ်ဆိ ဒီးပကအးလီၤဆိလၢကစၢ်ယွၤခီၣ်ထံးမဲာ်ညါလၢမုၢ်ဂီၤဒီးဆၢကတီၢ်နၣ်ရံၣ်ခဲအံၤန့ၣ်လီၤ. အခဲအံၤ ပကျဲၤလၢတၢ်ထုကဖၣ်အဆၢကတီၢ်န့ၣ်လီၤ. လၢအဆိန့ၣ် ပကရူၢ်သကိးပမီထိၣ်လၢအမ့ၢ်ဝဲဒၣ်လံာ်ခံကွဲးနီၣ်တၢ်အဆၢဒိၣ် 7 အဆၢဖိ 14 မ့ၢ်ဝံၤဒီးပကသးဝံၣ်တၢ်ထုကဖၣ်သးဝံၣ်ထဲတဆၢ မ့ၢ်ဝံၤဒီးပတၢ်အိၣ်ဖှိၣ်သရၣ် ပသရၣ်ဒိၣ်နီၢ်ကစၢ်ဒၣ်ဝဲကဆှၢပှၤလၢတၢ်ထုကဖၣ် မ့ၢ်ဝံၤပကရူၢ်သကိးကစၢ်ခရံာ်တၢ်ထုကဖၣ်သးဝံၣ် စူၢ်နာ်ပသးခုကျ့ထီၣ်မဲာ် တၢ်သးဝံၣ် မ့ၢ်ဝံၤဒီးပသရၣ်ဒိၣ်ကဟ့ၣ်က့ၤပှၤလၢတၢ်ဆိၣ်ဂ့ၤပျၢ်န့ၣ်လီၤ. အခဲလၢတၢ်သးတဖျၢၣ်ဃီ ပကရူၢ်သကိးပမီထိၣ်န့ၣ်တက့ၢ်. လံာ်ခံကွဲးနီၣ်တၢ်အဆၢဒိၣ် 7 အဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤသးလၢကျဲအၢအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်အတၢ်ဒဲးဘး, ဒီးမၤဘျါက့ၤအထံအကီၢ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤလၢဟီၣ်ခိၣ်လီၤ. ဒုးတီၤလီၤယၤလၢယွၤမဲာ်ညါ, မၤဖျါကယဲၢ်ယသးလီၤတၢ်. တၢ်ကီတၢ်ခဲ မ့ၢ်ဘၣ်ယၤဒီး, ဒ်သိးကပူၤတၢ်လ့ပစီ ယမုၢ်လၢ်တၢ် မ့ၢ်တၢ်အံၤလီၤ, တၢ်ထုကဖၣ်အဆၢကတီၢ်. ကဘါထုကဖၣ်သကိးလၢတၢ်သးတဖျၢၣ်ဃီ ဃုာ်ဒီးပကစၢ်ခရံာ်သးဘိလၢအိၣ်လၢပၢ်စုထွဲ. အၤဘၤပၢ်ဧၢ, ပစံးဘျုး, စံးဘျုး, စံးဘျုးနၤဒိၣ်မးန့ၣ်လီၤ. မ့ၢ်လၢကစၢ်ယွၤဆှၢပှၤဒ်ကစၢ်ယွၤအိၣ်ဒီးတၢ်အၢၣ်လီၤ ယမ့ၢ်ကစၢ်တဂၤလၢစိာ်သု လၢမိၢ်ဒၢလီၢ်ပူၤလံၤလံၤ, တုၤလၢသုခိၣ်ဝါသးပှၢ်, ယမ့ၢ်ကစၢ်အဝဲန့ၣ်လီၤ. အဃိပဝဲသ့ၣ်တဖၣ် ပလဲၤခီဖျိဘၣ်တနံၤဘၣ်တနံၤ, တလါဘၣ်တလါအံၤန့ၣ်, တမ့ၢ်လၢပဂံၢ်ပဘါအဃိဘၣ်. ပတပာ်လီၤစ့ၢ်ကီး schedule သ့ၣ်တဖၣ် လၢတနံၤအံၤပကလဲၤဒ်လဲၣ်, တနံၤအံၤပကမၤဒ်လဲၣ်စ့ၢ်ကီးဘၣ်. အဂ့ၢ်ဒ်လဲၣ်, ကစၢ်ယွၤကတဲာ်ကတီၤန့ၢ်ပှၤမုၢ်နၤ, ဒီးဆီတလဲန့ၢ်ပှၤဆူမုၢ်နံၤအဃိ, ပထံၣ်ဘၣ်ကဒီး ကစၢ်အနံၤဃံလၤတနံၤအံၤန့ၣ်လီၤ. ပမၤတသ့ဘၣ်, အိၣ်ဒၣ်တမံၤလၢပစံးဘျုးက့ၤနၤ, ဒီးပအးလီၤပသးလၢကစၢ်ယွၤအစုပူၤန့ၣ်လီၤ. တနံၤညါအံၤနကလုၢ်ကထါစ့ၢ်ကီး, ဒုးသ့ၣ်နီၣ်ထီၣ်က့ၤပှၤလၢပကအိၣ်ကတဲာ်ကတီၤပသး, ဒ်နကလုၢ်ကထါအသိးလီၤ. တၢ်ကီတၢ်ခဲ, တၢ်ဘၣ်ကွၢ်ဆၢၣ်မဲာ်သ့ၣ်တဖၣ်အံၤန့ၣ် မ့ၢ်ဒၣ်တၢ်လၢပဝဲသ့ၣ်တဖၣ် ပကသ့ဒိၣ်တုာ်ခိၣ်ပှဲၤ လၢပသးသမူ တၢ်ကွၢ်ဆၢၣ်မဲာ်သ့ၣ်တဖၣ်အံၤအဂီၢ်, ဒီးအဒိၣ်ကတၢၢ်သန့ၤသးလၢကစၢ်ယွၤ လၢတၢ်အိၣ်သးခဲလၢာ်အံၤဒီးမၤနၢၤတၢ်အဃိန့ၣ်လီၤ. ယွၤပကစၢ်ဧၢ, ပဆၢဂ့ၤဘၣ်တဂီၤညါအံၤ ပပုၢ်ဒ့ခွါ သရၣ်ကျိာ် လၢဟ့ၣ်ခီဟ့ၣ်နီၤပှၤလၢကစၢ်အကလုၢ်ကထါ, နကဆိၣ်ဂ့ၤအီၤ, ဒ်ဟ့ၣ်လီၤတ့ၢ်လံသးလၢဘီမုၢ်တၢ်သးခုကစီၣ်တၢ်ဖံးတၢ်မၤ, ဒီးမၤတ့ၢ်ဝဲအဂ့ၤကတၢၢ်အသိးန့ၣ်, ဆိၣ်ဂ့ၤအီၤ, ဆိၣ်ဂ့ၤဘၣ်အမါသးဘိ, ဒီးတကးဒံးဘၣ် ဖိမုၣ်ဆံးဖိမ့ရံ နကဆိၣ်ဂ့ၤအီၤ အိၣ်ဒံးဒၣ်လၢအနွံလီၤတပှဲၤဒီးအလါဒံးဘၣ်, ဃိဘါထုကဖၣ် ဒီးဘိၣ်ဘံအီၤ, ကဘၣ်ဘျုးဘၣ်ဆိၣ်ဂ့ၤလၢနၤ ပှဲၤဂံၢ်ပှဲၤဘါ, အိၣ်ဆူၣ်အိၣ်ချ့ဃုာ်ဒီး အဝဲၢ်ခွါဖိဒီးဒူၣ်ဖိထၢဖိလၢအဘၣ်ထွဲဒီးအီၤ, အဒိၣ်ကတၢၢ်လၢနတၢ်သးခုကစီၣ်တၢ်ဖံးတၢ်မၤအပူၤစ့ၢ်ကီးန့ၣ်တက့ၢ်. ယွၤပကစၢ်ဧၢ, တနံၤအံၤပထံၣ်ဘၣ်သူၣ်စၢ်သးဘီၣ်သ့ၣ်တဖၣ် လၢအဝဲသ့ၣ်တီခိၣ်ရိၣ်မဲဒီးဆှၢပှၤလၢကစၢ်ကလုၢ်ကထါလၢတၢ်သူၣ်ဝံၣ်သးဆၢ လၢတၢ်ဟံးန့ၢ်မူဒါ လၢတဂၤလၢလီၢ်ကျဲသနၢၣ်ဒၣ်ဝဲစုာ်စုာ်အဃိန့ၣ် ပသးခု လၢပအိၣ်ဒီးသူၣ်စၢ်သးဘီၣ်သ့ၣ်တဖၣ်အံၤအါမး လၢအိၣ်လၢကစၢ်အမဲာ်ညါလၢမုၢ်တနံၤကကဲထီၣ်ခါဆူညါခိၣ်နၢ်သ့ၣ်တဖၣ်အသိးန့ၣ် ပဆၢဂ့ၤဘၣ်စ့ၢ်ကီး ဖိသၣ်စၢ် လၢအိၣ်ဒံးလၢကျဲကပၤ, အိၣ်ဒံးလၢတၢ်အီၣ်တၢ်အီဃၢၤ, အိၣ်ဒံးလၢ games တၢ်စၢဃာ်သ့ၣ်တဖၣ်, အိၣ်ဒံးဝဲဒၣ်လၢတၢ်ပိာ်ကမၣ်ကျဲသ့ၣ်တဖၣ်, တနီၤတုၤလၢဃိာ်သရၣ်ဧိၤသ့ၣ်တဖၣ်အံၤစ့ၢ်ကီး ပဘါထုကဖၣ်ဆၢဂ့ၤအီၤ လၢပှၤနစၤရ့းဖိယ့ၣ်ၡူးခရံာ်အမံၤလီၤ. ယွၤပကစၢ်ဧၢ, ပစံးဘျုးနၤဒိၣ်မးလၢတနံၤအံၤ ပစံးဘျုးနၤလၢပဖိခွါ တလုၢ်ထူဝဲဒၣ်ချုးန့ၢ်နံၤအိၣ်ဖျဲၣ်ဆၢက့ၤ, ဒီးအဘူးကတၢၢ်မၤကတနံၤ ပအိၣ်စ့ၢ်ကီးဒီးဖိမုၣ်မံမံၤ, ဒီးတကးဒံးဘၣ် ထံဆဲးမဲာ်ဘီ, ဒီးတကးဒံးဘၣ်ကစၢ်ဧၢ, ပအိၣ်စ့ၢ်ကီးဒီးဖိသ့ၣ်စၤယံး လၢချုးန့ၢ်နံၤအိၣ်ဖျဲၣ်ဆၢက့ၤသ့ၣ်တဖၣ်အံၤ နကဆိၣ်ဂ့ၤဝဲသ့ၣ်ကိးဒ်နီၢ်ဂၤဒဲး, ပှၤလၢအိၣ်ဖျဲၣ်လၢလါတလါညါအံၤ, ကစၢ်သးဘိယွၤ နကဆိၣ်ဂ့ၤအီၤကိးဂၤဒဲး ကဘၣ်ဘျုးဘၣ်ဆိၣ်လၢနၤ, ညၣ်ထူအ့မိၢ်မ့ၢ်ဂ့ၤ, မံၤပိၢ်မ့ၢ်ဂ့ၤ, တကးဒံးဘၣ်တံရွှ့ၣ်မ့ၢ်ဂ့ၤ, သရၣ်မုၣ်ဘူၣ်ဂ့ၤထူသ့ၣ်တဖၣ်မ့ၢ်ဂ့ၤ, ဒီးတလါညါအံၤ ပှၤလၢအိၣ်ဖျဲၣ်လၢလါတလါညါအံၤကိးဂၤဒဲး နကဆိၣ်ဂ့ၤအဝဲသ့ၣ်, ဘၣ်ဘျုးဘၣ်ဆိၣ်လၢနၤ ပှဲၤဂံၢ်ပှဲၤဘါအိၣ်ဆူၣ်အိၣ်ချ့ မၤအံနးမ့ၢ်ဂ့ၤ နကဆိၣ်ဂ့ၤအီၤ, တကးဒံးဘၣ်ယွၤပကစၢ်ဧၢ, ပစံးဘျုးနၤလၢပအိၣ်ဒီးဒူၣ်ဖိထၢဖိသ့ၣ်တဖၣ် လၢအိၣ်လၢကစၢ်အခီၣ်ထံးမဲာ်ညါ, ဒီးဘူၣ်ထီၣ်ဘါထီၣ်ကစၢ်ယွၤလၢအိၣ်ဒီးတၢ်စံးဘျုးစံးဖှိၣ် လၢယွၤဆှၢတ့ၢ်လံအဝဲသ့ၣ်ဒီး ယွၤကဆှၢဒံးအီၤဆူညါ, ဒူၣ်ဖိထၢဖိသ့ၣ်တဖၣ်အံၤအဂီၢ်စ့ၢ်ကီး ပသးခုဒီးစံးဘျုးက့ၤကစၢ်ယွၤန့ၣ်လီၤ. ယွၤပကစၢ်ဧၢ, ပသးခုဒိၣ်မးလၢပအိၣ်ဒီး ပဖံဖံ လၢဂ့ၤအဝဲဒၣ် ကစၢ်သးဘိစံးလီၤဘၣ်တၢ်ဆါဟံၣ်ဂ့ၤဂ့ၤဘၣ်ဘၣ်အဃိ ပသးခုဒီးစံးဘျုးကစၢ်ဒိၣ်မးလီၤ. ကစၢ်သးဘိယွၤဧၢ, နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပအိၣ်ဒီးတၢ်အခွဲးအယာ်လၢတနံၤညါအံၤ ပကပာ်ထီၣ်ဘၣ်တၢ်ဝံတၢ်ယိးခဲလၢာ်ဆူကစၢ်အအိၣ် ဒီးဒိးပၢဒိးဆှၢဘၣ်ပသးလၢနၤအဃိန့ၣ်လီၤ. ကစၢ်ဧၢ, တနံၤညါအံၤ ပတၢ်ကွၢ်ထီၣ်ဆူကစၢ်အအိၣ်အံၤ ကမ့ၢ်တၢ်ဟဲခီဖျိသးလၢကစၢ်ယွၤအအိၣ်နီၢ်နီၢ်အဂီၢ်န့ၣ်, တနံၤညါအံၤ ပလိၣ်ဝဲဒၣ်ယွၤအသးမုၢ်စီဆှံ လၢကစၢ်ပာ်တ့ၢ်န့ၢ်ပှၤကတိၤတၢ်လၢပဝဲသ့ၣ်တဖၣ်ပခၢၣ်စးန့ၣ်လီၤ. သုတမ့ၢ်တၢ်အသီၣ်, ဒီးသုတမ့ၢ်ထဲတၢ်ထုကဖၣ်အဂ့ၢ်တဂ့ၤ. မ့မ့ၢ်တၢ်ဃ့သကွံာ်ညါအံၤ ကမ့ၢ်တၢ်လၢတုၤထီၣ်ထီၣ်ဘးဆူကစၢ်သးဘိအအိၣ်အဂီၢ်န့ၣ် အဆိကတၢၢ်ယွၤပကစၢ်ဧၢ, ပဃ့ပလၢ်ကွံာ်ပတၢ်ဂံၢ်စၢ်ဘါစၢ်လၢကစၢ်လီၤ. ဆၢမၤတၢ်ဂ့ၤန့ၣ်အိၣ်ဒီးပှၤထီဘိလီၤ. ဘၣ်ဆၣ်တၢ်အၢလၢပတဆၢမၤဘၣ်န့ၣ် ပမၤကမၣ်ဘၣ်ကစၢ်ယွၤ ထီဘိတလီၢ်လီၢ်န့ၣ်လီၤ. အဃိကစၢ်ဧၢ, ဒ်ပဃ့ပလၢ်ပတၢ်ဂံၢ်စၢ်ဘါစၢ်ဒီးကစၢ်ပလၢ်ကွံာ်န့ၢ်ပှၤအသိးန့ၣ်, ပသုတကဲထီၣ်ပှၤလၢအတရီတၢ်ဆိၣ်ဂ့ၤကျဲလၢပစၢဃာ်ပှၤအတၢ်ကမၣ်နီတမံၤနီတခါတဂ့ၤ. ယွၤပကစၢ်ဧၢ, ဒီးတနံၤညါအံၤ ပကမၤသကိးတၢ်လီၤလးဒီးပကစၢ်ခရံာ်အဂီၢ်အံၤန့ၣ်, တနံၤညါအံၤတၢ်နာ်လၢကစၢ်ယွၤသးလီအီၤ, ကမ့ၢ်တၢ်လၢတုၤထီၣ်ထီၣ်ဘးလၢကစၢ်သးဘိအအိၣ်အဂီၢ်န့ၣ်, ပလုၢ်ထီၣ်ပသးဆူနၤလီၤ. ပတၢ်စူၢ်တၢ်နာ်မ့ၢ်ဂ့ၤ, ပတၢ်တနာ်သ့ၣ်တဖၣ်မ့ၢ်ဂ့ၤ, ပအးလီၤလၢကစၢ်ယွၤအစုပူၤ လၢကမ့ၢ်တၢ်လၢအကြၢးဒီးကစၢ်အဂီၢ် ယူၤထီထီၣ်က့ၤပတၢ်နာ်သ့ၣ်တဖၣ်, ဒီးတနံၤအံၤမၤတၢ်, ဒီးပဝဲသ့ၣ်တဖၣ်ပကမၤသကိးတၢ်လီၤလး, ဃုာ်ဒီးပကစၢ်ခရံာ်သးဘိ လၢတနံၤအံၤပှၤဘၣ်ဆူးဘၣ်ဆါသ့ၣ်တဖၣ် ကအိၣ်ဆူၣ်အိၣ်ချ့ဒီးက့ၤဘျါက့ၤလၢပှၤနစၤရ့းဖိယ့ၣ်ၡူးခရံာ်အမံၤ, ပှၤလၢတၢ်စၢဃာ်သ့ၣ်တဖၣ်ကထူၣ်ဖျဲးထီၣ်က့ၤ, ဒီးတကးဒံးဘၣ် တနံၤညါအံၤ ကစၢ်ဖိမုၣ်ဖိခွါသ့ၣ်တဖၣ်လၢအိၣ်ဒီးတၢ်ဝံယိၤဃၢသ့ၣ်တဖၣ်အံၤ ကဒိးန့ၢ်က့ၤတၢ်ထူၣ်ဖျဲးအဂီၢ်, ပျဲနသးစီဆှံ, ပျဲနစိနကမီၤလီၤဘၣ်လၢကစၢ်ဖိမုၣ်ဖိခွါသ့ၣ်တဖၣ်အံၤကိးဂၤဒဲးအလိၤ, တၢ်အိၣ်လၢကစၢ်ယွၤအမဲာ်ညါအံၤ တၢ်ဟဲနုာ်ဒီးတၢ်ဟးထီၣ် သုတမ့ၢ်တၢ်ဒ်သိးသိးတဂ့ၤ. တၢ်ဟဲနုာ်မ့ၢ်အိၣ်ဒီးတၢ်ဆူးတၢ်ဆါဘၣ်ဆၣ် ခီဖျိလၢတၢ်နာ်အဃိဟးထီၣ်ပှဲၤဒီးတၢ်စံးဆၢ မဲာ်သးခုကသ့အဂီၢ် မၤစၢၤဘၣ်န့ၣ်တက့ၢ်. ယွၤပကစၢ်ဧၢ, ပသုတပာ်ထီၣ်ထီဘၣ်စ့ၢ်ကီးပသး လၢတၢ်နီတမံၤနီတခါတဂ့ၤ. အါတက့ၢ်ပဘါထုကဖၣ်သပှၢ်ပှၢ်လၢ ပှၤနစၤရ့းဖိယ့ၣ်ၡူးခရံာ်အမံၤ, ဒီးဖဲပဒီပုၢ်ဝဲၢ်သ့ၣ်တဖၣ်ဘၣ်ဘျါက့ၤဝဲဒၣ်လၢတၢ်ဆူးတၢ်ဆါဒီး ယွၤမၤဘျါက့ၤအီၤန့ၣ်, အါတက့ၢ်ပဝဲသ့ၣ်တဖၣ် ပအဲၣ်ဒိးပာ်ကဖၢလၢဘၣ်ပသးလၢတၢ်ဂ့ၢ်သ့ၣ်တဖၣ်အံၤအိၣ်ဝဲဒၣ်စ့ၢ်ကီးလီၤ. အဃိတၢ်ပာ်ထီၣ်ထီသး မ့ၢ်အိၣ်ဒီးပှၤတြူာ်ကွံာ်န့ၢ်ပှၤလၢပှၤနစၤရ့းဖိယ့ၣ်ၡူးခရံာ်အမံၤ, ဒီးတနံၤညါအံၤဟ့ၣ်ပှၤတၢ်ဆီၣ်လီၤသး လၢကစၢ်ပူၤမျးကယၤပှဲၤပှဲၤန့ၣ်တက့ၢ်. လၢပှၤပဝဲဒ်ကဲထီၣ်တသ့ဘၣ် ပျဲခရံာ်မူလၢပပူၤန့ၣ်တက့ၢ်. ယွၤပကစၢ်ဧၢ, ပသးအိၣ်စံးဘျုးက့ၤကစၢ်ယွၤဒိၣ်မး လၢပအိၣ်ဒီးပခိၣ်ပနၢ်မိၢ်ပၢ်သရၣ်သမါလုၢ်ဒိၣ်ပှ့ၤဒိၣ်သ့ၣ်တဖၣ်, လၢကဲထီၣ်ဒိၣ်ထီၣ်ထီသ့ၣ်တဖၣ်ဒီး ပမ့ၢ်ကွၢ်အဝဲသ့ၣ်ဒီးပမၤန့ၢ်တၢ်ဂံၢ်တၢ်ဘါလီၤဆီဒၣ်တၢ်, အဝဲသ့ၣ်အသးအနံၣ်အလါန့ၣ်တမ့ၢ်ဖိသၣ်လၢၤဘၣ်. ဘၣ်ဆၣ်အဝဲသ့ၣ်မ့ၢ်ပှၤအသံကစဲာ်လၢတၢ်ရ့ဒီးကစၢ်ယွၤလီၤ. ပထံၣ်ဝဲဒၣ် ပဖံဖံဒီကၠံကစၢ်ဧၢ, လၢတၢ်ဂံၢ်တၢ်ဘါဒ်စှၤလီၤ. နးဒၣ်လဲာ်တမ့ၢ်ကနၢ်ဟူတၢ်ခဲလၢာ်ဘၣ်. ဘၣ်ဆၣ်တၢ်အိၣ်လၢကစၢ်ယွၤအမဲာ်ညါအံၤန့ၣ် သ့ၣ်ညါဝဲတၢ်အရ့ဒိၣ်န့ၢ်ကစၢ်ယွၤတအိၣ်ဘၣ်. ဒီးဆှၢတ့ၢ်လံ, နဆှၢတ့ၢ်လံအီၤဒီးလဲၤတ့ၢ်တၢ်, ဟ့ၣ်အီၤတၢ်ဂံၢ်တၢ်ဘါ ကဲထီၣ်ဘၣ်ဒ်ဝဲဒၣ် ထိၣ်မိၢ်ဟူစီၤမိၢ်ပှၢ် လၢဖိသ့ၣ်တဖၣ်အဂီၢ်, ဒီးအဝဲသ့ၣ်တဖၣ်အံၤ ကစၢ်ယွၤပာ်မူအီၤလၢဖိသ့ၣ်တဖၣ်ကဘၣ်ဆိၣ်ဂ့ၤအဂီၢ်အဃိန့ၣ်, ဆိၣ်ဘၣ်ဖိမုၣ်လၢအံးထွဲကွၢ်ထွဲအီၤ, ဆိၣ်ဘၣ်ပတံၤတီဒီးဒူၣ်ဖိထၢဖိ, ပဆၢဂ့ၤဘၣ်စ့ၢ်ကီးတံၤတီမံၤဝၤပိာ်ခွါ, ပစံးဘျုးနၤလၢပအိၣ်ဒီးဒူၣ်ဖိထၢဖိဖးဒိၣ်တဒူၣ်လီၤ. နကဆိၣ်ဂ့ၤဘၣ်စ့ၢ်ကီးဒ် ဖံဖံပှဲၤဖီဒီးဒူၣ်ဖိထၢဖိသ့ၣ်တဖၣ်လီၤ. ပထံၣ်ဘၣ်ဒၣ် ဖံဖံပှဲၤဖီဝဲဒၣ်အိၣ်လၢခိၣ်လၢဆီတၢ်ဆူးတၢ်ဆါတဆံးတက့ၢ်ဒၣ်ကယဲၢ်, မ့ၢ်ပှၤတဂၤလၢထီဘိအိၣ်လၢကစၢ်အမဲာ်ညါ, ဒီးအိၣ်စ့ၢ်ကီးဒီးဒူၣ်ဖိထၢဖိဖိမုၣ်ဖိခွါသ့ၣ်တဖၣ်အိၣ်လၢကစၢ်အမဲာ်ညါ, တမ့ၢ်တဂၤဘၣ် တဒူၣ်ခံဒူၣ်တကးဘၣ် ဒူၣ်ဖိထၢဖိလၢဘၣ်ထွဲဒီးအဝဲသ့ၣ်တဖၣ်ကိးဂၤဒဲး ပထံၣ်ဘၣ်အီၤ မၤမူအဲၣ်မူဒီးဒူၣ်ဖိထၢဖိ Bradley မိၢ်ဒီးဒူၣ်ဖိထၢဖိတကးဒံးဘၣ် ပဘါထုကဖၣ်စ့ၢ်ကီးလၢညါသ့ၣ်ဖီလၢမ့ၢ်ဝဲဒၣ်ကစၢ်ညါမူလၢထူဘျီဒူၣ်ဖိထၢဖိလီၤ. ပထံၣ်ဘၣ်ဝဲဒၣ်အဝဲသ့ၣ်ဒီပုၢ်ဝဲၢ်သ့ၣ်တဖၣ် မ့ၢ်ပှၤသ့ၣ်တဖၣ်လၢအိၣ်လၢကစၢ်အမဲာ်ညါလီၤ. ဆိၣ်မၤတၢ်လၢအပၢ် လၢကစၢ်သးဘိယွၤအိၣ်ဒီးသးတၢ်ဂံၢ်စၢ်ဘါစၢ်တဆံးတက့ၢ်ဒၣ်လဲာ် ပထံၣ်ဘၣ် လၢမ့ၢ်ပှၤသ့ၣ်တဖၣ်လၢအဲၣ်နၤပျံၤနၤအဃိန့ၣ် ဆိၣ်ဂ့ၤ ဒူၣ်ဖိထၢဖိဖးဒိၣ်တဒူၣ်အံၤန့ၣ်တက့ၢ်. ယွၤပကစၢ်ဧၢ, ပဆၢဂ့ၤဘၣ်စ့ၢ်ကီးဒ်ပအိၣ်ဒီးဖံဖံလီၤအဲၣ်ထူဒီးအဖုဒူၣ်ဖိထၢဖိ နကဆိၣ်ဂ့ၤဝဲသ့ၣ် သးဒ်ပှၢ်လံ. ဘၣ်ဆၣ်ကစၢ်ဧၢ, ပထံၣ်ဘၣ်မ့ၢ်ပှၤလၢအိၣ်သံကစဲာ်လၢကစၢ်အမဲာ်ညါလီၤ. နကဆိၣ်ဂ့ၤအီၤ ဃုာ်ဒီးဒူၣ်ဖိထၢဖိလၢအဘၣ်ထွဲဒီးခဲလၢာ်တကးဒံးဘၣ်. ပဆၢဂ့ၤဘၣ်ဖုပီဒီးဖံဟ့ၣ်စံဒူၣ်ဖိထၢဖိလီၤ. ကစၢ်သးဘိယွၤနဆိၣ်ဂ့ၤဒံးအဝဲသ့ၣ်, မၤဒံးတၢ်သးခုကစီၣ်လၢအိၣ်ဆိးလီၤတကးဒံးဘၣ်, လၢတၢ်မၤစၢၤပှၤဂုၤပှၤဂၤစ့ၢ်ကီးအစုတသုးဘၣ်အဃိ နကဆိၣ်ဂ့ၤအဝဲသ့ၣ်, ဘၣ်ဆိၣ်လၢနၤအိၣ်ဆူၣ်အိၣ်ချ့ ထံၣ်ဘၣ်အဖိသ့ၣ်တဖၣ်လၢတၢ်လၢတၢ်မ့ၢ်တၢ်တီ ပထံၣ်ဘၣ်စ့ၢ်ကီးဝဲဒၣ်အပအိၣ်ဒီး သူၣ်က့သးပှၢ်သ့ၣ်တဖၣ် ကစၢ်သးဘိဆၢဂ့ၤဘၣ်ပညါလၢာ်သီ အဝဲဒ်ကစၢ်သးဘိသးအးလီၤသးလၢကစၢ်ယွၤအစုပူၤခဲလၢာ်လီၤ. တၢ်ဆူးတၢ်ဆါဂ့ၤ, တၢ်အိၣ်မူဆူညါဂ့ၤ, ဒ်နဆိၣ်ဂ့ၤတ့ၢ်လံအီၤအသိး ကဘၣ်ဆိၣ်လၢနၤအပညါလၢာ်ဖီ ဘါထုကဖၣ်လၢဝဲဒၣ်အဝၤသးဘိလၢအိၣ်ဒီးခိၣ်လၢဆီ နကဆိၣ်ဂ့ၤအီၤ. ပထံၣ်ဘၣ်ပဒီပုၢ်ဝဲၢ်မ့ၢ်အဲၣ်ရူၣ်လီၤ. ကစၢ်ဆိၣ်ဘၣ်အဝၤသးဘိခိၣ်ဆူၣ်ချ့ တၢ်ဂံၢ်စၢ်ဘါစၢ်လၢအိၣ်ဒီးခဲလၢာ် ကစၢ်လၢပှၤနစၤရ့းဖိယ့ၣ်ၡူးခရံာ်မံၤ ကစၢ်ကမၤဘျါက့ၤ တကးဒံးဘၣ် ကစၢ်သးဘိယွၤဧၢ, ပဆၢဂ့ၤဘၣ်စ့ၢ်ကီးဒ် မၤထူဖီဒိၣ်အပၢ်လၢအိၣ်လၢနၤကလံၤထီၣ် နကဆိၣ်ဂ့ၤအီၤ, နကဲအီၤတၢ်ဂံၢ်တၢ်ဘါခီဖျိသးလၢနၤတကးဒံးဘၣ် ယွၤပကစၢ်သးဘိ, ပအိၣ်စ့ၢ်ကီးဒီးအဖံဘဲဘါထုကဖၣ်လၢအဂီၢ်လီၤ. မဲာ်တထံၣ်တၢ်ဟးတသ့ဘၣ်, ဘၣ်ဆၣ်ပထံၣ်ဘၣ်ကိးမုၢ်ဂီၤဒဲးအိၣ်လၢကစၢ်အမဲာ်ညါ, ခီဖျိလၢပထံၣ်ဘၣ်အဖိမုၣ်သရၣ်မုၣ်ဘူၣ်သကိးဘါသကိးတၢ်ဒီးပှၤကိးမုၢ်ဂီၤလီၤ. နကဆိၣ်ဂ့ၤအီၤ, ဆိၣ်ဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးညါ design ထူမိၢ် ဆိၣ်ဂ့ၤအီၤကိးမုၢ်ဂီၤဒဲး ပထံၣ်ဘၣ်အီၤလီၤ. အိၣ်လၢဃိးဆံဘျဲၣ်လံ ကလံၤမၤတံာ်တာ်အီၤလီၤ. ကစၢ်တဘျီလၢကအ့န့စ့ၢ်ကီးလီၤ. ဘၣ်ဆၣ်ကစၢ်ဧၢ, ပထံၣ်ဘၣ်လၢမ့ၢ်ပှၤတဂၤလၢကစၢ်ယွၤဆိၣ်ဂ့ၤအီၤ, ဒီးကစၢ်သးဘိယွၤသးခုလၢဖးလံာ်စီဆှံကဲထံၣ်ဒံးတၢ်အဃိန့ၣ်လီၤ. ယွၤပကစၢ်သးဘိ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်ဒီးညါစၢ်တဖီအမိၢ် ပထံၣ်ဘၣ်ကိးမုၢ်ဂီၤလၢတၢ်ဘူၣ်တၢ်ဘါလီၤလီၤ. ကစၢ်ဆိၣ်ဂ့ၤဖံ ဒီးတကးဒံးဘၣ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး တၢ်သးအံၣ်တၢ်ဆူးတၢ်ဆါလၢမၤတံာ်တာ်ကစၢ်ဧၢ, မၤဘျါက့ၤဟ့ၣ်အီၤတၢ်ဂံၢ်တၢ်ဘါ ဒ်န့ၣ်အသိးကစၢ်သးဘိယွၤဧၢ, ပထံၣ်ဘၣ်စ့ၢ်ကီးညါနီၢ်လုဘါသကိးတၢ်ဒီးပှၤကိးမုၢ်ဂီၤလီၤ. ဆိၣ်ဘၣ်ဖံဒု 90 ဘျဲၣ်လံ, နကဆိၣ်ဂ့ၤဖံဒုကိၣ်ဆူၣ်ချ့ ကထံၣ်ဘၣ်ဖိလံၤတဖၣ်လဲၤတၢ်လၢတၢ်မ့ၢ်တၢ်တီဃုာ်ဒီး ဘါထုကဖၣ်ဖု Reverend စီၤဘီဂီၤလီၤ. ပထံၣ်ဘၣ်ကိးမုၢ်ဂီၤလၢတၢ်ဘူၣ်တၢ်ဘါလီၤ အိၣ်ဒီးကလံၤတၢ်ဂံၢ်စၢ်ဘါစၢ် ဘၣ်အူကသံၣ်ဆဲးကသံၣ်ဘျီ ဘၣ်ထီၣ်တၢ်လဲၤတဆါဟံၣ်အိၣ်လီၤ. ဘါထုကဖၣ်လၢအဖုဂီၤလီၤ. 82 နံၣ်လံ နကဲအီၤတၢ်ဂံၢ်တၢ်ဘါကိၣ်ဆူၣ်ချ့ ဘၣ်ဆူၣ်လၢနၤ ဒ်န့ၣ်အသိး ကစၢ်သးသးခုဒိၣ်မး ပထံၣ်ဘၣ်ပတံၤသရၣ်ဒိၣ်စိက့ၤတုၤဂ့ၤဂ့ၤဘၣ်ဘၣ်တကး တဂီၤညါဘူၣ်သကိးဘါသကိးတၢ်ဒီးပှၤ နကဆိၣ်ဂ့ၤတံၤသရၣ် အဝဲစ့ၢ်ကီးအိၣ်ဒီးတၢ်ဆူးတၢ်ဆါလၢအမ့ၢ်ကလံၤတၢ်ဂံၢ်စၢ်ဘါစၢ် ဘၣ်ဟူသံလီၤ. ဘၣ်လဲၤခီဖျိတၢ်ခွဲးတၢ်ယာ်စ့ၢ်ကီးလီၤ. နကစၢ်အီၤ နကဟဲအီၤတၢ်ဂံၢ်တၢ်ဘါဃုာ်ဒီး ဖံသရၣ်မုၣ်စ့ၢ်ကီးကဘၣ်ဆိၣ်လၢနၤ, ယွၤပကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီးလၢပအိၣ်စ့ၢ်ကီးဒီး ကစၢ်သးဘိယွၤဧၢ, ဖု Isaac ဖုမၤမၤသ့ၣ်တဖၣ် ပထံၣ်ဘူၣ်သကိးဘါသကိးတၢ်ဒီးပှၤလီၤ. နကဆိၣ်ဂ့ၤဖုမၤအိၣ်ဒီးသွံၣ်ထီၣ်တၢ်ဆူးတၢ်ဆါ ကစၢ်ကမၤဘျါက့ၤတကးဒံးဘၣ် ဆိၣ်ဂ့ၤဘၣ်ဖု Isaac ကဘၣ်ဆိၣ်လၢတၢ်အိၣ်လၢလီၢ်မံခိၣ်လီၤ. နကဟဲအီၤတၢ်ဂံၢ်တၢ်ဘါ ဖံခရံာ်မ့ၢ်ဖံရံခၣ်သ့ၣ်တဖၣ် ဆိၣ်ဂ့ၤအီၤန့ၣ်တက့ၢ်. ကစၢ်သးဘိယွၤဘါထုကဖၣ်ဆၢဂ့ၤဆၢဝါအဝဲသ့ၣ်တဖၣ် လၢကဘၣ်လုၢ်ဘၣ်ဆိၣ်လၢနၤန့ၣ်လီၤ. ပအိၣ်ဒီးဖံဖရံ ပထံၣ်ဘၣ်ကိးမုၢ်အီၤဘူၣ်သကိးဘါသကိးတၢ်ဒီးပှၤလီၤ. ဒီးမ့ၢ်ပှၤလၢအဲၣ်နတၢ်သးခုကစီၣ်တၢ်ဖံးတၢ်မၤဒိၣ်မး ဆိၣ်ဂ့ၤအီၤ လဲၤတၢ်ဒီးတကးဒံးဘၣ် ယွၤပကစၢ်ဧၢ, ပဆၢဂ့ၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီး ကစၢ်သးဘိယွၤဧၢ, နကဆိၣ်ဂ့ၤမၤစၢၤဘၣ်စ့ၢ်ကီးဒံး သူၣ်က့သးပှၢ်သ့ၣ်တဖၣ်လၢမ့ၢ်ဖံထူဂ့ၤ ဘါထုကဖၣ်လၢအဂီၢ်လီၤ. 86 လံ နကဟဲအီၤတၢ်ဂံၢ်တၢ်ဘါတဘျီဒ်တၢ်ကဘှံးကတီၤသးလီၤ. ဘၣ်ဆၣ်မ့ၢ်မိၢ်တဂၤလၢထီဘိမုၢ်လၢ် လၢတၢ်ရ့ဒီးကစၢ်ယွၤအသိး ကဘၣ်ဆိၣ်ဂ့ၤလၢနၤစ့ၢ်ကီးန့ၣ်တက့ၢ်. ယွၤပကစၢ်သးဘိ ကွၢ်စ့ၢ်ကီးလၢသရိာ်စိမိၤ ပထံၣ်ဘၣ်အါန့ၢ်တဘိ နကဆိၣ်ဂ့ၤအီၤ နကဟဲအီၤတၢ်ဂံၢ်တၢ်ဘါ ယွၤတၢ်အိၣ်ဆူၣ်အိၣ်ချ့ ဃုာ်ဒီးဖိဒိၣ်စၢ်လံၤ ဒီးဒိၣ်ဒီးဖိမုၣ်ဖိခွါသ့ၣ်တဖၣ်လၢကစၢ်ဟ့ၣ်သါအီၤ ခဲလၢာ်ဒ်တမ့ၢ်ဒ်ပှၤစူၢ်က့ၤနာ်က့ၤတၢ်ဘၣ်အဃိ ဘါထုကဖၣ်မုၢ်တနံၤကမ့ၢ်က့ၤ ပှၤစူၢ်က့ၤနာ်က့ၤကစၢ်ခရံာ်သးဘိ ဆိၣ်ဂ့ၤဘၣ်စ့ၢ်ကီးဒံး ပအိၣ်စ့ၢ်ကီးပတံၤပယိၤပာ် နကဆိၣ်ဂ့ၤအီၤ နကဟဲအီၤတၢ်ဂံၢ်တၢ်ဘါ ယွၤပကစၢ်ဧၢ, ဘါထုကဖၣ်စ့ၢ်ကီးနီၢ်ဘဲညါဘဲအဂီၢ်လီၤ. နကဟဲအီၤတၢ်ဂံၢ်တၢ်ဘါခီဖျိသးလၢနၤစ့ၢ်ကီး ကိးမုၢ်ဂီၤဒဲးပထံၣ်ဘၣ်အိၣ်လၢကစၢ်အမဲာ်ညါ ဒီးကစၢ်သးအိၣ်တဲာ်ကတီၤသးထီဘိလၢတၢ်သုတစဲးခံလၢကစၢ် အတၢ်ဘူၣ်တၢ်ဘါအဃိပသးခုဒိၣ်မးလီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပအိၣ်ဒီးပဖုစီၤရ့း လၢကၠိကရၢၢ်ပူၤ ကစၢ်သးကဆိၣ်ဂ့ၤအီၤ အဝဲဒၣ်ပူၤကွံာ်ဒံးဘါယွၤဆူၣ်မး ဘၣ်ဆၣ်ခီဖျိခီၣ်ကးဝဲတတုၤဘၣ် နကဆိၣ်ဂ့ၤအီၤ နကဟဲအီၤတၢ်ဂံၢ်တၢ်ဘါ ဒီးဟ့ၣ်က့ၤအီၤတၢ်အိၣ်ဆူၣ်အိၣ်ချ့လၢပှဲၤန့ၣ်တက့ၢ်. ယွၤပကစၢ်ဧၢ, ပဆၢဂ့ၤဆၢဝါဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီးဖုဖိကစၢၢ်ပာ် ဘါထုကဖၣ်လၢဖုအဂီၢ်လီၤ. အိၣ်ဒီးစံးက့ၤတၢ်ဆူးတၢ်ဆါ အိၣ်ဒီးဂီၤကလံၤမၤတံာ်တာ်အီၤဒၣ်ကယဲၢ် ပထံၣ်ဘၣ်လၢအိၣ်ဆူၣ်အိၣ်ချ့အဃိပသးခု, နကဆိၣ်ဂ့ၤဘၣ်ဖု ဒီးတကးဒံးဘၣ် ယွၤပကစၢ်ဧၢ, ပဆၢဂ့ၤဘၣ်ဖံဆါ နကဆိၣ်ဂ့ၤအီၤ 90 ဘျဲၣ်လံ နကဟဲအီၤတၢ်အိၣ်ဆူၣ်အိၣ်ချ့ခီဖျိသးလၢနၤ ပူၤပိာ်မုၣ်လၢမဲာ်ချံတထံၣ်တၢ် နကဆိၣ်ဂ့ၤအီၤ ဖံမ့ၢ်ရံၤလၢမ့ၢ်ပတံၤသရၣ်စီၤဝါအမါ ဘါထုကဖၣ်လၢအဂီၢ်လီၤ. သွံၣ်ထီၣ်တၢ်ဆူးတၢ်ဆါတဆံးတက့ၢ် ကစၢ်ကမၤဘျါက့ၤ ဘါထုကဖၣ် လီၤဆီဒၣ်တၢ်အါန့ၢ်မုၢ်မုၢ် နကဆိၣ်ဂ့ၤအီၤ နကဟဲအီၤတၢ်ဂံၢ်တၢ်ဘါအါန့ၢ်မ့ၢ်ရံၤ ဘါထုကဖၣ်လၢအဂီၢ်လီၤ. ဆိၣ်ဂ့ၤအီၤန့ၣ်တက့ၢ်. ညါသရၣ်မုၣ်အ့ဆိ ပထံၣ်ဘၣ်ဘါသကိးတၢ်ဒီးပှၤကိးမုၢ်အီၤလီၤ. ကစၢ်သးစံးဆၢသူၣ်ဆၢလၢမၤတံာ်တာ် ကစၢ်ကမၤဘျါတကးဒံးဘၣ် ညါဖုမုၢ်မိၢ် ပထံၣ်ဘၣ်ကိးမုၢ်အီၤလၢတၢ်အိၣ်လၢကစၢ်အမဲာ်ညါ နကဆိၣ်ဂ့ၤဘၣ်အဖံ ကအိၣ်ဆူၣ်အိၣ်ချ့ဘၣ်ဆိၣ်လၢနၤ ညါအထံကီၢ်မိၢ် နကဆိၣ်ဂ့ၤအီၤ နကဟဲအီၤတၢ်ဂံၢ်တၢ်ဘါခီဖျိသးလၢနၤစ့ၢ်ကီးန့ၣ်တက့ၢ်. ယွၤပကစၢ်ဧၢ, ဟ့ၣ်အီၤတၢ်ဂံၢ်တၢ်ဘါအိၣ်ဒီးသွံၣ်ထီၣ်တၢ်ဆူးတၢ်ဆါ ကစၢ်ကမၤဘျါက့ၤခဲလၢာ်ခဲဆ့ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ် လီၤဆီဒၣ်တၢ်ဖိတ့တအိၣ်ဖုဖံသ့ၣ်တဖၣ်အဂီၢ်လီၤ. သးပှၢ်လံ အဝဲသ့ၣ်ဟံၣ်န့ၣ်လဲၤပျီၣ်ဘၣ်အိၣ်တဲပှၤသးပှၢ်လီၤ. နကတိၤတၢ်ဒီးစ့ၢ်ကီးတနၢ်ဟူခဲလၢာ်ခဲဆ့ဘၣ်. ဘၣ်ဆၣ်မ့ၢ်ပှၤသ့ၣ်တဖၣ်လၢဆၢရ့ဒီးကစၢ်ယွၤထီဘိအဃိ နကဆိၣ်ဂ့ၤအဝဲသ့ၣ် ဆိၣ်ဂ့ၤဘၣ်ဖိတ့တအိၣ်အမိၢ်လၢအိၣ်ဒီးသူၣ်ဃ့ထီအံၤစ့ၢ်ကီး ကစၢ်ဧၢ, နမၤဘျါက့ၤသ့လီၤ. ပအးလီၤတ့ၢ်တၢ်လၢတၢ်သ့တၢ်လၢာ်ကစၢ်အစုပူၤအဃိန့ၣ် ပသးတဒ့ဒီဘၣ်. ဆိၣ်ဂ့ၤဘၣ်ညါဖီဘျုးသုးမုၢ်အမိၢ် ကစၢ်သးဘိယွၤဧၢ, နကဆိၣ်ဂ့ၤဘၣ်အဖံအိၣ် 93 လံ နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤ အိၣ်ဆူၣ်အိၣ်ချ့ဘၣ်လုၢ်ဘၣ်ဆိၣ်လၢနၤ တကးဒံးဘၣ် ယွၤပကစၢ်ဧၢ, လဲၤဃုာ်တၢ်ဒီးအီၤ ဟ့ၣ်အီၤတၢ်ဂံၢ်တၢ်ဘါ ဒီးကထံၣ်ဘၣ်အဖိလံၤသ့ၣ်တဖၣ်လဲၤတၢ်လၢတၢ်မ့ၢ်တၢ်တီ ဆိၣ်ဂ့ၤဘၣ်မၤဖိလ့အပၢ် ဘါထုကဖၣ်လၢအဖုအဂီၢ်လီၤ. အိၣ်ဒီးနၢ်ကလံၤထီၣ်အံၤ ကစၢ်ကမၤဘျါက့ၤတကးဒံးဘၣ် မၤဖိလ့အဝၤလၢအခီၣ်ဘၣ်ဒိ ကစၢ်သးနကဘၣ်ဘျါက့ၤဒီးထူၣ်ဖျဲးခဲလၢာ် ဘၣ်လီၢ်ဘၣ်စးက့ၤဒီးဟးထီၣ်က့ၤလီၤက့ၤကန့ၢ်ကသ့ ဆၢဂ့ၤဘၣ်စ့ၢ်ကီးဒံး ပအိၣ်ဒီး သူၣ်က့သးပှၢ်တဖၣ် တံလူၤမီၢ်လၢအိၣ်ဒီးခီၣ်လ့ၢ်ခိၣ်ဆါ ဘါထုကဖၣ်လၢအဝဲဒၣ်အဂီၢ်စ့ၢ်ကီး နကဆိၣ်ဂ့ၤအီၤ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်လၢတံအ့ၣ်ဒြူ ပၢ် နကဟ့ၣ်အီၤတၢ်ဂံၢ်တၢ်ဘါ 81 လံ နကဟ့ၣ်အီၤတၢ်ဂံၢ်တၢ်ဘါခီဖျိနၤ ညါအ့ၣ်ဒြူမိၢ်စ့ၢ်ကီး နကဆိၣ်ဂ့ၤအီၤ ဘါထုကဖၣ်စ့ၢ်ကီးလၢပအိၣ်ဒီးသူၣ်က့သးပှၢ်သ့ၣ်တဖၣ် ဆိၣ်ဂ့ၤဘၣ်တၢ်ဖိသးပှၢ် ပဖုသးပှၢ်ပၢလီၢ်ဆ့ၣ်နီၤလၢမ့ၢ်ပတံၤ သုးခိၣ်ဘံၣ်ထူ အဝဲဒီး cholesterol တၢ်ဆူးတၢ်ဆါ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ကအိၣ်ဆူၣ်အိၣ်ချ့ဘၣ်လုၢ်ဘၣ်ဆိၣ်လၢနၤ ဃုာ်ဒီးပဆၢဂ့ၤဘၣ်စ့ၢ်ကီးဒံး ယွၤပကစၢ်ဧၢ, ပအိၣ်စ့ၢ်ကီးဒီး ကၠံကၠံမိၢ်ပၢ်လၢသးပှၢ်ဆၢကတီၢ်ဆိၣ်ဂ့ၤအီၤ ဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤ ဃုာ်ဒီးညါဆၢဖိမိၢ်ဘါထုကဖၣ်လၢအဂီၢ်လီၤ. နကဆိၣ်ဂ့ၤအီၤန့ၣ်တက့ၢ်. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးအီၤ တၢ်အီၣ်တၢ်လၢအဝဲကဲအံၤကဲဘါဒ်န့ၣ်အသိး ဆၢဂ့ၤဘၣ်တံၤခ့ကၠံပၢ် နကဟ့ၣ်အီၤတၢ်ဂံၢ်တၢ်ဘါအိၣ်ဒီးသွံၣ်ထီၣ်တၢ်ဆူးတၢ်ဆါလၢမၤတံာ်တာ်အီၤတဆံးတက့ၢ်. ကစၢ်ကမၤဘျါက့ၤအီၤခီဖျိပှၤနစၤရ့းဖိယ့ၣ်ၡူးခရံာ်အမံၤ ပဆၢဂ့ၤဒီးဘါထုကဖၣ်လၢအဲၣ်ခုၣ်မိၢ်အဂီၢ်လီၤ. နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤစ့ၢ်ကီးန့ၣ်တက့ၢ်. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပကွၢ်တၢ်သးကညီၤဆူနၤဒီးဘါထုကဖၣ်လီၤဆီဒၣ်တၢ် ပအိၣ်ဒီးန့ၢ်တၢ်ဂ့ၤအဖု 80 ဘျဲၣ်လံ ကစၢ်သးဘိယွၤ အဝဲအိၣ်ဒီးစံးက့ကသံၣ်သရၣ်ကကွဲးဒၣ်လၢသးပှၢ်ဖိတကွဲးလၢၤဘၣ် ဘၣ်ဆၣ်ကစၢ်ဧၢ အိၣ်ဆူၣ်အိၣ်ချ့ဟးထီၣ်က့ၤလီၤဖဲကြၢးကဲဃုာ်တၢ်ဘျုးလီၤ. ဆိၣ်ဂ့ၤဒီးမၤစၢၤဘၣ်သရၣ်ဘံၣ်ယၤမ့ၢ်အမိၢ် ဖံသးပှၢ်အဂီၢ်ဘါထုကဖၣ်လီၤ. နံၣ်ကယၤဘျဲၣ်လံ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤ ဒ်န့ၣ်အသိးယွၤပကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ် လီၤဆီဒၣ်တၢ်လၢသရၣ်မုၣ်ထံမူအမိၢ် ကစၢ်သးဘိ နကဆိၣ်ဂ့ၤဘၣ်ဖံ ဟ့ၣ်အီၤတၢ်အိၣ်ဆူၣ်ချ့ ခီဖျိသးလၢနၤဃုာ်ဒီးဖံပလဲစ့မိၢ်ဘါထုကဖၣ်လၢအဂီၢ်လီၤ. ကစၢ်နုာ်လီၤလၢ 82 လံအဃိန့ၣ်, ဘျီဘျီဒ်ကစၢ်တၢ်ဂံၢ်တၢ်ဘါစှၤကိၣ်လီၤ. နကဆိၣ်ဂ့ၤဆိၣ်ဝါဖံဖဲထုဘါထုကဖၣ်လၢအဂီၢ်လီၤ. ကစၢ်သးဘိယွၤဧၢ, အပူၤကွံာ်အစုကၢ် အဃိဘၣ်ကွဲးဘၣ်ကါတၢ်သ့ၣ်တဖၣ်အံၤခဲလၢာ် ကစၢ်ကမၤဘျါက့ၤဒီးကအိၣ်ဆူၣ်ချ့ထီၣ်က့ၤဂ့ၤဂ့ၤဘၣ်ဘၣ်, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံးဘါထုကဖၣ်စ့ၢ်ကီး, လၢပအိၣ်ဒီးသူၣ်က့သးပှၢ်သ့ၣ်တဖၣ် ဖုစီၤရ့ၣ်ဘါထုကဖၣ်လၢပသိၣ်ပူၤထံနုာ် နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤစ့ၢ်ကီး, ပဆၢဂ့ၤဘၣ်စ့ၢ်ကီးဒံးဖံအ့ဖြ့ၣ်မိၢ် 86 လံ နကဟ့ၣ်အီၤတၢ်ဂံၢ်တၢ်ဘါကအိၣ်ဆူၣ်ချ့ ဖုသးရဘီပၢ်, ပဆၢဂ့ၤအီၤလီၤ. ကစၢ်သးဘိယွၤလၢခံတလါဝဲဒၣ်ကပှဲၤဒီး 7 နံၣ် 90 လီၤ. နကဆိၣ်ဂ့ၤအီၤ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်စၣ်တံၣ်လၢကလံၤမၤတံာ်တာ်အီၤဘါထုကဖၣ်လၢအဂီၢ်လီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး အၣ်ဒံၣ်အါၡါ, ကွၢ်ဒီးတၢ်သးကညီၤလၢအၣ်ဒံၣ်အါၡါအီၤလီၤ. အိၣ်လၢလီၢ်မံခိၣ် 2 နံၣ်လံ. အဃိကစၢ်ဧၢ, ဒ်ကစၢ်ယွၤသုတ့ၢ်အီၤတဘျီအခါလၢတၢ်သးခုကစီၣ်တၢ်ဖံးတၢ်မၤအသိး ဂဲၤဆၢထၢၣ်ဒီးမၤက့ၤသးခုကစီၣ်ကန့ၢ်ကကဲဆိၣ်ဂ့ၤဝါလၢအံးထွဲကွၢ်ထွဲအီၤ, ဆိၣ်ဂ့ၤဘၣ်စ့ၢ်ကီးဒ် ညါထံဖီလၢဘၣ်ထီဃာ်အသးလၢစဲး နကဆိၣ်ဂ့ၤအီၤ, တကးဒံးဘၣ်ကစၢ်ဧၢ, ပဆၢဂ့ၤဘၣ်အဖံ လၢအမ့ၢ်ဒၣ်ဖံအမလ့ၣ်ဖံ နကဟ့ၣ်အီၤတၢ်ဂံၢ်တၢ်ဘါ ဖံသးပှၢ်ဖးဒိၣ်လံ နကဆိၣ်ဂ့ၤအီၤ, ဆိၣ်ဂ့ၤမၤစၢၤဘၣ်စ့ၢ်ကီးဒ်ပအိၣ်စ့ၢ်ကီးဒီး ညါစံးပာ်မိၢ် နကဆိၣ်ဂ့ၤအီၤ အိၣ်ဒီးသွံၣ်ထီၣ်တၢ်ဆါဆါ ကစၢ်နကမၤဘျါက့ၤ ဆိၣ်ဂ့ၤဘၣ်စ့ၢ်ကီးဒ်ကိးန့ၣ် ရူမံၤပှၢ်ပိာ်မုၣ်ပိာ်ခွါ သးပှၢ်လံ ဘၣ်ဆၣ်မ့ၢ်ပှၤသ့ၣ်တဖၣ်လၢမုၢ်လၢ်လၢကစၢ်ယွၤအပူၤအဃိ နကဆိၣ်ဂ့ၤအီၤ, ပဆၢဂ့ၤဘၣ်စ့ၢ်ကီးဒ်တံၤတဝါလ့ပၢ် နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤ, အဝဲစ့ၢ်ကီးကစၢ်သးဘိယွၤဧၢ, ထီဘိအိၣ်ဒၣ်သ့ၣ်သညိလီၤ. နကဟ့ၣ်အီၤတၢ်ဂံၢ်တၢ်ဘါ နကဟ့ၣ်အီၤတၢ်အိၣ်ဆူၣ်အိၣ်ချ့ဒီးကပှဲၤဂံၢ်ပှဲၤဘါဒီးသးခုလၢကစၢ်ယွၤအပူၤထီဘိကသ့, ဆိၣ်ဂ့ၤဒီးမၤစၢၤ ပတံၤသကိးဖးလ့မံၤပှၢ်ပိာ်မုၣ်ဘါထုကဖၣ်လၢအဖံအဂီၢ်လီၤ. နကဆိၣ်ဂ့ၤအီၤ, အဖံ 90 ဘျဲၣ်လံ ဟးတကဲလၢၤဘၣ် ဘၣ်ဆၣ်ကစၢ်ဧၢ ပထံၣ်ဘၣ်လၢဘၣ်ဟးတွံၢ်ခံလီၤ. ဘၣ်ဆၣ်တၢ်လီၤကမၢကမၣ်တခါ ဖဲပလဲၤဘါယွၤလၢဟံၣ်တဘျီတဘျီအဖံ တအိၣ်လီၤတုၤလီၤကၣ်နီတဘျီလၢတၢ်အိၣ်လၢကစၢ်မဲာ်ညါအဃိ သးလၢအဲၣ်ကစၢ်ယွၤကလီၤဘၣ်လၢဖိလံၤသ့ၣ်တဖၣ်အလိၤ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံးဘါထုကဖၣ် လၢပအိၣ်စ့ၢ်ကီးဒီး ပဖံဖံလၢအမ့ၢ် Rosie လီၤ. ကစၢ်သးဘိယွၤဧၢ, အသးပှၢ်လံ, အိၣ်လၢလီၢ်မံခိၣ်လီၤ. ဒီးဘၣ်ကွၢ်ဆၢၣ်မဲာ်ဝဲဒၣ်ဒီးအဆ့ၣ်ပျိၣ်ဆ့ၣ်သ့ၣ်တဖၣ်တစိးထီၣ်သးဒီး အဝဲဒၣ်မံန့ၢ်ဒၣ်တခီပၤလီၤ. ဆၢထၢၣ်တန့ၢ်ဘၣ်ဆ့ၣ်နီၤတသ့ဘၣ်အဃိန့ၣ် ပနာ်လီၤကစၢ်ဧၢ, သးပှၢ်ဒီးတၢ်ဆူးတၢ်ဆါသ့ၣ်တဖၣ်အံၤ ကဲထီၣ်သးသ့အမျိုးမျိုးလီၤ. ဘၣ်ဆၣ်တနံၤအံၤကစၢ်ဧၢ, နမ့ၢ်ကစၢ်တဂၤလၢအိၣ်ဒီးတၢ်စိတၢ်ကမီၤလၢမၤဘျါက့ၤတၢ်ခဲလၢာ်သ့အဃိန့ၣ် ဘါထုကဖၣ်လၢနကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး ပဖံလၢအမ့ၢ်ဒၣ် Rosie နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤစ့ၢ်ကီးန့ၣ်တက့ၢ်. ယွၤပကစၢ်ဧၢ, ဆိၣ်ဂ့ၤဘၣ်ပတံၤတၢ်ကဒု ဘါထုကဖၣ်လၢအဖုအဂီၢ်လီၤ. နကဆိၣ်ဂ့ၤအီၤကအိၣ်ဆူၣ်အိၣ်ချ့ နီၣ်ထီၣ်က့ၤသးဂ့ၤဘၣ်ဘၣ် ခီဖျိလၢကလံၤမၤတံာ်တာ်အံၤန့ၣ် ကစၢ်ဧၢ, လဲၤထီၣ်က့ၤလီၤက့ၤကသ့ ဒီးဆိၣ်ဂ့ၤဘၣ်စ့ၢ်ကီးဖံဖီဂ့ၤ ဘါထုကဖၣ်လၢအဂီၢ်လီၤ. 80 ဘျဲၣ်မးကလံၤမၤတံာ်တာ်အဃိ နကဆိၣ်ဂ့ၤအီၤန့ၣ်တက့ၢ်. ညါထံဖီ ပဘါထုကဖၣ်လၢအဂီၢ်လီၤ. နကဆိၣ်ဂ့ၤဘၣ်ထီဃာ်အသးလၢစဲးလီၤ. ထီဘိဘၣ်ပျးအသးလၢကသံၣ်သရၣ်အဃိ နကဟ့ၣ်အီၤတၢ်ဂံၢ်တၢ်ဘါ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီးလၢပအိၣ်ဒီး တၢ်အဲၣ်ဖိအမိၢ်လီၤ. ခဲအံၤဘၣ်ထီၣ်တၢ်ဆါဟံၣ်ခီဖျိအခီၣ်ကၢ် ကစၢ်ဧၢ, နကမၤဘျါက့ၤဒီးမၤအိၣ်ဆူၣ်ချ့ထီၣ်က့ၤအီၤ ခီဖျိပှၤနစၢ်ဖိယ့ၣ်ၡူးခရံာ်အမံၤလၢ တၢ်ကၢ်တခါအံၤ ကစၢ်ကဘၣ်လီၤဘၣ်စးက့ၤအသး ဆိၣ်ဂ့ၤဒီးမၤစၢၤပတံၤလုၢ်ပှ့ၤဒိၣ်အမိၢ်သးပှၢ်လီၤ. ဖံသးပှၢ်လံ နကဆိၣ်ဂ့ၤအီၤ ဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤဒိၣ်ဒီးလံာ်မုၢ်ဖိနွံနွံအဂီၢ် ဘါထုကဖၣ်ဘိၣ်ဘံအီၤလၢပှၤနစၢ်ဖိယ့ၣ်ၡူးခရံာ်အမံၤ လၢကစၢ်ကမၤဘျါက့ၤတၢ်ဆူးတၢ်ဆါခဲလၢာ်ဒီးနီၣ်က့ၤအသးဂ့ၤဂ့ၤဘၣ်ဘၣ်ဒီးနီၣ်ထီၣ်ဟီထီၣ်ကွံာ်သးအစိကမီၤလၢအပူၤခဲလၢာ်ဒီးပၢက့ၤ ပှၤနစၢ်ဖိယ့ၣ်ၡူးခရံာ်လၢအတၢ်အိၣ်မူပကသ့အီၤမၤစၢၤဘၣ်န့ၣ်တက့ၢ်. ကစၢ်ဧၢ, ပဆၢဘၣ်တံၤပုၢ်ကဲၢ်ပၢ် နကဟ့ၣ်အီၤတၢ်ဂံၢ်တၢ်ဘါ ဘၣ်ကွဲးဘၣ်သး ဘၣ်ကွဲးအကါသးဘၣ်ဆၣ် ကစၢ်အဘျုးအဖှိၣ်တၢ်ခဲလၢာ်ဘၣ်လီၤဘၣ်စးလံ. တံၤအဲၣ်လွဲၢ်ကလံၤမၤတံာ်တာ်အီၤဒီးပှၤအါဂၤဟးတသ့လၢဆၢကတီၢ် ကစၢ်ဧၢဘၣ်ဘျုးဟးထီၣ်က့ၤလီၤက့ၤန့ၣ် ဆိၣ်ဂ့ၤဒီးမၤစၢၤဘၣ်ဖံခု ပဘါထုကဖၣ်လၢကလံၤမၤတံာ်တာ်ဖံဖီဒိၣ် နကဆိၣ်ဂ့ၤအီၤတကးဒံးဘၣ် ပဆၢဂ့ၤဆၢဝါဘၣ်စ့ၢ်ကီးဒံး ပဘါထုကဖၣ်စ့ၢ်ကီး လၢပအိၣ်ဒီးသူၣ်က့သးပှၢ်သ့ၣ်တဖၣ် လၢကစၢ်သးဘူၣ်သကိးဘါသကိးတၢ်ဒီးပှၤလၢ online ဖီခိၣ်သ့ၣ်တဖၣ် မ့ၢ်နကဆိၣ်ဂ့ၤသ့ၣ်တဖၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. ယွၤပကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီး လၢပအိၣ်ဒီးသူၣ်က့သးပှၢ်သ့ၣ်တဖၣ်လၢအိၣ်လၢကစၢ်ခီၣ်ထံးမဲာ်ညါလၢတနံၤအံၤပတထံၣ် ဒီးပတပှ့ၤထီၣ်ဘၣ်အမံၤသ့ၣ်တဖၣ်ကအိၣ်စ့ၢ်ကီးလီၤ. ကစၢ်ဆိၣ်ဂ့ၤဝဲသ့ၣ်တဖၣ်ကိးဂၤဒဲး ကထံၣ်ဘၣ်အဖိအလံၤသ့ၣ်တဖၣ်လဲၤတၢ်လၢတၢ်မ့ၢ်တၢ်တီ ဒီးဘၣ်ဘျုးဘၣ်ဆိၣ်လၢနၤကိးဂၤဒဲးကသ့အီၤမၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ, တနံၤအံၤပအိၣ်ဒီးတၢ်ထုကဖၣ်အဂ့ၢ်သ့ၣ်တဖၣ်လၢဘၣ်ဘါထုကဖၣ်လီၤ. အိၣ်ဒီးပဒီပုၢ်ဝဲၢ်ခွါဒူၣ်ဖိ ကစၢ်သးဘိယွၤဧၢ, အဝဲဒၣ်အခိၣ်နူာ်ပူၤအသွံၣ်ကျိၤသ့ၣ်တဖၣ် အခိၣ်အသလီအသွံၣ်သ့ၣ်တဖၣ်အိၣ်အဃိန့ၣ် ကဘၣ်ကွဲးဘၣ်ကါအသးလီၤ. ဒီးကစၢ်သးဘိယွၤတၢ်ဒုးဆါဝဲပမၤတဘၣ်ဘၣ် ကသံၣ်သရၣ်လၢမၤဘၣ်ဒၣ်လဲာ် တဘျီဘျီမၤတထီၣ်ဘးဘၣ်အဃိ ကစၢ်တနံၤအံၤတၢ်ဟဲလၢကစၢ်ယွၤန့ၣ် ကဘၣ်အးလီၤလၢကစၢ်ယွၤလီၤ. ပှၤမၤသ့ဘၣ်ဒၣ်ကစၢ်ယွၤလီၤ. အဃိဖိဒိၣ်ခွါတဂၤအံၤ ကစၢ်ဧၢ, လၢအဝဲဒၣ်တၢ်ကွဲးတၢ်ကါခိၣ်နူာ်အံၤ ဒီးကစၢ်သးဘိတၢ်ဘၣ်ဒိဘၣ်ထံးဒီးတၢ်စံးတလံၣ်ခီၣ်တလံၣ် သုတမၤအသးတဂ့ၤအဂီၢ် ဘါထုကဖၣ်ကွဲးသးဝံၤ ဒီးတၢ်ခဲလၢာ်ကဘၣ်လီၤဘၣ်စး နီၣ်ထီၣ်က့ၤသးဒီးဟးထီၣ်က့ၤလီၤက့ၤကသ့အဂီၢ်စ့ၢ်ကီး ဘါထုကဖၣ် ဒ်န့ၣ်အသိး ကစၢ်သးဘိယွၤဧၢ, ပအိၣ်စ့ၢ်ကီးဒီးပဒီပုၢ်ဝဲၢ်သ့ၣ်တဖၣ်လၢဘၣ်နုာ်လီၤတၢ်ခွဲးတၢ်ယာ်သ့ၣ်တဖၣ် နကဆိၣ်ဂ့ၤဝဲသ့ၣ်ကိးဂၤဒဲး, ကစၢ်သးဘိယွၤဧၢ, အံးထွဲကွၢ်ထွဲပၢဆှၢကစၢ်ဖိမုၣ်ခွါသ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါသ့ၣ်တဖၣ်အံၤ, လီၤဆီဒၣ်တၢ်လၢအမ့ၢ်တၢ်ဝံယိာ်အဃၢလၢအမ့ၢ်တၢ်ဆူးတၢ်ဆါအံၤ ပပာ်ထီၣ်လၢကစၢ်ယွၤအမဲာ်ညါလီၤ. ပအိၣ်ဒီးဖိခွါအဲၣ်ထူတီၤလီၤ. လဲၤထီၣ်တဆါဟံၣ်လီၤ. ကစၢ်သးအဝဲဒၣ်ပဘါထုကဖၣ် ဘိၣ်ဘံတ့ၢ်အီၤလၢတၢ်ထုကဖၣ်ထီဘိလၢခီဖျိအိၣ်ဒီးသွံၣ် cancer ဘၣ်တြီဝဲဒၣ်အသွံၣ်လီၤ. ခဲအံၤစ့ၢ်ကီးကစၢ်သးဘိယွၤဘၣ်တြီအသွံၣ်လီၤ. အဃိဘါထုကဖၣ်လၢနကဆိၣ်ဂ့ၤဖိခွါအံၤ, ကစၢ်သးအိၣ်ကပှဲၤဟံၣ်ပှဲၤဘါက့ၤဒီးလၢခံ သွံၣ်လၢအအိၣ်ဒီးဂံၢ်စၢ်ဘါစၢ်လၢပှၤနစၢ်ဖိယ့ၣ်ၡူးခရံာ်ဘါထုကဖၣ်လုၢ်ထီၣ်စံးဘျုး, ဒီးကစၢ်သးဘိယွၤဧၢ, နကမၤဘျါက့ၤတၢ်ဆူးတၢ်ဆါသ့ၣ်တဖၣ်အံၤခဲလၢာ်ခဲဆ့န့ၣ်လီၤ. ကစၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီး လီၤဆီဒၣ်တၢ် ပအိၣ်စ့ၢ်ကီးဒီးကစၢ်ဖိမုၣ်ခွါသ့ၣ်တဖၣ်, လီၤဆီဒၣ်တၢ်လၢဘၣ်ထီၣ်တၢ်ဆါဟံၣ် ဒီးပကူစါယါဘျါသးသ့ၣ်တဖၣ်ခဲလၢာ်စ့ၢ်ကီး, ဘါထုကဖၣ်လၢကစၢ်သးအိၣ်ကမၤဘျါက့ၤအီၤ ဒီးကစၢ်သးအိၣ်ကဟ့ၣ်အီၤတၢ်စိတၢ်ကမီၤဟဲခီဖျိသးလၢနၤ, ဒီးကစၢ်ဧၢဟ့ၣ်က့ၤအီၤတၢ်ထူၣ်ဖျဲးလၢပှဲၤစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်လၢဖိလံၤသ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါ, ဖိထံနံၤစိလၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါ ဘါထုကဖၣ်လၢအဂီၢ်စ့ၢ်ကီးန့ၣ်လီၤ. ယွၤပကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီး ပအိၣ်ဒီးပဒီပုၢ်ဝဲၢ်မ့ၢ်ဟဲမုာ် အဝဲဒၣ်ပာ်ဖျါတၢ်ထုကဖၣ်သ့ၣ်နီၣ် ဘါထုကဖၣ်လၢအဝဲဒၣ်အဂီၢ်စ့ၢ်ကီး နကဆိၣ်ဂ့ၤအီၤန့ၣ်တက့ၢ်. ကစၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ် လၢကစၢ်ဖိမုၣ်ခွါသ့ၣ်တဖၣ်လၢအိၣ်လၢကစၢ်ခီၣ်ထံးမဲာ်ညါ လၢတနံၤအံၤအိၣ်လၢတၢ်ဆါဟံၣ်သ့ၣ်တဖၣ်ဒီး ဘူၣ်သကိးဘါသကိးတၢ်ဒီးပှၤကိးဂၤဒဲး ကစၢ်နကဆိၣ်ဂ့ၤမၤဘျါက့ၤတၢ်ဆူးတၢ်ဆါခဲလၢာ်န့ၣ်တက့ၢ်. ကစၢ်ဧၢ, တနံၤအံၤပအိၣ်ဒီးပဒီပုၢ်ဝဲၢ်သ့ၣ်တဖၣ် မိၢ်ပၢ်သ့ၣ်တဖၣ်လၢအိၣ်ဒီးကလံၤမၤတံာ်တာ်အီၤသ့ၣ်တဖၣ်အိၣ်လီၤ. အဘူးကတၢၢ်ယွၤပကစၢ်ဧၢ, ပဆၢဘၣ်သရၣ်စၣ်စံၣ်အပၢ် အအိၣ်ကဒုဒီးပဝဲသ့ၣ်တဖၣ်လီၤ. အဝဲဒၣ်ဘၣ်ကွၢ်ဆၢၣ်မဲာ်ဒီး ဂီၤကလံၤတၢ်မၤတံာ်တာ်မ့ၢ်ဂ့ၤဒီး တၢ်ဆူးတၢ်ဆါအဂုၤအဂၤသ့ၣ်တဖၣ်မၤတံာ်တာ်အိၣ်စ့ၢ်ကီးလီၤ. ဘၣ်ဆၣ်တနံၤအံၤပအိၣ်လၢတၢ်သ့တၢ်လၢာ်အယွၤအမဲာ်ညါအဃိ ဘိၣ်ဘံအီၤလၢပှၤနစၢ်ဖိယ့ၣ်ၡူးခရံာ်အမံၤလီၤ. ဆိၣ်ဂ့ၤဘၣ်ပတံၤသကိးဖးဝ့ၢ်ဖိ, နကဆိၣ်ဂ့ၤအီၤအိၣ်လၢလီၢ်မံကီၢ် 4 နံၣ်လံ. ကစၢ်သးအိၣ်နကဆိၣ်ဂ့ၤအီၤ ကနီၣ်ထီၣ်က့ၤသးဂ့ၤဘၣ်ဘၣ်. ဆိၣ်ဂ့ၤဘၣ်တကိးလီၤအမိၢ် ကစၢ်ဘျုးဖှိၣ်ထါလီၤအီၤ ခီဖျိန့ၢ်ဖးဒိၣ်လံအဃိ တၢ်ဘျုးဒိၣ်မး မုၢ်တနံၤဒ်ကဟးထီၣ်က့ၤလီၤဒီး ကဟဲဘူၣ်ဟဲဘါသကိးတၢ်ဒီးပဝဲသ့ၣ်တဖၣ်စ့ၢ်ကီးပနာ်လီၤ. ဆိၣ်ဂ့ၤဘၣ်နံၣ်ပံပံၤလၢကလံၤမၤတံာ်တာ်စ့ၢ်ကီး အးလီၤလၢကစၢ်စု လၢကစၢ်ကမၤဘျါက့ၤမၤဘီလ့ၣ် ဘါထုကဖၣ်လၢအဂီၢ်လီၤ. ဆိၣ်ဂ့ၤပဒီပုၢ်ဝဲၢ်စၢ်လီၤလး အဝဲဒၣ်အိၣ်လၢလီၢ်မံခိၣ်ကပှဲၤဒီးအနံၣ်လီၤ. ကစၢ်သးမိၢ်လၢအံးထွဲကွၢ်ထွဲအီၤ နကဆိၣ်ဂ့ၤအီၤတကးဒံးဘၣ် ဆိၣ်ဂ့ၤဘၣ်စ့ၢ်ကီးဒံး စၢ်လၤခးထီၣ်က့ၤလီၤက့ၤကန့ၢ် ဒီးဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဒူၣ်ဖိထၢဖိလၢအံးထွဲကွၢ်ထွဲကသးခုဘၣ်က့ၤ ဒီးတကးဒံးဘၣ်ယွၤပကစၢ်ဧၢ မၤဖီနၢမူ ကစၢ်သးမ့ၢ်ပှၤသိၣ်လိတၢ်လၢခီလ့ၣ်ကၠိသရၣ်ဖးဒိၣ်လီၤ. ဘၣ်ဆၣ်က့ၤလံၤမၤတံာ်တာ်အီၤ က့ၤကတိၤတၢ်ဒၣ်လဲာ်တပံာ်ဘၣ် ဘါထုကဖၣ်လၢအဝဲဒၣ်အဂီၢ်စ့ၢ်ကီးန့ၣ်လီၤ. ကစၢ်ဧၢ ဆိၣ်ဂ့ၤဒီးခွါကဲကဲ ဘါထုကဖၣ်လၢအဝဲဒၣ်အဂီၢ်စ့ၢ်ကီးန့ၣ်လီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဒီပုၢ်ဝဲၢ်လၢဘၣ်ကွၢ်ဆၢၣ်မဲာ်ဒီးကလံၤတၢ်မၤတံာ်တာ်သ့ၣ်ညါ စၢ်လါအဝဲၢ်ခွါ နကဆိၣ်ဂ့ၤမၤဘျါက့ၤအီၤ မၤဘီ လၢအဝဲဒၣ်စုတခီလၢကလံၤမၤတံာ်တာ်မၤဟူးမၤဝးတန့ၢ်ဘၣ်ခဲလၢာ်ဒံးဘၣ်န့ၣ် ဆိၣ်ဂ့ၤမၤဘျါက့ၤ ဆိၣ်ဂ့ၤဘၣ်စ့ၢ်ကီးဒံး မညါသရၣ်မုၣ်စၢ်ရူ အဝဲဒၣ်စ့ၢ်ကီးမ့ၢ်မိၢ်တဂၤလၢကဲထီၣ်ဒိၣ်ထီၣ်ထီဒိၣ်မးလီၤ. ကစၢ်သးအိၣ်ခ့ တၢ်ဆူးတၢ်ဆါမၤတံာ်တာ်က့ၤအီၤတစုတက့ၢ်. အဃိကစၢ်ဧၢ နကဆိၣ်ဂ့ၤဒီးမၤဘျါက့ၤအီၤလၢပှၤနစၢ်ဖိယ့ၣ်ၡူးခရံာ်အမံၤန့ၣ်တက့ၢ်. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်လီၤလီၤဆီဆီ လၢပအိၣ်ဒီးဖိလံၤလၢဘၣ်ဆူးဘၣ်ဆါသ့ၣ်တဖၣ် လၢကလံၤတၢ်မၤတံာ်တာ်အီၤသ့ၣ်တဖၣ်ခဲလၢာ် တနံၤအံၤလၢပှၤနစၢ်ဖိယ့ၣ်ၡူးခရံာ်မံၤ ကစၢ်ဧၢ နကမၤဘျါက့ၤအီၤဒီးဟ့ၣ်က့ၤအီၤတၢ်ထူၣ်ဖျဲး ခီဖျိလၢပှၤနစၢ်ဖိယ့ၣ်ၡူးခရံာ်မံၤအတၢ်ဆိၣ်ဂ့ၤကမီၤအဃိန့ၣ်တက့ၢ်. ကစၢ်ဧၢ ပအိၣ်စ့ၢ်ကီးဒီးကစၢ်ဖိမုၣ်ခွါသ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါ ဒီးကစၢ်ဧၢ တနီၤလၢတၢ်ဆါဟံၣ် တနီၤလၢဟံၣ်ဃီသ့ၣ်တဖၣ် တနီၤလၢသ့ၣ်ကိၢ်ပှၢ်ပူၤသ့ၣ်တဖၣ်စ့ၢ်ကီး ဘါထုကဖၣ်လၢအဝဲသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. ယွၤပကစၢ်ဧၢ လၢပသိးပကျါခဲအံၤ ပအိၣ်ဒီးဖိခွါဒါလီၤတံၢ် ကစၢ်ဧၢ အဝဲဒၣ်မွေးရာပါလီၤ. အဃိကစၢ်နမ့ၢ်မၤတၢ်ဒုး နဘၣ်မၤသပှၢ်ပှၢ်လၢယွၤအလၤကပီၤကအိၣ်ဖျါလၢဖိခွါအံၤအဂီၢ်လီၤ. မတၤမၤဆိကမိၣ်လၢဟးက့ၤတသ့ဘၣ်. ဘၣ်ဆၣ်တနံၤအံၤ ပတမူလၢပှၤတၢ်ဆိကမိၣ် ပမူလၢပကစၢ်အကလုၢ်ကထါလၢမၤဘျါက့ၤတၢ်သ့လၢအၢၣ်ဒီးတၢ်လီၤပှၤလၢစံးဝဲဒၣ် မ့ၢ်ကစၢ်လၢပျၢ်ပတၢ်သရူးမးခဲလၢာ် မၤဘျါက့ၤတၢ်ဆူးတၢ်ဆါကိးမုၢ်နံၤဒဲးအဃိ တနံၤအံၤဖိသ့ၣ်တဖၣ်အံၤ တၢ်ဂံၢ်စၢ်ဘါစၢ်မ့ၢ်ဒီးပျၢ်ကွံာ်န့ၢ်အီၤဒီး ပဝဲပသ့ၣ်တဖၣ်ပတၢ်ဂံၢ်စၢ်ဘါစၢ် တူၢ်ကွံာ်န့ၢ်ပှၤတူၢ်လိာ် မၤဘျါက့ၤအဝဲသ့ၣ်တဖၣ်ဒီး ပဝံၤဆၢထၢၣ်က့ၤအီၤ ခီဖျိပှၤနစၢ်ဖိယ့ၣ်ၡူးခရံာ်မံၤလီၤ. ဒ်န့ၣ်အသိးယွၤပကစၢ်ဧၢ ပအိၣ်စ့ၢ်ကီးဒီးဖိခွါထံကီၢ်ဖျီစိ လၢအဝဲဒၣ်အိၣ်စ့ၢ်ကီးဒီးခီၣ်လ့ၣ်ကီၢ်အကံၢ်အဂံၢ်စၢ်တဂၤအံၤ ကစၢ်နကဆိၣ်ဂ့ၤမၤဘျါက့ၤ ဆိၣ်ဂ့ၤမၤစၢၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီး လၢပအိၣ်ဒီး Bradley လၢဘါထုကဖၣ်တ့ၢ်လၢအဂီၢ်လၢကစၢ်သးဘိယွၤအနံၣ်လံ. အဝဲစ့ၢ်ကီးထးဘူးနီတကးဒံးဘၣ်လၢပှၤနစၢ်ဖိယ့ၣ်ၡူးခရံာ်ဟးထီၣ်က့ၤလီၤက့ၤသ့ ဘါထုကဖၣ်လၢဖိမုၣ်ဆၢနံၣ်သၢမူလၢအဝဲဒၣ်အိၣ်ဒီးသွံၣ်ဝါတၢ်ဆူးတၢ်ဆါအံၤ ကစၢ်ကမၤဘျါက့ၤတကးဒံးဘၣ် ပအိၣ်စ့ၢ်ကီးဒီး ယွၤပကစၢ်ဧၢ, ပအိၣ်စ့ၢ်ကီးဒီး ပကစၢ်အဖိမုၣ်ဒလံနၤဖိလၢဘၣ်အိၣ်ထံလၢအကပၤစ့ၢ်ကီး ဘါထုကဖၣ်လၢအဂီၢ်လီၤ. ဆိၣ်ဂ့ၤဘၣ်ပဒီပုၢ် ဖိခွါလ့ကပီၤလၢကစၢ်သးအိၣ်ဒၣ်လါဖိကါလၢနွံဖိဒၣ်လဲာ်ဘၣ်ကွဲးအသး သရၣ်မုၣ်လ့ကယၤဖိခွါဖိလၢဘၣ်ကွဲးအသးလၢအပှံၢ်လီၤစ့ၢ်ကီး ကစၢ်ဘါထုကဖၣ်လၢကစၢ်မၤဘျါက့ၤခဲလၢာ်ခဲဆ့တ့ၢ်လံအဃိန့ၣ် ကအိၣ်ဆူၣ်ချ့ဒီးဖိသၣ်သ့ၣ်တဖၣ် ကအိၣ်ဆူၣ်ချ့အီၤမၤစၢၤဘၣ်န့ၣ်တက့ၢ်. ယွၤပကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး အိၣ်စဲးသီပၢ်မူ နကဆိၣ်ဂ့ၤအီၤန့ၣ်တက့ၢ်. ကစၢ်သးဘိယွၤဧၢ, ဃ့သကွံာ်ညါထီၣ်တၢ်ဒီးကွၢ်တၢ်သးကညီၤဆူနၤလၢဖိလံၤသ့ၣ်တဖၣ်လၢဘၣ်ဆူးဘၣ်ဆါသ့ၣ်တဖၣ်ကအိၣ်ဒံးဝဲအဂၤလၢပတသ့ၣ်ညါကအိၣ်လီၤ. ဆိၣ်ဂ့ၤဝဲသ့ၣ်တဖၣ်ကိးဂၤဒဲး ကိၣ်ဆူၣ်ချ့ဒီးကဘျါက့ၤဂ့ၤဘၣ်ဘၣ်လၢပှၤနစၢ်အဖိယ့ၣ်ၡူးခရံာ်မံၤ ကသ့ကန့ၢ်အီၤမၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီးလၢပအိၣ်ဒီးကစၢ်ဖိမုၣ်ခွါလၢ ဘၣ်ကွၢ်ဆၢၣ်မဲာ်ဒီး cancer တၢ်ဆူးတၢ်ဆါသ့ၣ်တဖၣ်လီၤ. ကစၢ်ပမၤတသ့ဘၣ်, ဘၣ်ဆၣ်ပကစၢ်ယွၤမၤသ့. အဃိတနံၤအံၤပဝဲသ့ၣ်တဖၣ် ပမၤတၢ်ခဲလၢာ်လၢကစၢ်ယွၤအလၤကပီၤကအိၣ်ဖျါထီၣ်အဂီၢ်လီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပတံၤ ကစၢ်သး ပတံၤထူဘီစီဝဲဒၣ်အိၣ် 71 လံ, ဘၣ်ကွၢ်ဆၢၣ်မဲာ်ဒီး cancer တၢ်ဆူးတၢ်ဆါ ဘၣ်တြီတၢ်ကသံၣ်သ့ၣ်တဖၣ် ဘါထုကဖၣ်လၢကစၢ်ဧၢ ပှၤနစၢ်ဖိယ့ၣ်ၡူးခရံာ်မံၤ ယွၤဧၢ, နမ့ၢ်ကစၢ်လၢမၤဘျါက့ၤတၢ်သ့လီၤ. အဃိတနံၤအံၤတဘၣ်တဲလၢ cancer ကယဲၢ်မ့ၢ်တၢ်သံဒၣ်လဲာ် ကစၢ်ယွၤမၤမူထီၣ်က့ၤသ့လီၤ. အဃိတနံၤအံၤပနာ်ကစၢ်ယွၤမျးကယၤပှဲၤပှဲၤလၢတၢ်အိၣ်သးခဲလၢာ်အဖီခိၣ်န့ၣ်လီၤ. ယွၤပကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်လီၤဆီဒၣ်တၢ်စ့ၢ်ကီး လၢပအိၣ်ဒီးကစၢ်ဖိမုၣ်ဖိခွါသ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီး cancer တၢ်ဆူးတၢ်ဆါ ဘျၢဝဲၢ်ခူၣ်ထူအမိၢ်လၢဘၣ်ကွၢ်ဆၢၣ်မဲာ်ဒီး throat cancer လၢပှၤနစၢ်ဖိယ့ၣ်ၡူးခရံာ်မံၤလီၤ. ပဟ့ၣ်အီၤလၢခရံာ်ကမၤဘျါက့ၤဒီးတၢ်စိတၢ်ကမီၤလၢအိၣ်ဒီးခရံာ်ကလီၤဘၣ်လၢအလိၤ, ကစၢ်မၤဘျါက့ၤ ဆိၣ်ဂ့ၤဘျၢဝဲၢ်စဲန့ၣ်စ့ ဒ်န့ၣ်အသိး ယွၤပကစၢ်ဧၢ, ဆိၣ်ဂ့ၤဘၣ်ဒူၣ်ဖိထၢဖိလၢဘၣ်ထွဲဒီးအဝဲအိၣ်ဒီး breast cancer စ့ၢ်ကီး ဘါထုကဖၣ် ဘျၢဝဲၢ်လါမ့ၤဆၢ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ဒ်န့ၣ်အသိး ယွၤပကစၢ်ဧၢ, ဘျၢဝဲၢ် ပကစၢ်သးဝဲ နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီး ပဒီပုၢ်ဝဲၢ်သရၣ်မုၣ်အဲၣ်သီထူ နကဟ့ၣ်အီၤတၢ်ဂံၢ်တၢ်ဘါ အဝဲစ့ၢ်ကီးဘၣ်ဆဲးဒၣ် chemo လီၤ. ကစၢ်အခိၣ်ဒုးပှဲၤလံ. နကဆိၣ်ဂ့ၤအီၤသရၣ်မုၣ်အ့ဘ့းန့စၢ် ဘါသကိးတၢ်ဒီးပှၤလီၤ. နကဆိၣ်ဂ့ၤအဝဲစ့ၢ်ကီးဘၣ်ဆဲး chemo နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤတကးဒံးဘၣ် ကစၢ်သးဘိယွၤဧၢ, နကဆိၣ်ဂ့ၤဒီးဒီပုၢ်ဝဲၢ်မုၣ်အဲၣ်မူဖီ လၢဘၣ်ကွၢ်ဆၢၣ်မဲာ်ဒီး ဖီအဲၣ်မူဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါလၢအမ့ၢ်ဒၣ် breast cancer အံၤစ့ၢ်ကီး ဘါထုကဖၣ်လၢကစၢ်ဧၢ, တၢ်အချံသ့ၣ်တဖၣ် နကမၤလီၤဟါမၢ်ကွံာ်လၢပှၤနစၢ်ဖိယ့ၣ်ၡူးခရံာ်မံၤ, ပအိၣ်စ့ၢ်ကီးဒီးပုၢ်ဒ့မုၣ်နိၣ်ရ့လၢဘူၣ်သကိးဘါသကိးတၢ်ဒီးပှၤ အဝဲဒၢလီၢ်ပူၤဒီးယံာ်အ့သ့ၣ်တဖၣ်, ဒ်န့ၣ်အသိး ယွၤပကစၢ် နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီးလၢတၢ်ဆူးတၢ်ဆါ သုတမၤသးနီတမံၤ အကွဲးထံတဘၣ်ဂ့ၤဘၣ်ဒ်န့ၣ်အသိး ယွၤပကစၢ်ဧၢ နမၤဘျါက့ၤစ့ၢ်ကီးသ့လီၤ. ဆိၣ်ဂ့ၤဘၣ်မၤတၢ်မျၢ်ပှဲၤမူလၢအဝဲသ့ၣ်အပျိာ်အိၣ်ဒီးချံသ့ၣ်တဖၣ် ကစၢ်သးလၢဖၢပူၤဒီးချံသ့ၣ်တဖၣ် ဘါထုကဖၣ်လၢကစၢ်ဧၢ နကမၤဘျါက့ၤခီဖျိပှၤနစၢ်ဖိယ့ၣ်ၡူးခရံာ်မံၤစ့ၢ်ကီးန့ၣ်တက့ၢ်. ပအိၣ်စ့ၢ်ကီးဒီပုၢ်ဝဲၢ်မုၣ်ဆၢဆၢလၢဘၣ်ကွၢ်ဆၢၣ်မဲာ်ဒီး bone cancer လီၤ. ပဝဲပဆၢထၢၣ်ဆ့ၣ်နီၤသ့ဝဲဒၣ်ဘၣ်အိၣ်လၢလီၢ်မံခိၣ်လီၤ. အဃိကစၢ်ဧၢ လိၣ်ဘၣ်ကစၢ်ယွၤအတၢ်စိတၢ်ကမီၤလၢပထိးအီၤလၢတၢ်နာ်လၢကစၢ်သးကညီၤဘၣ်ဒီးမၤဘျါက့ၤဖိသ့ၣ်တဖၣ်အံၤတၢ်ဆူးတၢ်ဆါ, ပအိၣ်စ့ၢ်ကီးဒီးကစၢ်သးဘိယွၤဧၢ ပတံၤသရၣ် number 1 လၢပဝဲဒၣ် ကစၢ်သးတံၤသရၣ် number လၢနကဆိၣ်ဂ့ၤအီၤဒီးအဝဲဒၣ်ဘၣ်ဆဲးဘၣ် chemo ကစၢ်နကဆိၣ်ဂ့ၤအီၤ, တံၤသရၣ်ဒိၣ် Timothy နကဆိၣ်ဂ့ၤအီၤ တကးဒံးဘၣ် ယွၤပကစၢ်ဧၢ ဆိၣ်ဂ့ၤဘၣ်စ့ၢ်ကီးဒံး ပတံၤသရၣ် Joseph ဝါလၢဘၣ်ဆဲးဝဲဒၣ် chemo ဘါထုကဖၣ်လၢအဝဲဒၣ်အဂီၢ်စ့ၢ်ကီးန့ၣ်လီၤ. ယွၤပကစၢ်ဧၢ ဆိၣ်ဂ့ၤဘၣ်စ့ၢ်ကီး မၤပစီထံလၢဘၣ်ကွၢ်ဆၢၣ်မဲာ်ဒီးအူမၤကၠံ cancer ဘါထုကဖၣ်လၢအဝဲဒၣ်ကစၢ်ကမၤဘျါက့ၤအီၤ ဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ ဆိၣ်ဂ့ၤမၤစၢၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီးလၢ ပဖံသရၣ်မုၣ်နိနၤအဂီၢ် နကဆိၣ်ဂ့ၤအီၤ, ဒ်န့ၣ်အသိးယွၤပကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဒီပုၢ်ဝဲၢ်သ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီး cancer တၢ်ဆူးတၢ်ဆါသ့ၣ်တဖၣ်အံၤ, နညါအံၤလၢပှၤနစၢ်ဖိယ့ၣ်ၡူးခရံာ်မံၤ ကစၢ်ကမၤဘျါက့ၤအီၤခဲလၢာ်ခဲဆ့ ပှၤကညီဒုးမၤတသ့ဘၣ်ကသံၣ်ကသီလၢအပှ့ၤဒိၣ်လီၤ. ဘၣ်ဆၣ်ကစၢ်နမၤသ့လီၤ. ပဝဲၢ်ခွါကိၣ်အူမ့ၢ်ဂ့ၤ ဒီးမုၢ်လၢ်ပှဲၤဖီသ့ၣ်တဖၣ်လၢဘၣ်အိၣ်ဝဲဒၣ် cancer ကသံၣ်ကသီ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်လီၤလီၤဆီဆီလၢပအိၣ်စ့ၢ်ကီးဒီး ကစၢ်ဖိသ့ၣ်တဖၣ်လၢကစၢ်သးဘိယွၤဧၢ, ပှၤတြီဘၣ်ကးသးဒ်အမၤတၢ်ကၠိသရၣ်လုၢ်ဒီးအဝဲၢ်မုၣ်ဒီးသရၣ်မုၣ်ထံမူအဖိ သရၣ်ဒိၣ်ထံမူအဖိမုၣ်သဒါ နကဆိၣ်ဂ့ၤဝဲသ့ၣ်တဖၣ်ကိးဂၤဒဲးလၢဘၣ်ကွၢ်ဆၢၣ်မဲာ်ဒီး cancer တၢ်ဆူးတၢ်ဆါလီၤ. ကစၢ်ဧၢ ဒီပုၢ်ဝဲၢ်အါဂၤလၢဘၣ်ကွၢ်ဆၢၣ်မဲာ်ဒီး cancer တၢ်ဆူးတၢ်ဆါအံၤန့ၣ် ပမၤစၢၤလိာ်ပသးတသ့ဘၣ်. ဘၣ်ဆၣ်ကစၢ်ဧၢ ပနာ်လၢကစၢ်ယွၤလၢမ့ၢ်ကစၢ်လၢ အိၣ်ဒီးတၢ်အၢၣ်လီၤလၢ လၢယဘၣ်တီၢ်အဃိသုဘျါက့ၤလံ. အဃိန့ၣ်ကစၢ်ဧၢ တနံၤအံၤလၢပှၤနစၤရ့းဖိယ့ၣ်ၡူးခရံာ်မံၤ ဒီပုၢ်ဝဲၢ်လၢဘၣ်ကွၢ်ဆၢၣ်မဲာ်ဒီး cancer တၢ်ဆူးတၢ်ဆါခဲလၢာ် ပပာ်ထီၣ်လၢကစၢ်ယွၤအမဲာ်ညါ လၢကစၢ်ယွၤဧၢ မၤဘျါက့ၤအဝဲသ့ၣ်တဖၣ်ဒီး အဝဲသ့ၣ်ကဒိးန့ၢ်က့ၤတၢ်ယါဘျါက့ၤ ခီဖျိလၢပှၤနစၤရ့းဖိယ့ၣ်ၡူးခရံာ်အမံၤစ့ၢ်ကီးန့ၣ်လီၤ. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီးလၢပအိၣ်စ့ၢ်ကီးဒီးပဖိမုၣ်ဖိခွါသ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါလၢမ့ၢ်ကလံၤတၢ်ဂံၢ်စၢ်ဘါစၢ် တနီၤဘၣ်သ့ကလံၤတနွံခံဘျီ ကစၢ်တၢ်တဘီၣ်စၢ်ဘၣ် ပဝဲၢ်ခွါကိၣ်ဆူၣ် ဒ်န့ၣ်အသိး ကစၢ်သးဘိဒီပုၢ်ဝဲၢ်လၢဘၣ်သ့ကလံၤတနွံတဘျီ ဒီပုၢ်ဝဲၢ်မနီၢ်အဲၣ် ကစၢ်သးနကဆိၣ်ဂ့ၤဒီးမၤစၢၤဘၣ် ပုၢ်ဒ့မုၣ်စုစၢ်ဖီ တကးဒံးဘၣ် ယွၤပကစၢ်ဧၢ ပတံၤသကိးမူဒံး ပတံၤသကိးဒံကိၣ်သ့ၣ်တဖၣ် ဒီးတကးဒံးဘၣ် ပပုၢ်ဒ့မုၣ်လၢအမ့ၢ်ဒၣ် Diana စ့ၣ် အဝဲဒၣ်ဘၣ်သ့ကလုာ်တဂၤ ဘၣ်လဲကလုာ်ဒီး ခဲအံၤကစၢ်အိၣ်လၢတၢ်ဆါဟံၣ်, ဒ်သိးကစၢ်ဧၢ ဆိၣ်ဒီးမၤစၢၤဘၣ်စ့ၢ်ကီးန့ၣ် ပအိၣ်စ့ၢ်ကီးဒီး ဒီပုၢ်ဝဲၢ်ဂ့ၤန့ၣ် ဖီလၢဘၣ်လဲဝဲဒၣ်အကလံၤမ့ၢ်ဂ့ၤ, ဒ်န့ၣ်အသိးကစၢ် ပဒီပုၢ်ဝဲၢ်ထူဂ့ၤလၢဘၣ်လဲဝဲဒၣ်အကလံၤမ့ၢ်ဂ့ၤအိၣ်လီၤ. ဒီးပဒီပုၢ်ဝဲၢ်မလ့ဒံး အဝဲဒၣ်ကလံၤပူၤအိၣ်ဒီးလၢၢ်ခံကပၤလၢာ်လီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် မၤညါဘံၣ် အဝဲဒၣ်အကလံၤပူၤလၢၢ်ဖးဒိၣ်အိၣ်ဝဲဒၣ်စ့ၢ်ကီးအဃိ လၢပှၤနစၢ်ဖိယ့ၣ်ၡူးခရံာ်မ့ၢ်ကစၢ်ကမၤလီၤကလဲဝံၤညါ ဖီဘျုးသ့မိၢ် နကဆိၣ်ဂ့ၤအီၤဘၣ်အူကသံၣ်ထီဘိလီၤ. ဒီးကဆှၢက့ၤသးဒီးတၢ်ဆူးတၢ်ဆါသ့ၣ်တဖၣ်လၢအမၤတ့ၢ်လၢပှၤနစၢ်ဖိယ့ၣ်ၡူးခရံာ်မ့ၢ်ကစၢ်ကမၤဘျါက့ၤခဲလၢာ်ခဲဆ့ ဒီးတကးဒံးဘၣ်ယွၤပကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်စ့ၢ်ကီးကူမးဖိအပၢ်လၢအိၣ်ဒီးကလံၤတၢ်ဂံၢ်စၢ်ဘါစၢ် ဒ်န့ၣ်အသိးယွၤပကစၢ်ဧၢ ဘါထုကဖၣ်စ့ၢ်ကီး ကစၢ်ဖိမုၣ်ခွါလၢအိၣ်ဒီးကလံၤတၢ်ဂံၢ်စၢ်ဘါစၢ်ခဲလၢာ်လၢပှၤနစၢ်ဖိယ့ၣ်ၡူးခရံာ်ကစၢ်မၤဘျါက့ၤ ပတံၤသရၣ်ဒိၣ်စိဖု Reverend စီၤဘီထံပီၤပီၤ ဒီးတကးဒံးဘၣ် ကစၢ်သးဘါထုကဖၣ်စ့ၢ်ကီး ညါဝါစၢ်သ့ၣ်တဖၣ်အီၤသ့ၣ်တဖၣ်စ့ၢ်ကီး ဘၣ်အိၣ်ဝဲဒၣ်ကသံၣ်ထီဘိလီၤ. တံၤသရၣ်ဒိၣ်တပၢပၢၢ်ထီ အါတ့ၢ်ရီတီ ဘါထုကဖၣ်လၢအဝဲသ့ၣ်အဂီၢ်လီၤ. အါတ့ၢ်အမံၤစ့ၢ်ကီး ကအိၣ်ဆူၣ်အိၣ်ချ့ထီၣ်က့ၤ ဘၣ်မၤစၢၤဘၣ်န့ၣ်တက့ၢ်. ယွၤပကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်ပဒီပုၢ်ဝဲၢ်သ့ၣ်တဖၣ်လၢ ဘၣ်လဲၤခီဖျိကလံၤတၢ်ဆူးတၢ်ဆါ တမ့ၢ်တၢ်လၢအဘီၣ်စ့ၢ်ကီးဘၣ် တိၢ်လၢလၢၢ်တၢ်ဆူးတၢ်ဆါသ့ၣ်တဖၣ်လၢကစၢ်သးဘိယွၤဧၢ ကဲထီၣ်သးအါတက့ၢ်အဃိ တနံၤအံၤလၢပှၤနစၢ်ဖိယ့ၣ်ၡူးခရံာ်ကစၢ်ဧၢ ပအးလီၤတၢ်ဆူးတၢ်ဆါသ့ၣ်တဖၣ်အံၤလၢပကစၢ်သ့တၢ်လၢာ်အစုပူၤလီၤ. ယွၤပကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးကစၢ်ဖိမုၣ်ခွါသ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီးစံးဆၢသွံၣ်ဆၢတၢ်ဆူးတၢ်ဆါသ့ၣ်တဖၣ်အိၣ်တဘျုးဒ်တဘျုးဂၤလီၤ. ဒီးတၢ်တၤခ့ဒ်ကစၢ်မ့ၢ်ဘၣ်ကတီၤယွၤတၢ်လုၢ်ဟံၣ်လီၤ. ဆိၣ်ဂ့ၤတံၤသရၣ်ဒိၣ်ပနၢ်ဒိၣ် ဆိၣ်ဂ့ၤဘၣ်သရၣ်မုၣ်ဒိၣ်တကးဒံးဘၣ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးသရၣ်မုၣ်ဖီလူၢ် သရၣ်မုၣ်ဖဲစ့သ့ၣ်တဖၣ် ဘါထုကဖၣ်လၢအဂီၢ်လီၤ. ကစၢ်ဧၢ မၤဘျါက့ၤအဝဲသ့ၣ်တၢ်ဆူးတၢ်ဆါလၢမ့ၢ်စံးဆၢသွံၣ်ဆၢတကးဒီး အါတ့ၢ်အဲၣ်ထူ ဘါထုကဖၣ်လၢအဂီၢ် အိၣ်ဒီးမူဒါအါမးလၢတၢ်အံးထွဲကွၢ်ထွဲဖိသၣ်ဆံးလၢအမ့ၢ်တၢ်ကဟုကယာ်ကၠိ ဒီးလၢတၢ်အိၣ်ဖှိၣ်တၢ်ဖံးတၢ်မၤတကးဒံးဘၣ် ခဲအံၤကစၢ်ဘၣ်တီခိၣ်ရိၣ်မဲစ့ၢ်ကီးတၢ်ဖီအီၣ် လံာ်ဖိလံၤသ့ၣ်တဖၣ်လၢကစၢ်ဆှၢလီၤန့ၢ်ပှၤလၢအအိၣ်ကဒုဒီးပဝဲသ့ၣ်တဖၣ်ကိးဂၤဒဲး နကဟ့ၣ်ဝဲတၢ်ဂံၢ်တၢ်ဘါ ဆိၣ်ဂ့ၤဘၣ်စ့ၢ်ကီးတၢ်ဆူးတၢ်ဆါလၢမၤတံာ်တာ်လၢအမ့ၢ်ဒၣ် စံးဆၢသွံၣ်ဆၢသွံၣ်ထီၣ်အံၤ ကစၢ်ကမၤဘျါက့ၤ ဆိၣ်ဂ့ၤဘၣ်ညါမဲာ်ယဲၢ် နကဆိၣ်ဂ့ၤ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးနါ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးညါထူမိၢ် ဘါထုကဖၣ်လီၤ. ကစၢ်သးစံးဆၢသွံၣ်ဆၢသွံၣ်ထီၣ်တၢ်ဆါအံၤ ကစၢ်ကမၤဘျါက့ၤတကးဒံးဘၣ် ယွၤပကစၢ်ဧၢ ပနာ်သပှၢ်ကတၢၢ်လၢ နကမၤဘျါက့ၤလီၤ. ဆိၣ်ဂ့ၤဘၣ်ခဲလၢာ်မူလၢအိၣ်ဒီးသွံၣ်ထီၣ်တၢ်ဆူးတၢ်ဆါ ဘါထုကဖၣ်လၢအဝဲဒၣ်အဂီၢ်လီၤဆီဆီစ့ၢ်ကီးလီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ကွၢ်ထီၣ်တၢ်သးကညီၤဆူနၤလၢပအိၣ်စ့ၢ်ကီးဒီးမၤဒီပုၢ်ဝဲၢ်ထူပှဲၤမူ အဝၤသးဘိ နကဟ့ၣ်အီၤတၢ်ဂံၢ်တၢ်ဘါ ကစၢ်သးဘိယွၤဧၢ အဝဲအိၣ်ဒၣ်အိၣ်ဒီးသွံၣ်ထီၣ်တကး အိၣ်ဒီးယံာ်ဖျ့တၢ်ဆူးတၢ်ဆါ ကစၢ်မၤဘျါက့ၤအီၤလၢပှၤနစၢ်ဖိယ့ၣ်ၡူးခရံာ်မံၤန့ၣ်တက့ၢ်. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးဖိသ့ၣ်တဖၣ် လၢကွဲးကါသးဝံၤလံ ဘၣ်ဆၣ်လိၣ်တၢ်ဂံၢ်တၢ်ဘါဒ် တံၤအဲၣ်စတၢၣ်စ့ပာ် နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ဟဲခီဖျိသးလၢနၤစ့ၢ်ကီးန့ၣ်တက့ၢ်. ဒီးပဒီပုၢ်ဝဲၢ်လၢဘၣ်ကွၢ်ဆၢၣ်မဲာ်ကလံၤတၢ်ဂံၢ်တၢ်ဘါစၢ်ခဲလၢာ်တနံၤအံၤ နကလုၢ်ကထါစံးဝဲဒၣ် နမ့ၢ်ကစၢ်တဂၤလၢကွၢ်ထွဲဝဲဒၣ်ပကလံၤဒီးပဃံဘိသ့ၣ်တဖၣ်သ့ၣ်တဖၣ်ခဲလၢာ်အဃိန့ၣ် ကစၢ်ဧၢ လၢပှၤနစၢ်ဖိယ့ၣ်ၡူးခရံာ် ကစၢ်ကမၤဘျါက့ၤ ပဒီပုၢ်ဝဲၢ်လၢဘၣ်ကွၢ်ဆၢၣ်မဲာ်ကလံၤတၢ်ဂံၢ်တၢ်ဘါစၢ်သ့ၣ်တဖၣ်အံၤ လၢပှၤနစၢ်ဖိယ့ၣ်ၡူးခရံာ်မံၤ ကစၢ်မၤဘျါက့ၤန့ၣ်တက့ၢ်. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်ဒီးဖိမုၣ်သ့ၣ်တၢ်စကုာ် အဝဲဒၣ်ဘၣ်လဲၤပျးသးလၢဝ့ၢ်တကူၣ်ထီဘိလၢအိၣ်ဒီးယံာ်ပျါလံပနၤ ဘါထုကဖၣ်စ့ၢ်ကီး ပဒိဖိမုၣ်နီၢ်စၢ်ယဲၢ် အိၣ်စ့ၢ်ကီးအိၣ်ဒီးယံာ်ပျါလံပနၤ နကဆိၣ်ဂ့ၤအီၤ ယွၤပကစၢ်ဧၢ ဆိၣ်ဂ့ၤသရၣ်အံၣ်စၢၤဝါ သရၣ် ကစၢ်သးအိၣ် နကဆိၣ်ဂ့ၤမၤစၢၤသရၣ်မုၣ်ရိၤစံၣ် သ့ၣ်တဖၣ် နကဆိၣ်ဂ့ၤအဝဲသ့ၣ်လၢအိၣ်ဒီး သွံလံပနၤ ကစၢ်ကမၤဘျါက့ၤတကးဒီး ပဖိလၢအိၣ်ကဒုကျါ သရၣ်စၣ်စံၣ်အဖိဒိၣ်တဂၤစ့ၢ်ကီး အိၣ်ဒီးသွံလံပနၤ ဘါထုကဖၣ်လၢအဝဲဒၣ်အဂီၢ်စ့ၢ်ကီးလီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်လၢကစၢ်သးဘိယွၤဧၢ နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် နကအံးထွဲကွၢ်ထွဲပၢဆှၢဘၣ်စ့ၢ်ကီးဒ် သရၣ်စၣ်စံၣ်အဖိဒိၣ်မုၣ်လၢအမ့ၢ်ဝဲဒၣ် အဲၣ်နီထူ ကစၢ်ဘါထုကဖၣ်လၢအဂီၢ်လီၤ. အဝဲဒၣ်စ့ၢ်ကီးတၢ်ဆူးတၢ်ဆါလၢမၤဘျါ မၤတံာ်တာ်ခဲလၢာ်လၢပှၤနစၢ်ဖိယ့ၣ်ၡူးခရံာ် ကစၢ်ကမၤဘျါက့ၤဒီးကအိၣ်က့ၤဒီးတၢ်အိၣ်ဆူၣ်အိၣ်ချ့ တကးဒံးဘၣ်ကစၢ်သးဘိယွၤဧၢ ပဆၢဂ့ၤဆၢဝါဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးကစၢ်ဖိမုၣ်ဖိခွါသ့ၣ်တဖၣ် လၢအိၣ်လၢကစၢ်ခီၣ်ထံးမဲာ်ညါ လၢဘူၣ်ထီၣ်ဘါထီၣ်ကစၢ်ယွၤဒၣ်လဲာ် တၢ်စၢဃာ်အိၣ်ဝဲဒၣ်အကလုာ်ကလုာ်သ့ၣ်တဖၣ်အံၤ ပထူၣ်ဖျဲးထီၣ်က့ၤအီၤ ဘါထုကဖၣ်လီၤ. ယွၤပကစၢ်ဧၢ ဆိၣ်ဂ့ၤဘၣ်ပတံၤသကိးသးဝးဒီးမၤအ့ၣ်စ့ဒီမါခံဂၤလၢကအိၣ်ဆူၣ်အိၣ်ချ့ မၤလ့ၣ်ပတံၢ်ညါ ကစၢ်ယွၤအဲၣ် ကစၢ်သးဘိယွၤဧၢ နကဆိၣ်ဂ့ၤဒီးမၤစၢၤ မၤကဘျၣ်ဖဲသ့ၣ်တဖၣ်လၢအိၣ်ဒီးသွံၣ်ထီၣ်တၢ်ဆူးတၢ်ဆါအံၤ ကစၢ်ကမၤဘျါက့ၤ တကးဒံးဘၣ်ကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ကွၢ်ထီၣ်တၢ်သးကညီၤဆူနၤလၢပဒီပုၢ်ဝဲၢ်သ့ၣ်တဖၣ်လၢအိၣ်လၢကစၢ်ခီၣ်ထံးမဲာ်ညါ လၢလိၣ်ဘၣ်ကစၢ်တၢ်မၤဘျါမၤစၢၤသ့ၣ်တဖၣ်ခဲလၢာ် လၢပှၤနစၢ်ဖိယ့ၣ်ၡူးခရံာ်မံၤ ကစၢ်ဧၢ နကဆိၣ်ဂ့ၤအဝဲသ့ၣ်တဖၣ်ကိးဂၤဒဲး ကအိၣ်ဆူၣ်အိၣ်ချ့ထီၣ်က့ၤ ယွၤပကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်လီၤဆီဒၣ်တၢ်ပအိၣ်ဒီး ဒီပုၢ်ဝဲၢ်သ့ၣ်တဖၣ်လၢဘၣ်သုးလီၢ်သုးကျဲ ခီဖျိတၢ်အိၣ်သးအဃိဒီး ဟဲအိၣ်ဒီးပဝဲသ့ၣ်တဖၣ် နကဆိၣ်ဂ့ၤဝဲသ့ၣ်တဖၣ် ဘူၣ်သကိးဘါသကိးတၢ်ဒီးပှၤအိၣ်ဒီးတၢ်အိၣ်ဖှိၣ်သရၣ်သ့ၣ်တဖၣ်လီၤ. လီၤလီၤဆဲးဒ်ကစၢ်အဝဲသ့ၣ်က့ၤတသ့ဘၣ်အဃိ ကစၢ်ဧၢ အဝဲဘၣ်ကၢၢ်က့ၤသိသ့ၣ်တဖၣ်လၢလီၤပြံပြါဟ့ၣ်အီၤတၢ်စိတၢ်ကမီၤ ဆိၣ်ဂ့ၤပဒီပုၢ်ဝဲၢ်လၢအိၣ်ဒီးကသံၣ်သရၣ်သရၣ်မုၣ်သ့ၣ်တဖၣ် ဘူၣ်သကိးဘါသကိးတၢ်ဒီးပှၤလီၤ. နပာ်ထီၣ်ထီသ့ၣ်လၢဝဲသ့ၣ်တဖၣ် ဆိၣ်ဂ့ၤတၢ်ဆၢတဲာ်မ့ၢ်တၢ်ကူစါဘျါခဲလၢာ် ယွၤအလၤကပီၤကအိၣ်ဖျါထီၣ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီး ကစၢ်သးဘိယွၤပဒီပုၢ်ဝဲၢ်လၢဘူၣ်သကိးဘါသကိးတၢ်ဒီးပှၤ တနီၤလၢ Zoom meeting ပူၤ တနီၤလၢ Facebook live stream တနီၤလၢ YouTube ကစၢ်သးဘိယွၤ နကဆိၣ်ဂ့ၤဝဲသ့ၣ်တဖၣ်ကိးဒ်နီၢ်ဂၤဒဲးလၢဘူၣ်ထီၣ်ဘါထီၣ်သကိးကစၢ်လၢလီၢ်ကျဲသနၢၣ်ကိးဂၤဒဲး နကအံးထွဲကွၢ်ထွဲပၢဆှၢဆိၣ်ဂ့ၤဝဲသ့ၣ်တဖၣ်လၢလီၢ်ကျဲသနၢၣ်ဒၣ်ဝဲ ကိးဂၤဒဲးဘါထုကဖၣ်လၢအဝဲသ့ၣ်တဖၣ်အကိၣ်ဆူၣ်ချ့ပှဲၤအံၤပှဲၤဘါ ဘၣ်ဘျုးဘၣ်ဆိၣ်လၢနၤတကးဒံးဘၣ်ယွၤပကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပကွၢ်ထီၣ်တၢ်သးကညီၤဆူနၤ လၢဖိမုၣ်ဖိခွါလၢဘၣ်ကွၢ်ဆၢၣ်စံးဘၣ်တၢ်ဆူးတၢ်ဆါခဲလၢာ် ကစၢ်ကမၤဘျါက့ၤတကးဒံးဘၣ် ပအိၣ်ဒီးဖိမုၣ်ဆၢဂ့ၤဝါအဝဲဒၣ် စံးဘျုးက့ၤယွၤလၢတၢ်ဆူးတၢ်ဆါဟါမၢ်အဃိ, ဒီးနကဆိၣ်ဂ့ၤဘၣ်စ့ၢ်ကီးဖိခွါဝ့လံဒီးအိၣ်ဒီးတၢ်ထီၣ်တၢ်ဆူးတၢ်ဆါအံၤ ကစၢ်ကမၤဘျါက့ၤတကးဒံးဘၣ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်လီၤဆီဒၣ်တၢ်ညါစၢ်တဖီ မိၢ်ကစၢ်နကဆိၣ်ဂ့ၤ ဒ်န့ၣ်အသိးကစၢ်တံၤသကိးဖးလံ ဘါထုကဖၣ်လၢအဂီၢ်တကးဒံးဘၣ် ကစၢ်ဆိၣ်ဂ့ၤမၤစၢၤဘၣ်စ့ၢ်ကီးဒ် မၤအဲၣ်မူ ဘူၣ်သကိးဘါသကိးတၢ်ဒီးပှၤလီၤ. တၢ်သးအံၣ်တၢ်ဆါသ့ၣ်တဖၣ်လၢပှၤနစၢ်ဖိယ့ၣ်ၡူးခရံာ် ကစၢ်ကနီၣ်ထီၣ်ဟီထီၣ်ကွံာ်ခဲလၢာ်ဒီးမၤဘျါက့ၤအီၤ ကွၢ်ထီၣ်တၢ်သးကညီၤဆူနၤလီၤ. ယွၤပကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်ဒီးသရၣ်မုၣ်နၤၡ့ မိၢ်ပှဲၤခွါကိး Augustine စီၤဖိဒါမူ သရၣ်အဲၣ်ဝါ သရၣ်ဟ့ၣ်သါမံၤဝၤပိာ်မုၣ်သ့ၣ်တဖၣ်လၢအိၣ်ဒီးလိသွ့ကၠီကၠ့ ဘါထုကဖၣ်ကစၢ်ဧၢ နကဆိၣ်ဂ့ၤဝဲသ့ၣ်တဖၣ် မၤဘျါက့ၤတၢ်ဆူးတၢ်ဆါ ကအိၣ်ဆူၣ်ချ့ထီၣ်က့ၤ နီၣ်က့ၤသးပှဲၤဒီးတၢ်အံၣ်တၢ်ဘါဒီးလဲၤထီၣ်က့ၤလီၤက့ၤဘၣ်ဆိၣ်ဂ့ၤဆိၣ်ဝါလၢနၤဒီးကတီၤက့ၤသးလၢတၢ်ကိးမံၤဒဲး ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီး လၢပအိၣ်ဒီးကစၢ်ဖိမုၣ်ဖိခွါသ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါ ဒီးကစၢ်သးဘိယွၤဧၢ လၢတၢ်ဆါအံၤတနီၤလၢဟံၣ်ဃီဒီးတနီၤလၢကစၢ်သ့ၣ်ကိးပှၤကျါတခီ ဘါထုကဖၣ်လၢအဝဲသ့ၣ်တဖၣ်အဂီၢ် နကဆိၣ်ဂ့ၤအီၤန့ၣ်တက့ၢ်. ယွၤပကစၢ်ဧၢ ပအိၣ်စ့ၢ်ကီးဒီးကစၢ်ဖိမုၣ်ဖိခွါသ့ၣ်တဖၣ်လၢမၤတၢ်လၢ NGO တၢ်ဖံးတၢ်မၤ company တၢ်ဖံးတၢ်မၤ တနီၤမၤတၢ်လၢကူၣ်ဘၣ်စံးဘၣ် တနီၤခူၣ်လၢာ်ခူၣ်ထူ ဒီးတကးဒံးဘၣ်တနီၤ ကစၢ်သးဘိယွၤဧၢ လဲၤဖံးလဲၤမၤထံဆၢကီၢ်ဆၢ ဒီးပဒီပုၢ်ဝဲၢ်တနီၤမၤစံာ်အိၣ်ပှဲၤလီၤ. ဘါထုကဖၣ်လၢအဝဲသ့ၣ်တဖၣ်အဂီၢ် ကစၢ်သးဘိယွၤဧၢ ကကူးဘၣ်က့ၤဘုဂ့ၤဘၣ်ကျဲသ့ၣ်တဖၣ် ကအိးထီၣ်က့ၤတၢ်လီၢ်တနီၤကျဲတအိးထီၣ်ဒံးဘၣ် ဘုသ့ၣ်တဖၣ်ဂီၤထီၣ်လံအဃိ ဘါထုကဖၣ်တၢ်ခဲလၢာ်ခဲဆ့ ခီဖျိသးနၤ ဒီးဒူပျဲၢ်ပှၤမၤစံာ်မၤဝဲသ့ၣ်တဖၣ် တၢ်ခိၣ်ဆူကနၣ်အံၤ တမ့ၢ်ပျ့ၤသွဲၣ် ဒီးမ့ၣ်ပိၢ်သ့ၣ်တဖၣ်စ့ၢ်ကီးန့ၣ်တက့ၢ်. ကစၢ်ဧၢ ဘါထုကဖၣ်ပဒီပုၢ်ဝဲၢ်လၢမၤလၢကၠီၣ်ကရၢၢ်တၢ်ဖံးတၢ်မၤလီၤ. အဂ့ၢ်တၢ်လဲၤထီၣ်က့ၤလီၤ ဘူးလီၤဒီးပသ့ၣ်ညါတၢ်ဘျၣ်သ့ၣ်တဖၣ်အိၣ်ဝဲဒၣ်စ့ၢ်ကီးလီၤ. အဃိပဒီပုၢ်ဝဲၢ်လၢက့ၤမၤဖးလၢ်သ့ၣ်တဖၣ် နကဆိၣ်ဂ့ၤဝဲသ့ၣ် ဒီးလၢမၤ rubber သ့ၣ်တဖၣ် နကဆိၣ်ဂ့ၤဝဲသ့ၣ်တဖၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. ယွၤပကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်အလီၤဆီဒၣ်တၢ် ကစၢ်ဧၢ ပအိၣ်ဒီးကစၢ်ဖိမုၣ်ဖိခွါလၢမၤသ့ၣ်ဝၣ်ကဆီတၢ်ဖံးတၢ်မၤလီၤ. ပနၢ်ဟူတၢ်အုၣ်သးတဘျီဘၣ်တဘျီလီၤ. တၢ်ကီတၢ်ခဲဒုးအိၣ်လၢကျဲစိကပိာ်လိၤ လၢဆၣ်ဖိကီၢ်ဖိ လၢသိလ့ၣ်ဒီးတကးဒံးဘၣ် တၢ်ဖံးတၢ်မၤလၢသူကါဝဲပီၣ်လီသ့ၣ်တဖၣ် chainsaw သ့ၣ်တဖၣ်မ့ၢ်ဂ့ၤ ဒီး grain သ့ၣ်တဖၣ်မ့ၢ်သိလ့ၣ်လၢကလဲၤတဲာ်တၢ် ဘါထုကဖၣ်လီၤ. ကစၢ်ပဒီပုၢ်ဝဲၢ်တနီၤဘၣ်ဆှၢထီၣ်တၢ်ကဆီ လၢတၢ်ဖံးတၢ်မၤလီၢ်အဃိ ဆှၢဝဲသ့ၣ်တဖၣ်လဲၤကတုၤဂ့ၤဘၣ်တကးဒံးဘၣ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ကစၢ်ဖိမုၣ်ဖိခွါသ့ၣ်တဖၣ်လၢအိၣ်လၢကစၢ်ခီၣ်ထံးမဲာ်ညါ ကစၢ်သးဘိယွၤဧၢ လၢမၤတၢ်လၢသ့ၣ်ပှၢ်ကဆီတၢ်ဖံးတၢ်မၤသ့ၣ်တဖၣ် ကပူၤဟးဆှဲးတၢ်အၢတၢ်သီလၢတြီကစၢ်တၢ်ဆိၣ်ဂ့ၤကျဲ ဒီးကမ့ၢ်ပှၤသ့ၣ်တဖၣ်လၢဘၣ်ဆိၣ်လၢနၤ ဒီးကစၢ်သးဘိယွၤဧၢ ဟ့ၣ်က့ၤအီၤတၢ်ထူၣ်ဖျဲး ဒီးကမၤဘၣ်တၢ်ဂ့ၤဘၣ်ဘၣ် ဒီးတုၤဆၢကတီၢ်ဘၣ်ဒီးကျိၣ်စ့လၢကြၢးဒိးန့ၢ် ကမၤန့ၢ်ဂ့ၤဂ့ၤဘၣ်ဘၣ်အီၤ ဘါထုကဖၣ်လီၤ. တၢ်သ့ၣ်တဖၣ်တဘျီဘၣ်တၢ် လ့ၣ်သ့ၣ်ခိၣ်သ့ၣ်နၢ်သ့ၣ်တဖၣ် စ့ၢ်ကီးကစၢ်သးဘျီဒ့ၣ်ကိၣ်ကမၤထီၣ်ဝဲဒၣ်အိၣ်လီၤ. အဃိဘါထုကဖၣ်လၢအဝဲသ့ၣ်တဖၣ် အိၣ်ခိၣ်ဆူၣ်ချ့ဃုာ်ဒီးဖိမါလၢဘၣ်ထွဲဒီးကိးဂၤဒဲးစ့ၢ်ကီးန့ၣ်တက့ၢ်. ဖိတနီၤလဲၤမၤလၢထံဆၢကီၢ်ဆၢထံအါကီၢ် နကဆိၣ်ဂ့ၤဝဲသ့ၣ်တဖၣ်ကိးဂၤဒဲး ဆိၣ်ဂ့ၤမၤစၢၤဘၣ်စ့ၢ်ကီးဒ် ကစၢ်သးဘိဖိမုၣ်ဖိခွါသ့ၣ်တဖၣ်လၢ ကစၢ်သးဘိလၢအိၣ်လၢထံအါကီၢ်သ့ၣ်တဖၣ် ပဆၢဂ့ၤစ့ၢ်ကီးဝဲသ့ၣ်တဖၣ် မ့ၢ်ကစၢ်ယွၤပာ်လီၤကစၢ်ဆိၣ်ဂ့ၤအီၤသု အဝဲသ့ၣ်တဖၣ်ကမၤလၤကပီၤဘၣ်နၤ တကးဒံးဘၣ်ယွၤပကစၢ်ဧၢ ပသးခုလၢနပာ်လီၤပှၤလၢထံကီၢ်တဘ့ၣ်အပူၤလီၤ. လၢပဝဲသ့ၣ်တဖၣ်ပဃိလီၤ ကစၢ်ယွၤကမၤတၢ်အဃိ ပှၤလၢအဲၣ်ယွၤသ့ၣ်တဖၣ် ကထီၣ်ပၢက့ၤတၢ်လၢထံကီၢ်တဘ့ၣ်အပူၤ ဒီးဒိၣ်ကတၢၢ် ဆိၣ်ဂ့ၤပဒီပုၢ်ဝဲၢ်လၢဘၣ်ဖီၣ်ဃာ်စၢဃာ်သ့ၣ်တဖၣ် ဘၣ်တၢ်မၤတံာ်တာ်လၢကျဲတတီတလိၤသ့ၣ်တဖၣ် နကဆိၣ်ဂ့ၤဝဲသ့ၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. ဒုးထူၣ်ဖျဲးထီၣ်က့ၤဝဲသ့ၣ်တဖၣ် ခီဖျိလၢပှၤနစၢ်ဖိယ့ၣ်ၡူးခရံာ်မံၤန့ၣ် ပကစၢ်ပဘါန့ၣ်ဒိၣ်န့ၢ်တၢ်ခဲလၢာ်အဃိန့ၣ် ယွၤပကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် လီၤဆီဒၣ်တၢ် ကစၢ်သးဘိယွၤဘါထုကဖၣ်သပှၢ်ပှၢ် လၢပှၤနစၢ်ဖိယ့ၣ်ၡူးခရံာ်အမံၤန့ၣ် ကစၢ်အလၤကပီၤကအိၣ်ဖျါထီၣ်က့ၤတကးဒံးဘၣ် ယွၤပကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီး လၢပအိၣ်ဒီးတၢ်ခွဲးတၢ်ယာ်လၢလၢပှဲၤပှဲၤ လၢကွၢ်ထီၣ်တၢ်ဘၣ်တၢ်သးကညီၤဆူနၤ ဖိလံၤသ့ၣ်တဖၣ်လၢဟဲလီၤတၢ်သလိကိးဂၤဒဲး နကဆိၣ်ဂ့ၤတုၤဆၢကတီၢ်ဘၣ်က့ၤ မၤလိမၤဒိးဘၣ်က့ၤတၢ် ဒီးပဒီပုၢ်ဝဲၢ်တနီၤလၢဆၢကတီၢ်က့ၤဘၣ်တဲာ်ဒီး proposal သ့ၣ်တဖၣ် နကဆိၣ်ဂ့ၤအီၤ လၢလဲၤမၤလိတၢ်လၢ KBTS သ့ၣ်တဖၣ် မ့ၢ်လၢဝ့ၢ်တကူၣ်ကၠိသ့ၣ်တဖၣ်မ့ၢ်ဂ့ၤ လၢကီၢ်ကၠိသ့ၣ်တဖၣ်ကိးဂၤဒဲး နကဆိၣ်ဂ့ၤအီၤန့ၣ်တက့ၢ်. ကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပကွၢ်ထီၣ်တၢ်သးကညီၤဆူနၤ တနံၤညါအံၤပအိၣ်ဒီးပပုၢ်ဒ့ခွါစတံလၢအဝဲဒၣ်ကလဲၤစိာ်ဝဲဒၣ်မိၢ်ဖဲပလဲ လၢကအဲၣ်ဒိးဟ့ၣ်ခီဟ့ၣ်နီၤဝဲဒၣ် တၢ်မၤဂ့ၤထီၣ်က့ၤ choir notes သ့ၣ်တဖၣ် ဒီး choir အယုၢ်သ့ၣ်တဖၣ်လီၤ. အဃိကစၢ်သးဘိယွၤဧၢ ဘါထုကဖၣ်လၢအမိၢ်ဖဲကိၣ်ဆူၣ်ချ့ ဒီးတၢ်လဲၤတၢ်က့ၤခဲလၢာ်ကဘၣ်လီၤဘၣ်စးသး တကးဒံးဘၣ် တနံၤညါအံၤပအိၣ်စ့ၢ်ကီးဒီးပဒီပုၢ်ဝဲၢ်သ့ၣ်တဖၣ် လီၤဆီဒၣ်တၢ်ပတံ လၢကအိၣ်ဒီးတၢ်အုၣ်သး ဒီးတကးဒံးဘၣ်ပအိၣ်စ့ၢ်ကီးမိၢ်လၢကဟ့ၣ်ခီဟ့ၣ်နီၤကစၢ်အကလုၢ်ကထါ တကးဒံးဘၣ်ကစၢ်ဧၢ တၢ်သိၣ်လိသ့ၣ်တဖၣ် လၢအိၣ်ဘှံးနံၤဟါခီ 2 နၣ်ရံၣ်တုၤလၢ 3 နၣ်ရံၣ် တကးဒံးဘၣ်လၢအိၣ်ဘှံးအါထီၣ်ဂီၤခီ 9 နၣ်ရံၣ်တုၤလၢ 12 နၣ်ရံၣ် ကွဲမုာ်ဘၣ်စ့ၢ်ကီးယွၤအပှၤမုၣ်သ့ၣ်တဖၣ်ကိးဂၤဒဲးလၢသူၣ်စဲသးစဲသ့ၣ်တဖၣ်, မ့မ့ၢ်တၢ်အခီၣ်ထံးဘၣ်ဆၣ်ကစၢ်ကစးထီၣ်ဘၣ်အဂ့ၤကတၢၢ်ကိးဂၤဒဲး, တကးဒံးဘၣ်ယွၤကစၢ်ဧၢ ပအိၣ်စ့ၢ်ကီးဒီးတနံၤညါအံၤ 9 နၣ်ရံၣ်ဆၢကတီၢ် ပအိၣ်ဒီးပဖုတလိၣ်တစ့ပၤလၢတၢ်ပာ်လီၤက့ၤဒဲဟီၣ်ခိၣ် ဘၣ်တၢ်မၤအီၤလၢသရိာ်စိမိၤဒီးထုတၢ်လဲၤဆှၢလီၤလၢဒဲဟီၣ်ခိၣ်လီၤ. ပဘါထုကဖၣ်တနံၤအံၤ မူခိၣ်မူလါကဘၣ်လီၤဘၣ်စးအသး, တၢ်သုတကိၢ်ပသ့ၣ်ဂီၢ်တဂ့ၤ ဒီးတၢ်တစူၢ်တဂ့ၤ, ကစၢ်သးအးလီၤတၢ်ခဲလၢာ်ဆူနၤလီၤ ဆိၣ်ဂ့ၤဒူၣ်ဖိထၢဖိဒီးမၤမုာ်က့ၤအဝဲသ့ၣ်တဖၣ်ကိးဂၤဒဲးန့ၣ်တက့ၢ်. တနံၤအံၤပအိၣ်ဒီး Saturday School ကၠိဖိသ့ၣ်တဖၣ်လၢတၢ်မၤလိမၤဒိးသရၣ်သရၣ်မုၣ်လၢဟ့ၣ်ခီဟ့ၣ်နီၤတၢ်ကိးဂၤဒဲး နကဆိၣ်ဂ့ၤအီၤ, လၢပသရၣ်မုၣ်သ့ၣ်တဖၣ် ကျါသရၣ်မုၣ် Esther စ့ သရၣ်မူၡ့ အဝဲသ့ၣ်တဖၣ်အိၣ်ဒီးဟုးသးလီၤ. ဘါထုကဖၣ်လၢအဝဲသ့ၣ်တဖၣ်အဂီၢ်, တကးဒံးဘၣ်ဆိၣ်ဂ့ၤဘၣ်စ့ၢ်ကီးဒံး ဘါထုကဖၣ်လၢပဒီပုၢ်ဝဲၢ် ပပုၢ်ဒ့မုၣ်ခုၣ်မုၣ်ဖီမ့ၢ်ဂ့ၤ, ဖီထူဝါမ့ၢ်ဂ့ၤ, သရၣ်မုၣ်အနူဖိမ့ၢ်ဂ့ၤ, တကးဒံးဘၣ်ပဖိလၢဟဲအိၣ်ကဒုသ့ၣ်တဖၣ်အကျါ လၢအိၣ်ဒီးဟုးသးသ့ၣ်တဖၣ် နကဆိၣ်ဂ့ၤဝဲသ့ၣ်တဖၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. တုၤဆၢကတီၢ်ဘၣ်ကထံၣ်ဘၣ်ဖိမဲာ်ပှဲၤတၢ်သးခုလၢပှဲၤအီၤမၤစၢၤဘၣ်န့ၣ်တက့ၢ်. စူၢ်ဘၣ် KBC တၢ်ဆါဟံၣ်ခိၣ်နၢ်သ့ၣ်တဖၣ်လၢဘူၣ်သကိးဘါသကိးတၢ်ဒီးပှၤဒီးစးလၢပှၤမၤသကိးတၢ်အဒိၣ်ကတၢၢ်တုၤလၢအဆံးကတၢၢ်တဂၤ, ဆိၣ်ဂ့ၤဘၣ်စ့ၢ်ကီးသုးရ့ၣ်ဒီဖဲတၢ်ဆါဟံၣ် ကစၢ်သးဘိယွၤ နကဆိၣ်ဂ့ၤဘၣ်ပှၤလၢ မၤသကိးတၢ်သ့ၣ်တဖၣ် ပထံၣ်ဘၣ်ဘူၣ်သကိးဘါသကိးတၢ်ဒီးပှၤ နကဆိၣ်ဂ့ၤဝဲသ့ၣ်တဖၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. ယွၤပကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး နွံလၢကဟဲမုၢ်ဃုနံၤ ပအိၣ်စ့ၢ်ကီးဒီး ခွ့ၡၢၣ်ခိၣ်နၢ်သ့ၣ်တဖၣ် ကဟဲထံၣ်ဒီးဖိလံၤသ့ၣ်တဖၣ်လၢ ဘၣ်ဟဲသုးလီၢ်သုးကျဲလီၤ. အးလီၤဆိစ့ၢ်ကီးတၢ်ခဲလၢာ်ကဟဲခီဖျိသးလၢနၤ ဖိသ့ၣ်တဖၣ်စ့ၢ်ကီးကအိၣ်ဆူၣ်အိၣ်ချ့, ဒီးဒိၣ်ကတၢၢ်ဒုးကစၢ်ဧၢ, နဆှၢလီၤန့ၢ်ပှၤဒီးနံၣ်ထွဲကွၢ်ထွဲလီၤ. ကစၢ်သးဘိယွၤဧၢ, အဃိန့ၣ် မ်ယွၤအမံၤဘၣ်တၢ်စံးထီၣ်ပတြၢၤဒီးအဝဲသ့ၣ်တဖၣ်သုတပာ်စ့ၢ်ကီးလၢ ဘၣ်ကီဘၣ်ခဲတဂ့ၤ မ့ၢ်ကီကဘ့ၣ်ဒၣ်ကစၢ်ဆှၢလီၤဟဲအိၣ်သကိးပှၤ, ဒီးဆၢကတီၢ်မ့ၢ်ဘၣ်ဒီးကစၢ်သးဘိယွၤဧၢ, အဝဲသ့ၣ်တဖၣ်ကက့ၤထီၣ်ဘၣ် ဒီးတၢ်အိၣ်မူဂ့ၤန့ၢ်ဒံးအလီၢ် က့ၤသူၣ်ထီၣ်ဘၣ်သးဂ့ၤန့ၢ်ဒံးအလီၢ် ဒီးတၢ်ထံၣ်သီသ့ၣ်တဖၣ် မ်တခါလီၤဖိဆံးသ့ၣ်တဖၣ် မၤလိမၤဒိးဘၣ်တၢ်ဘၣ်, တနီၤဒုးလၢတီဘျီကၠိဂီၢ်ဒုးကၠိအိၣ်လီၤ. ဘၣ်ဆၣ်ကစၢ်လၢဖိသးစၢ်သ့ၣ်တဖၣ် တနီၤဒုးကဘၣ်မၤလိမၤဒိးတၢ်လၢ online အဃိ ကစၢ်မ့ၢ်တၢ်လၢအကီလၢ line connection သ့ၣ်တဖၣ်လီၤ. တနီၤဒုးကစၢ်မၤဘူၣ်တၢ်ဒီး private school သ့ၣ်တဖၣ်အိၣ်ဝဲဒၣ်လီၤ. ဘၣ်ဆၣ်ကျိၣ်စ့လၢာ်အါမးလီၤ. ဆိၣ်ဂ့ၤဒီးမၤစၢၤဖိသ့ၣ်တဖၣ်လၢတမၤလိတၢ်နီတမံၤသ့ၣ်တဖၣ် ဒီးကစၢ်မၤလိတၢ် English speaking သ့ၣ်တဖၣ် ဒီးမၤလိဝဲဒၣ် ကစၢ်ဧၢ တၢ်ဒ့တၢ်အူသ့ၣ်တဖၣ်ကိးဂၤဒဲး နကဆိၣ်ဂ့ၤသ့ၣ်တဖၣ် တၢ်ရဲၣ်ဆူညါစ့ၢ်ကီးကမ့ၢ်ပှၤလၢကစၢ်ယွၤဟ့ၣ်အီၤတၢ်ကူၣ်သ့လီၤလီၤဆီဆီဒီးကဲထီၣ်ခါဆူညါခိၣ်နၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်ကသ့ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပအိၣ်ဒီးဖိသးစၢ်သ့ၣ်တဖၣ်လီၤ. တနီၤပာ်သ့ကမၤအဃိန့ၣ် ကစၢ်သးကဲထီၣ်ပှၤလၢတုၤလၢကျဲကပၤဒီးဘၣ်တၢ်ဖီၣ်ဃာ်စၢဃာ်အီၤဒၣ်လဲာ်အိၣ်, တနီၤကစၢ်လၢတၢ်အူတၢ်အီၣ်တၢ်ထုးဃာ်အီၤအဃိ ကစၢ်သးတုၤခဲဒံးတထူၣ်ဖျဲးဒံးဘၣ်ဒီး ပတဲဝဲသ့ၣ်တဖၣ်န့ၣ် ကစၢ်သးဘၣ်လီၤကစၢ်ယွၤဘၣ်မၤတၢ်လီၤ. အဃိကစၢ်သးပျဲက့ၤခရံာ်သးပၢက့ၤတၢ်လၢအဝဲသ့ၣ်တဖၣ်အပူၤ, ဒီးပာ်တ့ၢ်ကွံာ်တၢ်အူတၢ်အီၣ်တခါအံၤကန့ၢ်ခဲလၢာ်ခဲဆ့ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ကစၢ်ဖိမုၣ်ခွါသ့ၣ်တဖၣ်လၢအိၣ်လၢကစၢ်ခီၣ်ထံးမဲာ်ညါ ဒူၣ်ဖိထၢဖိတနီၤ လၢဘၣ်ကွၢ်ဆၢၣ်န့ၣ်တၢ်သးဘၣ်တံာ်တာ်လၢဖိသ့ၣ်တဖၣ်အံၤအဃိ လၢဒူၣ်ဖိဃီသ့ၣ်တဖၣ်အဃိ အိၣ်ဝဲဒၣ်စ့ၢ်ကီး ဘါထုကဖၣ်လၢဒူၣ်ဖိထၢဖိသ့ၣ်တဖၣ်ကိးဂၤဒဲး, ကမ့ၢ်ခရံာ်ဖိဟံၣ်ဖိဃီဖိလၢကစၢ်ပၢတၢ်, နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်လီၤဆီဒၣ်တၢ် ကစၢ်သးဘိယွၤ ပအိၣ်ဒီးခရံာ်တၢ်အိၣ်ဖှိၣ်သ့ၣ်တဖၣ်လၢမၤသကိးတၢ် လၢကစၢ်တၢ်တူၢ်လိာ်မ့ၢ်ဂ့ၤ, နကဆိၣ်ဂ့ၤဘၣ်ဒီးပအိၣ်ဒီးခရံာ်တၢ်အိၣ်ဖှိၣ်တဖုလီၤ. ကစၢ်သးဘိယွၤ ပမ့ၢ်အိၣ်လၢတၢ်အသနၢၣ်ဘၣ်ဆၣ် ကစၢ်ယွၤပၢန့ၢ်ကလုၢ်ကထါလၢပဝဲသ့ၣ်တဖၣ်ပပူၤ, ဒီးကစၢ်အကလုၢ်ကထါလၢကဝၤဟီၣ်ခိၣ်အီၤ ကစၢ်ယွၤမၤတၢ်လီၤ. တမ့ၢ်ပဂ့ၤပမၤတၢ်မနုၤမးဘၣ်နီတဂၤဘၣ်. ပအိၣ်ဒၣ်ကစၢ်ဖိမုၣ်ခွါလၢအိၣ်ဒီးတၢ်ဂံၢ်စၢ်ဘါစၢ်လီၤ. အခဲအံၤစ့ၢ်ကီး ဘါထုကဖၣ် တမ့ၢ်လၢပဃိဘၣ် လၢပှၤနစၢ်ဖိယ့ၣ်ၡူးခရံာ်တၢ်လီၤလးကမၤအသးဒီးကစၢ် ပကနၢ်ဟူဘၣ်က့ၤတၢ်လီၤလးသ့ၣ်တဖၣ်လၢပက့ၤတၢ်လၤကပီၤ လၢကစၢ်ယွၤအဂီၢ်လီၤ. ပဒီပုၢ်ဝဲၢ်လၢမၤသကိးတၢ်ကိးဂၤဒဲးလၢခရံာ်တၢ်အိၣ်ဖှိၣ်အပူၤ ကစၢ်သးဘိယွၤဧၢ, ပအိၣ်ဒီးတမှံၤတပျီၤသရၣ်သရၣ်မုၣ်သ့ၣ်တဖၣ်လၢဟဲဒီးမၤသကိးတၢ်, နကဆိၣ်ဂ့ၤဝဲသ့ၣ်တဖၣ်ကိးဂၤဒဲးတကးဒံးဘၣ် ယွၤပကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးလၢတၢ်မၤ နတၢ်ဖံးတၢ်မၤပူၤ ပသုတပာ်ထီၣ်ထီဘၣ်ပသးနီတဂၤတဂ့ၤ. ပသ့ၣ်ညါလၢကစၢ်ယွၤမၢပမၤအဃိပမၤဘၣ်လီၤ. သုတမ့ၢ်ယမံတပာ်တဝံၤဘၣ်သးဒ်န့ၣ်စ့ၢ် သုတနုာ်လီၤလၢပပူၤလၢတၢ်ဆိကမိၣ်ပူၤဒၣ်လဲာ် သုတနုာ်လီၤတဂ့ၤ. အဂ့ၢ်ဒ်လဲၣ် ကစၢ်ယွၤဧၢ, နတၢ်မၤပဝဲသ့ၣ်တဖၣ် ပတမ့ၢ်တၢ်နီတမံၤဘၣ်, နဒုးမၤပှၤအံၤဝံၤန့ၣ်တၢ်ဘျုးလီၤ. ကစၢ်သးဘိယွၤအဃိ ပကမၤလၢတၢ်သူၣ်တီသးရၤ, သုတမ့ၢ်လၢတၢ်ဖျါလၢခိဒီး သုတမ့ၢ်စ့ၢ်ကီးတၢ်မၤဝံၤတၢ်မ့ၢ် ကမ့ၢ်ပှၤထံၣ်မ့ၢ်ဂ့ၤ ပှၤတထံၣ်မ့ၢ် ပကမၤလၢတၢ်သူၣ်အိၣ်သးအိၣ်နီၢ်နီၢ် လၢကစၢ်ယွၤလၢအဲၣ်ပှၤညိကွံာ်တၢ်ခဲလၢာ်တဂၤအံၤ ပကမၤက့ၤလၢတၢ်အဲၣ်ဘၣ်ကစၢ်နီၢ်နီၢ်. ကစၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤပှၤမၤတၢ်ကိးဂၤဒဲး ကအိၣ်ဒီးတၢ်ဆီၣ်လီၤသးဒီးတကးဒံးဘၣ် သနၢၣ်ကိးသနၢၣ်ဒဲးကမၤသကိးတၢ် ကစၢ်ဧၢ, နပာ်လီၤပှၤတၢ်လၢ်တဒ်သိးဘၣ်, တၢ်လၢ်တဒ်သိးသ့ၣ်တဖၣ် မ့ၢ်ဒ်သိးပကမၤသကိးတၢ်ဒ်သိးသိးအဃိ တၢ်ဘျုးလီၤ. ပဒီပုၢ်ဝဲၢ်လၢဟ့ၣ်ကူၣ်ဟ့ၣ်ဖးလၢမၤမုာ်မၤတီၤ လၢတနီၤလၢထုကဖၣ် တနီၤလၢကစၢ်သးဘိယွၤဆၢဂ့ၤဆၢဝါသ့ၣ်တဖၣ် နကဆိၣ်ဂ့ၤဝဲသ့ၣ်ကိးဂၤဒဲးတကး ပအိၣ်ဒီးပဒီပုၢ်ဝဲၢ်သ့ၣ်တဖၣ်လၢဆှၢလီၤတၢ်မၤမုာ်မၤတီၤသ့ၣ်တဖၣ်လီၤ. လၢပဒီပုၢ်ဝဲၢ်လၢအိၣ်ကဒုသ့ၣ်တဖၣ်အဂီၢ်စ့ၢ်ကီး ပထံၣ်ဘၣ်လၢကစၢ်ဧၢ နကတဲာ်ကတီၤတၢ်ဆိၣ်ဂ့ၤလီၤ. ဒ်န့ၣ်အသိးပအိၣ်စ့ၢ်ကီးဒီး ကစၢ်ဖိမုၣ်ခွါသ့ၣ်တဖၣ်လၢဆှၢလီၤတၢ်ဆံဆဲၣ်ပူသ့ၣ်တဖၣ်မ့ၢ်ဂ့ၤ, လၢတၢ်မၤမုာ်မၤတီၤလၢ ကစၢ်သးဘိယွၤဧၢ တၢ်သးဆူသ့ၣ်တဖၣ်မ့ၢ်ဂ့ၤ, လါလဲဆိကတၢၢ်သ့ၣ်တဖၣ်မ့ၢ်ဂ့ၤ, အိၣ်စ့ၢ်ကီး နကဆိၣ်ဂ့ၤဝဲသ့ၣ်တၢ်ဖံးတၢ်မၤကဘၣ်ဆိၣ်ဂ့ၤဆိၣ်ဝါလၢနၤဒုး ဒုးလၢထီၣ်ပှဲၤထီၣ်အဝဲသ့ၣ်တဖၣ်အတၢ်ဖံးတၢ်မၤသ့ၣ်တဖၣ်စ့ၢ်ကီးန့ၣ်တက့ၢ်. ကစၢ်သးဘိးဘၣ်ထုကဖၣ် လၢကစၢ်ဖိမုၣ်ဖိခွါသ့ၣ်တဖၣ်လၢအိၣ်လၢကစၢ်ခီၣ်ထံးမဲာ်ညါ မၤသကိးတၢ်သးခုကစီၣ်ဒီးပဝဲသ့ၣ်တဖၣ်, ကစၢ်နကဆိၣ်ဂ့ၤဝဲသ့ၣ်တဖၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. ဆိၣ်ဂ့ၤပှၤကညီဘျၢထံခဝ့ၡၢၣ်ခိၣ်နၢ်သ့ၣ်တဖၣ်ကိးဂၤဒဲး, ဆိၣ်ဂ့ၤပှၤလၢကီၢ်ခိၣ်ကီၢ်နၢ်သ့ၣ်တဖၣ် ဒီးကရူၢ်ခိၣ်ကီၢ်နၢ်သ့ၣ်တဖၣ်, လီၤဆီဒၣ်တၢ်ပကီၢ်ဆီတံၢ်ထံကျိမုၢ်ထီၣ်တကပၤဒ်ကစၢ်ဃ့ၢ်ကလၢာ်လီၤ. အိၣ်ဒံးလၢဒိၣ်ခရံာ်တၢ်အိၣ်ဖှိၣ်တဖုလီၤ. န့ၣ်ဒၣ်လဲာ်ကစၢ်မ့ၣ်အူတဟဲဘၣ်, တၢ်လဲၤတၢ်က့ၤတသ့ဘၣ်, ကျဲကီဝဲဒၣ်, ဒီးကစၢ်ဘါထုကဖၣ်ဒိၣ်လၢမီၢ်ဆံသ့ၣ်တဖၣ်လီၤ. ဃုသးပှ့ၤထီၣ်ဒိၣ်မးလီၤ. ဘါထုကဖၣ်စ့ၢ်ကီး ပျၢၤဆံသၢမံၤလၤကပီၤပှၤသ့ၣ်တဖၣ်လၢချၢၣ်လွံၢ်ထူၣ် ပီၣ်ပၤသ့ၣ်တဖၣ်တကးဒံးဘၣ် ယွၤပကစၢ်ဆိၣ်ဂ့ၤဒီးပဘျၢဘၢကီၢ်ပယီၤထးခီသ့ၣ်တဖၣ် လၢကခ့ၣ်ကီၢ်ဆီကီၢ်သ့ၣ်တဖၣ် ဆိၣ်ဂ့ၤဘၣ်ပဒီပုၢ်ဝဲၢ်လၢကီၢ်ဖးပူၤသ့ၣ်တဖၣ် နကဆိၣ်ဂ့ၤအီၤ ဒီးတကးပဒီပုၢ်ဝဲၢ်လၢကစၢၢ်ခိၣ်လူကျါသ့ၣ်တဖၣ် နကဆိၣ်ဂ့ၤဝဲသ့ၣ်ကိးဂၤဒဲး. ဒ်န့ၣ်အသိးယွၤပကစၢ်ဧၢ ပဆၢဂ့ၤဆၢဝါဘၣ်စ့ၢ်ကီးဒ် ပဒီပုၢ်ဝဲၢ်သ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီးတၢ်ဆီၣ်သနံးသ့ၣ်တဖၣ်အံၤ ကစၢ်ဧၢ ဟ့ၣ်က့ၤအီၤသးတၢ်ဂံၢ်တၢ်ဘါ ခီဖျိသးနၤတကးဒံးဘၣ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီး လံာ်စီဆှံကၠိသ့ၣ်တဖၣ်စ့ၢ်ကီး တုၤဆၢကတီၢ်ဘၣ်ကီထီၣ်ဘၣ်က့ၤဂ့ၤဘၣ်ဘၣ်. ဒ်န့ၣ်အသိး ကစၢ်သးဘါထုကဖၣ်စ့ၢ်ကီးလၢကစၢ်ဖိမုၣ်ဖိခွါသ့ၣ်တဖၣ် ပှၤကလုာ်ပှၤကညီကမ့ၢ်ပှၤလၢအထူးကဆှၣ်လီၤက့ၤသးလၢကစၢ်အမဲာ်ညါကသ့အီၤမၤစၢၤဘၣ်န့ၣ်တက့ၢ်. ယွၤပကစၢ်ဧၢ, တနံၤအံၤပကွၢ်လီၤတၢ်သးကညီၤဆူနၤလီၤ. ပဂံၢ်စၢ်ဘါစၢ်လၢတၢ်အါမံၤလၢပမၤမၤတသ့ဘၣ်. ဘၣ်ဆၣ်ကစၢ်ဧၢ, နမၤတၢ်သ့အဃိပဝဲသ့ၣ်တဖၣ်ပအိၣ်လၢကစၢ်ယွၤအဘူးလီၤ. ကစၢ်ယွၤမၤတၢ်ဒီးပမၤတၢ်လီၤ. ကစၢ်ဧၢ ဆိၣ်ဂ့ၤမၤစၢၤခဲအံၤ ပထံၣ်ဘၣ်လၢ တၢ်လိၣ်နီၢ်နီၢ်အဃိန့ၣ် ကစၢ်သးဘိယွၤဧၢ, ပဘှီထီၣ်က့ၤတၢ်ဘါယွၤကၠိကပိာ်ကပၤတဆံးတက့ၢ် လၢပဒီပုၢ်ဝဲၢ်လၢဟဲဘူၣ်ဟဲဘါယွၤလီၤဆီသူၣ်က့သးပှၢ်သ့ၣ်တဖၣ် အတၢ်လီၢ်န့ၣ်လီၤ. အဃိဘါထုကဖၣ်လၢနကဆိၣ်ဂ့ၤမၤစၢၤဘၣ်စ့ၢ်ကီးဒ်ပှၤလၢအဘှီတၢ်ကိးဂၤဒဲး တမ့ၢ်ပှၤစူၢ်က့ၤနာ်က့ၤဘၣ်ဆၣ် ခီဖျိလၢဘှီဘၣ်တၢ်လၢဖံအဃိကထံၣ်က့ၤကစၢ်ခရံာ် ပခိၣ်ပဃၢၤပှၤလၢတသ့ၣ်ညါဒံးခရံာ်သ့ၣ်တဖၣ်အံၤ ကစၢ်တနံၤအံၤကနၢ်ဟူဘၣ်ကစၢ်ခရံာ်ဂ့ၤ ခီဖျိလၢပဃိ တနံၤအံၤပတဲပှၤအမိၢ်ထဲ ပကတဲကစၢ်အတၢ်မ့ၢ်တၢ်သ့ၣ်တဖၣ်ကသ့, တၢ်အုၣ်သးသ့ၣ်တဖၣ်ကသ့, မၤစၢၤဘၣ်န့ၣ်တက့ၢ်. အိၣ်ဒီးဖိၣ်စၢၤသ့ၣ်တဖၣ်လၢဟဲဒီးဘူၣ်သကိးဘါသကိးတၢ်ကိးဂၤဒဲး နကဆိၣ်ဂ့ၤဝဲသ့ၣ်, ပအိၣ်စ့ၢ်ကီးဒီးခိၣ်နၢ်သ့ၣ်တဖၣ်လၢဘူၣ်သကိးဘါသကိးတၢ်ဒီးပှၤကိးဂၤဒဲး နကဆိၣ်ဂ့ၤဝဲသ့ၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. ကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်ပှၤဘၣ်ဆူးဘၣ်ဆါသ့ၣ်တဖၣ်လၢပတသ့ၣ်ညါလၢကအိၣ်ဒီးတၢ်ဝံယိၤဃၢ အိၣ်ဒီး appointment သ့ၣ်တဖၣ် တကးဒံးဘၣ်ကစၢ်သးဘိယွၤဧၢ, ဘါထုကဖၣ်စ့ၢ်ကီး လၢပအိၣ်ဒီးကစၢ်ဖိမုၣ်ဖိခွါသ့ၣ်တဖၣ်လၢတနံၤအံၤအိၣ်ဒီးတၢ်လဲၤတၢ်က့ၤလၢသိလ့ၣ် တၢ်လဲၤတၢ်က့ၤလၢစဲၤချံလၢ motorcycle ဒီးတကးဒံးဘၣ်လၢလ့ၣ်ယီၤခီ လၢကဘီယူၤသ့ၣ်တဖၣ်ကိးဂၤဒဲး ဆိၣ်ဂ့ၤဝဲသ့ၣ်တဖၣ်ကိးဂၤဒဲး ကဘၣ်ဆိၣ်ဂ့ၤလၢနၤစ့ၢ်ကီးန့ၣ်တက့ၢ်. ယွၤပကစၢ်ဧၢ, ပဂံၢ်စၢ်ဘါစၢ်လီၤ. ဘၣ်ဆၣ်ပကစၢ်ယွၤမ့ၢ်တၢ်သ့တၢ်လၢာ်အယွၤလီၤန့ၣ် ကစၢ်သးဘိယွၤဧၢ, တနံၤအံၤပှၤကိးဂၤဒဲးကသ့ၣ်ညါ ခီဖျိလၢပတၢ်အိၣ်မူ ခီဖျိလၢပတၢ်စံးတၢ်ကတိၤကသ့အီၤမၤစၢၤဘၣ်န့ၣ်တက့ၢ်. ဆၢမၤတၢ်ဂ့ၤဒ်အိၣ်လီၤ. ဘၣ်ဆၣ်ကစၢ်ဧၢ, တနံၤအံၤပမ့ၢ်ပှၤဂံၢ်စၢ်ဘါစၢ်လၢသပ့ၤသူၣ်သပ့ၤသးသ့အဃိန့ၣ် တနံၤအံၤဒ်သိးပသုတသပ့ၤအဂီၢ်န့ၣ် နုာ်လၢပပူၤဒီးပကအိၣ်လၢကစၢ်အပူၤဒီးမၤနၢၤတၢ်ဒီးကစၢ်ကသ့အီၤမၤစၢၤဘၣ်န့ၣ်တက့ၢ်. ယွၤပကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဒီပုၢ်ဝဲၢ်လၢဘၣ်ကွၢ်ဆၢၣ်မဲာ်ဒီးပလိာ်ဆါညါစီၤန့ၢ်သီမိၢ်, ကစၢ်နကဆိၣ်ဂ့ၤဘၣ်ညါ န့ၢ်သါထူမိၢ် တံၤသကိးဖိကူ, ဒီးတကးဒံးဘၣ်ယွၤပကစၢ်ဧၢ, ပအိၣ်ဒီးကစၢ်ဖိမုၣ်ဖိခွါလၢဘၣ်ကွၢ်ဆၢၣ်မဲာ်ဒီး ကံဘါတၢ်ဆါဆါသ့ၣ်တဖၣ်, ဘါထုကဖၣ်လၢကစၢ်ကမၤဘျါက့ၤ ဒီပုၢ်ဝဲၢ်လၢဘၣ်အိၣ်ဘံၣ်ဖိဆံးဖိကသံၣ်ကသီသ့ၣ်တဖၣ်ခဲလၢာ် နကဆိၣ်ဂ့ၤအီၤ, ဒီးတကးဒံးဘၣ်ဖိလံၤလၢလဲၤမၤလၢထံအကီၢ်သ့ၣ်တဖၣ်ကအိၣ်ဆူၣ်အိၣ်ချ့ ကစၢ်ဧၢ, ဃ့သ့ၣ်ညါထီၣ်တၢ်လၢကစၢ်သးဘိအိၣ်တနံၤအံၤ တၢ်လၢဘၣ်ဖံးဘၣ်မၤတခါအံၤတခါအံၤ, ဟ့ၣ်ပှၤတၢ်ထံၣ် ဒီးကစၢ်သးဘိတၢ်လၢပဖံးမၤခဲလၢာ် ကစၢ်ကနဲၣ်ပှၤကျဲ ပအိၣ်ဒီးခိၣ်နူာ်တၢ်ဆိကမိၣ်လၢအဘၣ်မဲာ်ချံတၢ်ကွၢ်လၢအတီ, ဒီးထးခိၣ်တၢ်စံးတၢ်ကတိၤလၢအမ့ၢ်ကစၢ်ကလုၢ်ကထါ, နာ်တၢ်နၢ်ဟူလၢအမ့ၢ်ဒၣ်တၢ်ကစီၣ်လၢအမုာ်သးတၢ်ဆိကမိၣ်လၢအမ့ၢ်လၢကစၢ်တၢ်ဒုးဆိကမိၣ်ပှၤ, စုတၢ်ဖံးတၢ်မၤလၢအမ့ၢ်ဒၣ်စုဃံလၤလၢကစၢ်ယွၤဂီၢ်ခီၣ်တၢ်ထွဲလၢအမ့ၢ်တၢ်သးခုကစီၣ်တၢ်ဖံးတၢ်မၤ, နကဆိၣ်ဂ့ၤကစၢ်ဖိမုၣ်ဖိခွါကိးဒ်နီၢ်ဂၤဒဲး, ဒီးတနံၤညါအံၤ ကစၢ်သးဘိယွၤပၢပၢၤပဝဲသ့ၣ်တဖၣ် ဆိၣ်ဂ့ၤဒူၣ်ဖိထၢဖိလၢအိၣ်လၢ Zoom meeting ပူၤ, ပထံၣ်ဘၣ်ကိးဒူၣ်ဖိထၢဖိ 20 21 ဒူၣ် နကဆိၣ်ဂ့ၤဒူၣ်ဖိထၢဖိသ့ၣ်တဖၣ်ဘၣ်ဆိၣ်လၢနၤ, ဒီပုၢ်ဝဲၢ်သ့ၣ်တဖၣ်ပထံၣ်လၢ YouTube channel သ့ၣ်တဖၣ်ကိးလၢ 120 လၢ 130 နကဆိၣ်ဂ့ၤဝဲသ့ၣ်, ပဆၢဂ့ၤဘၣ်စ့ၢ်ကီးပဒီပုၢ်ဝဲၢ်သ့ၣ်တဖၣ်လၢဘူၣ်သကိးဘါသကိးတၢ်ဒီးပှၤလၢ Facebook live stream တဖၣ်အိၣ်လၢ 250 အဖီခိၣ်စ့ၢ်ကီး နကဆိၣ်ဂ့ၤဝဲသ့ၣ်, ဒီပုၢ်ဝဲၢ်လၢအိၣ်လၢသရိာ်စိမိၤပူၤဒီးဘူၣ်ထီၣ်ဘါထီၣ်ကစၢ်ဒီးမၤလၤကပီၤကစၢ်ယွၤဒီးပာ်ဖှိၣ်သးလၢကစၢ်မဲာ်ညါကိးဒ်နီၢ်ဂၤဒဲး, ပအိၣ်ဒီးတၢ်ခုကယာ်ကၠိဖိသ့ၣ်တဖၣ်လၢဘၣ်တၢ်တီခိၣ်ရိၣ်မဲလၢသရၣ်မုၣ်စ့ဒိၣ်ထူဒီးကီၢ်တၢ်ခုကယာ်ကၠိ နကဆိၣ်ဂ့ၤအီၤ, ဒီးဖိလံၤသ့ၣ်တဖၣ်လၢအိၣ်လၢကစၢ်ခီၣ်ထံးမဲာ်ညါကိးဂၤဒဲးဆိၣ်ဂ့ၤအီၤန့ၣ်တက့ၢ်. ကစၢ်ဧၢ, ဒီပုၢ်ဝဲၢ်သ့ၣ်တဖၣ်လၢတနံၤအံၤကွၢ်လီၤတၢ်သးကညီၤဆူနၤအံၤ တမ့ၢ်လၢပတၢ်ဂ့ၤတၢ်ဝါအဃိပဘါထုကဖၣ်ဘၣ်, မ့ၢ်ဒၣ်ပလုၢ်ထီၣ်တၢ်ဆူကစၢ်ယွၤအိၣ်လၢတၢ်လုၢ်တလုၢ်ကမ့ၢ်တၢ်လုၢ်နၢမူအီၤ ကစၢ်ဧၢ, ပအးလၢကစၢ်အစုမျးကယၤပှဲၤပှဲၤလီၤ. တၢ်ဃ့သ့ၣ်ညါသ့ၣ်တဖၣ်လၢတြီကစၢ်တၢ်ဆိၣ်ကျဲမ့ၢ်ဒီးတြူာ်ကွံာ်န့ၢ်ပှၤ, ဒီးနမ့ၢ်ကစၢ်လၢအိၣ်လၢပၢ်စံးထွဲဒီးနသိၣ်လိပှၤ သုမ့ၢ်ဘါထုကဖၣ်လၢယမံၤန့ၣ် ယကဒိကနၣ်အဃိန့ၣ် ကစၢ်ဧၢ, ခီဖျိလၢပှၤနစၢ်ဖိယ့ၣ်ၡူးခရံာ်ဘါထုကဖၣ်လုၢ်ထီၣ်စံးဘျုးအးလီၤတၢ်ခဲလၢာ်လၢယွၤအလၤကပီၤခီဖျိ ခရံာ်ကစၢ်သးဘိယ့ၣ်ၡူးမံၤလီၤ. တၢ်အဲၣ်ပာ်မူစီဆှံကစၢ်သးဘိယွၤဧၢ, အၤမ့ၣ်, အိၣ်လၢမူခိၣ်ပၢ်ဧၢ, မ်နမံၤဘၣ်တၢ်ပာ်စီဆှံတက့ၢ်. နမ်နမံၤန့ၣ် မ်ဟဲတက့ၢ်. ဒ်လၢမူခိၣ်အသိးန့ၣ် မ်တၢ်မၤအသးလၢချၢစ့ၢ်ကီးဖဲဒၣ်နသးတက့ၢ်. ကိးလၢတနံၤဂီၢ်တနံၤဂီၢ်န့ၣ် ဟ့ၣ်လီၤလၢပှၤလၢမုၢ်ဆါနံၤတက့ၢ်. ပျၢ်လၢပကမၣ် ဒ်ပျၢ်ပှၤကမၣ်အိၣ်ဒီးပှၤအသိးတက့ၢ်. ဒ်လၢနပှၤဆူတၢ်လ့ပစီပူၤတဂ့ၤ, မ့မ့ၢ်ထၢၣ်ကွံာ်လၢပှၤလၢတၢ်သီပူၤတက့ၢ်. အဂ့ၢ်ဒ်အံၤ, ဘီမုၢ်အိၣ်ဒီးတၢ်စိတၢ်ကမီၤ, ဒီးတၢ်လၤတၢ်ကပီၤန့ၣ် မ့ၢ်တၢ်စိၤစိၤဃၣ်လီၤ. အၤမ့ၣ်. စူၢ်နာ်ပသး ခုၣ်ချ့ထီၣ်မဲာ်, လၢနၤပတၢ်မၤစၢၤဟဲဝဲ, ပတၢ်အိၣ်ဆိးအလီၢ်လၢပျၢၤ, နမ့ၢ်တ့လီၤကစၢ်ယွၤဧၢ, တၢ်ဒိးစၢ်ဧၢ, ပတၢ်မုၢ်လၢ်, ပလၢပလ့ပတိၢ်မ့ၢ်နၤ. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါ, လၢဒုးလၢဒုးပှဲၤဝဲလၢဖိခွါခရံာ်ကစၢ်, တနံၤညါအံၤခီဖျိလၢပအိၣ်လၢအပူၤဃိပလၢပှဲၤလံ ဒီးခီဖျိအိၣ်လၢပပူၤဃိပကျဲတကမၣ်လၢၤဘၣ်, ယွၤအတၢ်စိတၢ်ကမီၤကလီၤဘၣ်လၢဖိမုၣ်ဖိခွါလၢချုးန့ၣ် နံၤအိၣ်ဖျဲၣ်ဆၢက့ၤတလါညါအံၤဒီးတနံၤအံၤကိးဂၤဒဲး လိၣ်ဒူၣ်ဖိထၢဖိလၢအိၣ်လၢကစၢ်အခီၣ်ထံးမဲာ်ညါ, လၢဟ့ၣ်တၢ်ဆၢကတီၢ်ဒီးအးလီၤတၢ်ကီတၢ်ခဲ တၢ်ဝံယိာ်ဃၢလၢကစၢ်မဲာ်ညါ တနီၤလၢသရိာ်စိမိပူၤ, တနီၤလၢ Zoom meeting, တနီၤလၢ Facebook live stream, တနီၤလၢ YouTube channel ကိးဒံနီၢ်ဂၤဒဲး, ယွၤတၢ်စိတၢ်ကမီၤကမၤဘျါက့ၤဒူၣ်ဖိထၢဖိလၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါ, ယွၤအတၢ်သးကညီၤကလီၤဘၣ်လၢဒူၣ်ဖိထၢဖိလၢဘၣ်ကွၢ်ဆၢၣ်မဲာ်တၢ်မူၤတၢ်မၤဒီးတနံၤအံၤတၢ်ရဲၣ်တၢ်ကျဲၤ ခဲလၢာ်ခဲဆ့, တၢ်အိၣ်မူလၢပၢၢ်ဒံးထံကလ့ၢ်ဒံးမဲာ်အသိး မၤဒိၣ်အီၣ်ဘၣ်ဒိၣ် မၤဆံးအီၣ်ဘၣ်ဒိၣ် တုၤလၢတၢ်လၢတၢ်ပှဲၤ, ခဲအံၤန့ၣ်ဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်. အၤမ့ၣ်, အၤမ့ၣ်, အၤမ့ၣ်. တၢ်ဘျုးကိးဂၤဒဲးလီၤ. မ်ယွၤဆိၣ်ဂ့ၤယွၤပှၤမုၣ်ကိးဒံနီၢ်ဂၤဒဲး ထူးထူးတီၤတီၤန့ၣ်တက့ၢ်. သရၣ်, မၢသးစၢ်ပျၢ် စံၣ်လီၤခိၣ် လၢပှၤကဲပာ်လီၤခိၣ်ပူၤ, တၢ်ဘျုးလီၤ ကတုၤ တံၤသရၣ်စိ တၢ်ဘျုးဒိၣ်မး, တံၤဒီ တၢ်ဘျုး, ညါစံသၣ် တၢ်ဘျုး, ညါလၢာ်သီ တၢ်ဘျုးဒိၣ်မး, ညါလၢာ်ဖီ တၢ်ဘျုးဒိၣ်မး, တၢ်ဘျုးကိးဂၤဒဲးလီၤ. တံၤစ့ၣ်